ကဟဲလၢကျဲကိးတနီၤ, ပဝဲပတၢ်အိၣ်ဖှိၣ်ဖိန့ၣ် တနီၤနီၤဘၣ်သ့ၣ်က busy ဖီအီၣ်ဒၣ်လၢခဲမုၢ်ဆ့ၣ်တၢ်ရဲၣ်တၢ်ကျဲၤအဂီၢ်ကိးကနီၤ, အဃိသတးဒီးပကွဲမုာ်က့ၤ အဝဲ ဒီပုၢ်ဝဲၢ် မိၢ်ပၢ်ခိၣ်နၢ်သရၣ်သမါ ပှၤလၢအိၣ်လၢတၢ်ချၢသ့ၣ်တဖၣ်, ဝံသးစူၤ ပကဟဲပာ်ဖှိၣ်ထီၣ်က့ၤပသးလၢတၢ်ကိးပူၤ ဒီးပကစးထီၣ်က့ၤ ပတၢ်ရဲၣ်တၢ်ကျဲၤလီၤ. ယဆိကမိၣ်လၢ ပတၢ်လီၢ်ကတပှဲၤဘၣ်, ကတတြီၢ်ဘၣ်ဒီး တၢ်လီၢ်မးတပှဲၤဒံးဘၣ်အဃိန့ၣ်, ဆိကမိၣ်တစိၢ်ဖိဒ်ပှၤကဟဲအါထီၣ်တနီၤ, ပှၤလၢအိၣ်လၢတၢ်လီၢ်ခံ ဝံသးစူၤ ကဟဲက့ၤပာ်ဖှိၣ်ထီၣ်က့ၤသးလၢတၢ်မဲာ်ညါ, ဒီးပကစးထီၣ်က့ၤ ပတၢ်ရဲၣ်တၢ်ကျဲၤန့ၣ်လီၤ. ဝံသးစူၤကွဲမုာ်ဘၣ်က့ၤ ပဒီပုၢ်ဝဲၢ် ပှၤလၢအိၣ်လၢတၢ်ချၢသ့ၣ်တဖၣ်, ပှၤလၢအိၣ်လၢတၢ်အီၣ်လီၢ်သ့ၣ်တဖၣ်, အီၣ်တၢ်မ့ၢ်ဝံၤန့ၣ် ဟဲက့ၤသ့လီၤ. အီၣ်မ့ၢ်တဝံၤဒီး အီၣ်ဝံၤက့ၤသ့လီၤ. ကဲ, 6 နၣ်ရံၣ်ဒီး 8 မံးနံးလံ, 6 နၣ်ရံၣ်အမံးနံး 10 န့ၣ် ပကစးထီၣ်လီၤနီၤ. ပှၤလၢဟဲတတုၤဒံးဘၣ် သုသမူသကိး လၢသုသ့ၣ်ညါ ကိးမၢဟဲ, ပကစံးထီၣ်ပတြၢၤကစၢ်ယွၤ ဒီးတၢ်သူၣ်ဝံၣ်သးဆၢ အါယၤပါယၤတဟါညါအံၤ, အဃိသတးဒီး ကွဲမုာ်ကွဲသကိး ဒီး ပှၤလၢအိၣ်လၢတၢ်လီၢ်ခံသ့ၣ်တဖၣ် အီၣ်မ့ၢ်ဝံၤ နဟဲက့ၤပာ်ဖှိၣ်က့ၤသးလၢတၢ်ကိးပူၤ, ဒီးပကစးထီၣ်က့ၤပတၢ်ရဲၣ်တၢ်ကျဲၤန့ၣ်လီၤ. ကဲ, ဒ်လဲၣ်ဒ်လဲၣ်ဂ့ၤ ပကစးထီၣ်က့ၤ ပတၢ်သူၣ်ဝံၣ်သးဆၢ တၢ်ဘူၣ်ထီၣ်ဘါထီၣ်ကစၢ်ခီဖျိ တၢ်သူၣ်ဝံၣ်သးဆၢတၢ်ရဲၣ်တၢ်ကျဲၤ တနံၤအံၤတနွံအံၤ မ့ၢ်ဝဲဒၣ်ပဝဲ First Karen Baptist Church ပတၢ်အိၣ်ဖှိၣ် ပှဲၤထီၣ်ဝဲဒၣ် 15 နံၣ် anniversary ဒီးခဲမုၢ်ဆ့ၣ်န့ၣ် ပကအိၣ်ဒီး တၢ်ဘူၣ်သကိးဘါသကိး anniversary တၢ်ဘါ, ဒီးတဟါအံၤ ပအိၣ်ဒီးတၢ်ရဲၣ်တၢ်ကျဲၤ လီၤဆီဒၣ်တၢ်ပအိၣ်ဒီးပှၤတမှံၤ လီၤဆီလၢဟဲလၢ ပကီၢ်ပယီၤ မ့ၢ်ပှၤမ့ၣ်ဟူသၣ်ဖျါ လၢပကမၤဝဲဒၣ် တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤတၢ်ရဲၣ်တၢ်ကျဲၤ, အဃိသတးဒီး ပစံးဘျုးကစၢ်ယွၤ လၢတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် လဲၤသးတဆီဘၣ်တဆီ, ဒီးပတုၤဃီၤလၢကတီၢ်ဒီးနၣ်ရံၣ်အံၤလံ. အဃိသတးဒီး ပစံးဘျုးကစၢ်ယွၤ, ပစံးဘျုးဘၣ် ပပှၤတမှံၤ လၢဟဲ လၢတၢ်လီၢ်အယံၤသ့ၣ်တဖၣ် လၢဟဲပာ်ဃုာ်မၤသကိးတၢ်ဒီးပှၤလၢတဟါအံၤ, ပစံးဘျုး ယွၤအပှၤဂီၢ်မုၢ်ခဲလၢာ် လၢသုတၢ်သူၣ်အိၣ်သးအိၣ် လၢသုကဟဲ မၤလၤကပီၤကစၢ်ယွၤသးဖှံ ဃုာ်ဒီးပှၤလၢပတၢ် ပ anniversary ပတၢ်အိၣ်ဖှိၣ်အတၢ်စံးဘျုးစံးဖှိၣ်အဃိသတးဒီး ပစံးဘျုးလီၤသကိးပသးကိးဂၤဒဲးန့ၣ်လီၤ. ချုးလၢပလဲၤတၢ်ရဲၣ်တၢ်ကျဲၤဒံးဘၣ်န့ၣ် ပဃ့ဝံသးစူၤ ပသရၣ်ကညီဝါ လၢအမ့ၢ်ဝဲဒၣ် အ့မၤနူၤအ့လး ကညီဘျၢထံခရံာ်ဖိတၢ်အိၣ်ဖှိၣ် တၢ်အိၣ်ဖှိၣ်သရၣ် လၢကအိးထီၣ်န့ၢ်ပှၤလၢတၢ်ဘါတၢ်ထုကဖၣ်န့ၣ်လီၤ. ဘါထုကဖၣ်. လၢပှၤဒီးတၢ်သးညါပပၢ်စီဆှံယွၤဧၢ, ပစံးဘျုးယွၤလၢယွၤဆှၢပသးသမူတၢ်လဲၤ တဂၤလၢပလီၢ်ပကျဲပသနၢၣ် ဒီးယွၤဆိၣ်ဂ့ၤပှၤ, အါန့ၢ်န့ၣ်ဒီးတကတီၢ်အံၤပအိၣ်ဒီး တၢ်သူၣ်ဝံၣ်သးဆၢ တၢ်ဘူၣ်တၢ်ဘါ ဒီးတၢ်စံးထီၣ်ပတြၢၤယွၤ ပအိၣ်ဒီးတမှံၤ လၢမံၤဟူသၣ်ဖျါလီၤဆီ လၢကီၢ်ပယီၤပူၤ, ပစံးဘျုးယွၤလၢဒုးထံၣ်လိာ်ပှၤတံၤသကိးဂ့ၤဝါသ့ၣ်တဖၣ်, ဒီးပကမၤလၤကပီၤသကိးယွၤတကတီၢ်အံၤ စးလၢအခီၣ်ထံးကတၢၢ်, ပတၢ်သူၣ်ဝံၣ်သးဆၢတၢ်ဒ့တၢ်အူခဲလၢာ် ဒီးပှၤသးဝံၣ်တၢ်ဖိ ယွၤကဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, အါန့ၢ်န့ၣ် ပကမၤန့ၢ်သး အတၢ်ကူၣ်ဘၣ်ကူၣ်သ့လၢပကမူဒီးလဲၤခီဖျိအီၤ တကတီၢ်ဘၣ်တကတီၢ်န့ၣ် ဆိၣ်ဂ့ၤဒီးသူၣ်ညီၤသးညီပှၤန့ၣ်တက့ၢ်. ပဆၢကတီၢ်တကတီၢ်အံၤ ပဟ့ၣ်လီၤဆူယွၤအစုပူၤခဲလၢာ်လီၤ. ပၢပှၤဆှၢပှၤသူအီၤဒ်တၢ်ဘၣ်ယွၤအသးအသိး, ခီဖျိခရံာ်ကစၢ်မံၤဃိဒီးစံးယွၤပၢ်သးဘိစံးလၢမူခိၣ်ဧၢ, အၤမ့ၣ်. ပစံးဘျုးက့ၤပသရၣ်ကညီဝါ လၢအိးထီၣ်န့ၢ်ပှၤလၢတၢ်ထုကဖၣ်အဃိန့ၣ်လီၤ. ဒီပုၢ်ဝဲၢ်ကမျၢၢ် လၢအိၣ်လၢတၢ်ချၢသ့ၣ်တဖၣ်ဝံသးစူၤ, ပကဟဲက့ၤပာ်ဖှိၣ်ထီၣ်က့ၤသး, ပကနၢ်ဟူဘၣ်တၢ်သးဝံၣ်အဆိကတၢၢ် လၢ ပဒီပုၢ်ဝဲၢ် Saint Paul ပှၤသူၣ်ဝံၣ်သးဆၢတၢ်ဖိသ့ၣ်တဖၣ် group song အဃိသတးဒီးပကွဲမုာ် ပပှၤအိၣ်လၢ Minnesota ပှၤသူၣ်ဝံၣ်သးဆၢတၢ် group song လၢကဟဲ ဒီးစးထီၣ်န့ၢ်ပှၤတၢ်ရဲၣ်တၢ်ကျဲၤ လၢတၢ်သူၣ်ဝံၣ်သးဆၢအခီၣ်ထံးကတၢၢ်ဒ်န့ၣ်လီၤ. ဒီးဝံသးစူၤတူၢ်လိာ်ဝဲသ့ၣ်လၢတၢ်ဒဲးစုမ့ၢ်နီၤ. ဖျါဘၣ်သးတၢ်ဖိ, သးဖိရဲထီၣ်ဘၣ်ယဲသးအံၤတဂၤလၢဒ်မၤပှဲၤဘၣ်နီၤ. ကဲ ကိးပနံ ဆရာ Winston, okay, ready ပြီလား? မ ready သေး ကျွန်တော်တစ်ယောက်တည်းပဲဆိုတော့မယ်. ကဲ တူၢ်လိာ်ဝဲသ့ၣ်လၢတၢ်ဒဲးစုတဝီဒီး, ဒဲးစုခံဝီမးဝဲသ့ၣ်ဟဲထီၣ်အဃိန့ၣ် ဟါလၢအဂ့ၤကိးဂၤဒဲးလီၤ. မ့ၢ် အဝဲအံၤန့ၣ် ဝဲပပှၤ old school ဒီး old school ဒီးအဝဲန့ၣ် ပှၤတီၢ်လီၤပှၤလၢ တၢ်အခိၣ်တီ, ပမ့ၢ်ဝဲတၢ်အခိၣ်တီလီၤ. အဝဲပဘၣ်ပာ်ကဖၢလၢပသး ပမ့ၢ်ဝဲပှၤကညီ လၢအမ့ၢ်ဝဲပှၤအခိၣ်တီသ့ၣ်တဖၣ်, မ့ၢ်ဝဲ theme သ့ၣ်တဖၣ်အဃိသတးဒီးတၢ်ဘျုးလီၤ. ပမ့ၢ်လဲၤဒုးတၢ်လီၢ်တတီၤတီၤန့ၣ် ပှၤတီၢ်လီၤပှၤလၢတၢ်အဖီခိၣ်လီၤ. အဃိန့ၣ် အဝဲန့ၣ်မ့ၢ်ဝဲ ကစၢ်ယွၤအတၢ်ဆိၣ်ဂ့ၤဒီး ပဘၣ်ပာ်ကဖၢလၢသးလီၤနီၤ. မ့ၢ်တၢ်ဘျုးဒီး အဝဲန့ၣ် ပမ့ၢ်တဲ နီၢ်ကီၢ်န့ၣ် တမ့ၢ်လၢပကၠီၣ်ဘၣ်ဂ့ၤဘၣ်ဘၣ်ဘၣ်. ဘၣ်ဆၣ်န့ၣ် ပသးဝံၣ်ညီနုၢ်တၢ်, ဒီးပမ့ၢ်ဝဲ ပှၤအဲၣ်တၢ်သးဝံၣ်, ပှၤအဲၣ်တၢ်သးဝံၣ်ဖိ, ဒီး ပမ့ၢ်တဲန့ၣ် ပ လုၢ်အီၣ်ပသးသမူလၢတၢ်သးဝံၣ်လီၤ, တၢ်ဒ့တၢ်အူလီၤ. အခဲအံၤမးအပူၤကွံာ် 2 နံၣ် 3 နံၣ်မး ဟဲတုၤလၢအမဲရကၤဒီး ဟဲမၤတၢ်ဘၣ်နီၤ, ဟဲလုၢ်အီၣ်သးသမူဒီးတၢ် အဂၤဖိသ့ၣ်တဖၣ်တကဲးတမှဲဘၣ်နီၤ. အဃိန့ၣ်ဒီး အဝဲန့ၣ်မ့ၢ်ဝဲ တၢ်သုးတၢ်ကျဲၤတခါလၢအဝဲပဘၣ် ပတဲတမးပဘၣ်ဟ့ၣ်ဂံၢ်ဟ့ၣ်ဘါလီၤပသးလီၤနီၤ. မ့ၢ်တၢ်ဘျုးလီၤ. ဒီးခဲအံၤန့ၣ် တၢ်သးဝံၣ်န့ၣ် အခိၣ်တီအမ့ၢ်ဝဲလၢအတုာ်မဲ့မေတ္တာ, တၢ်အဲၣ်လၢအဝဲ ပထိၣ်သတြီၤတန့ၢ်ဘၣ်, တၢ်အဲၣ်လၢထိၣ်သတြီၤတန့ၢ်ဘၣ်. အဃိန့ၣ်ဒီးအဝဲ ပနၢ်ဟူ ပဒီပုၢ်ဝဲၢ်ကဟဲနီၤ, ဒီးပက တဲတမး ပကမၤသကိးတၢ်, မၤသကိးတၢ်ဒီးပဟဲသကိး, ဒီးပမ့ၢ်တဲန့ၣ်တၢ်လၢ က ခိၣ်သတြီတၢ် တၢ်လၢက block ပှၤဘၣ်နီၤ, သ့ၣ်တဖၣ်န့ၣ် ပပာ်တ့ၢ်ကွံာ်ဒီး ပဟဲတုၤဒီး ပဟဲဆၢဂ့ၤဆၢဝါလိာ်ပသးလီၤနီၤ. တၢ်ဘျုးလီၤ. ကနၣ်ကွၢ်ဒီးအဝဲ ပှၤလၢအသးဝံၣ်မ့ၢ်ဘၣ်လၢပယီၤကျိာ်သ့ၣ်တဖၣ်ဒီး လူၤသးဝံၣ်တစဲးတမှဲဘၣ်နီၤ, တစဲးတမှဲဘၣ်နီၤ. တၢ်ဘျုး ငြိမ်စေကြပါစေ နာကျင်နေလေ သူလေးခွင်လုံးလုံး ကောင်းကောင်းခံခဲ့ ခဲ့ရကြပါစေ လူတွေရဲ့ကြားထဲ အကြင်နာတရားများက သူရဲ့ရှင်ထဲ Hello, been so long. Not just what don't come, come here. တွေကိုချစ်တယ် လောကမှာရီထွက် ဒါဟာတို့ထွက်ပါလေ နှလုံးသားမှာတန်ချစ် ပြေနိုင်တဲ့ဖြစ်တွေကို စေကြောရှာနေပြီ နိုင်ဆောင်ရနိုင်တဲ့ မေတ္တာရှင် နိုင်တဲ့ အပြစ်တွေကို ဆေးကြောရှာလေပြီ။ နိုင်စွမ်းမြှောက်နိုင်တဲ့ မေတ္တာရှင် တၢ်ဘျုးဒိၣ်မး. ကနၣ်မုာ်ဧါ, မုာ်နီၤ, မ့ၢ်တၢ်စံးထီၣ်ပတြၢၤကစၢ်ယွၤ. ခဲအံၤပကလဲၤလၢအသီတဂၤ လၢပှၤကသးဝံၣ်ဒၣ်ပှၤ Saint Paul, Minnesota အသီတဂၤ လၢအမ့ၢ်ဝဲဒၣ်ပပုၢ် ကွၢ်စိကီၢ်, ပပုၢ်ကွၢ်စိကီၢ် ဝံသးစူၤ ဒဲစုဂံၢ်ဘါ လၢတၢ်ဒဲစု ပုၢ်ကွၢ်စိကီၢ်. ကဲ, ကွၢ်စိကီၢ်ဘၣ်ဒီးဟဲတတုၤတဝၢ်ဒံးဘၣ်. အဃိန့ၣ် တၢ်ဘိးဘၣ်သ့ၣ်ညါ နၢ်ပူၤဒီး တၢ်ဆါတၢ်အီၣ်လၢလီၢ်ခံ လ့ၣ်တကပၤန့ၣ် ပအိၣ်ဒီးတၢ်ဆါဖီသ့ၣ်တဖၣ် လၢသုမ့ၢ်သးအိၣ် ဟ့ၣ်ဂံၢ်ဘါဟဲထီၣ် ဒုးကွီၢ်ထီၣ် ပှၤသးအံၣ်ဖိသ့ၣ်တဖၣ်လၢဖီ, ဒ်န့ၣ်အသိးပအိၣ်စ့ၢ်ကီးဒီး ဆ့ကၤ လၢပသရၣ်မုၣ်ဒီးပသရၣ်ဟဲစိာ်ဝဲဒၣ် မ့ၢ်ဝဲဒၣ်တၢ်ကမၤစၢၤက့ၤ အဝဲသ့ၣ်တဖၣ် တၢ်သးခုကစီၣ်တၢ်ဖံးတၢ်မၤ အိၣ်ဝဲဒၣ်အါမးလၢလိၣ်တၢ်မၤစၢၤ အဃိသတးဒီး ပကပာ်လၢတၢ်လီၢ်ခံဖဲန့ၣ် ဝံသးစူၤ သုလဲၤ ဟ့ၣ်ဂံၢ်ဘါ အဝဲသ့ၣ်တဖၣ် ဆ့ကူဆ့ကၤ ကမ့ၢ်ဝဲဒၣ် T-shirt အဃိသတးဒီး အဃိန့ၣ် ပကပာ်လီၤဝဲဒၣ် ဆ့ကၤသ့ၣ်တဖၣ် လၢသုကလဲၤဟ့ၣ်ဂံၢ်ဘါအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ဒ်န့ၣ်အသိး တဲဝဲဒၣ် တၢ်ဖိသၣ်ပှၢ်တဲဝဲ ပှၤသိလ့ၣ်ဖဲတၢ်မဲာ်ညါ zero ရှါလၢ 054 ကါသိလ့ၣ်နီၣ်ဂံၢ် 054 တပ့ၤမုာ်ဘၣ်တဲဝဲဒၣ်, ဘၣ်ယိၣ်ဝဲဒၣ်လၢ battery ကလၢာ် ဝံသးစူၤမ့မ့ၢ်သုသိလ့ၣ်သုလဲၤ ပ့ၤက့ၤအမဲာ်အူ ခဲသုက့ၤတတုၤဘၣ်သုဘၣ်မံလၢသရိာ်ပူၤတနၤညါဒီး ကဲ တၢ်ဒုးသ့ၣ်ညါ အဝဲန့ၣ် ဆ့ကၤန့ၣ် ကအိၣ်ဝဲဒၣ်လၢ ပကပာ်အီၤလၢ ပပာ်လၢဖီခိၣ်ကပၤလံနီၤ, ဆ့ကၤ T-shirt အဆံးအါလဲၣ်တဘ့ၣ်, တဘ့ၣ်မးန့ၣ် 20 လီၤနီၤ, တဘ့ၣ် 20 လီၤ, မ့ၢ်တၢ်မၤဘူၣ်, မ့ၢ်တၢ်သးခုကစီၣ်တၢ်မၤ, အဃိသတးဒီး သုကလဲၤဟ့ၣ်ဂံၢ်ဘါဘၣ်န့ၣ်တက့ၢ်နီၤ, ပပာ်လီၤလၢတၢ်လီၢ်ခံဖဲန့ၣ်လံ, သုကလဲၤဟ့ၣ်ဂံၢ်ဘါန့ၣ်တက့ၢ်နီၤ. ကဲ ခီဖျိလၢပပုၢ် ကွၢ်စိကီၢ်ဟဲတတုၤဒံးဘၣ်အဃိသတးဒီး ပကလဲၤဆူတၢ်ရဲၣ်တၢ်ကျဲၤ ခါဆူညါတခါ ပကနၢ်ဟူဘၣ်ဝဲဒၣ် တၢ်သးဝံၣ်အမုာ် လၢပှၤသးဝံၣ်တၢ်စဲးနီၤခံဂၤ, သုသ့ၣ်ညါခံဂၤလၢာ်လီၤ. အဃိသတးဒီး ပကွဲမုာ်ဘၣ် ငဲငဲလ့ ဒီးပသရၣ်လၢာ်လ့သ့ၣ်တဖၣ်လၢ ကဟဲသးဝံၣ်ဆၢဂ့ၤဆၢဝါ စံးထီၣ်ပတြၢၤကစၢ်ယွၤလၢထါသးအုးမုာ်လၢပဂီၢ်န့ၣ်လီၤ. ကဲဒဲစုဟ့ၣ်ဂံၢ်ဘါ Joe Winston ဒီး drummer ဟဲက့ၤ. ဟါလၢအဂ့ၤကိးဂၤဒဲး, မြန်မာလိုပြောလို့ အဆင်ပြေမလားမသိဘူးနော်. ဝမ်းသာတယ်၊ ပြန်လည်ဆုံတွေ့ရတာ၊ ဘုရားပြင်ဆင်ပေးတဲ့အတွက် တကယ်ကို အရမ်းဝမ်းသာပါတယ်။ ငယ်လေးတို့ မောင်နှမနှစ်ယောက်ကနေပြီးတော့ ဘဝရဲ့နေရာဆိုတဲ့ ဂုဏ်တော်သီချင်းလေးနဲ့ ချီးမွမ်းချင်တာဖြစ်ပါတယ်။ တီးခတ်ပေးဖို့ရန်အတွက် အတီး Wisdom သရ Wisdom ကို ယေရှုနာမ၌ ဖိတ်ခေါ်ပါတယ်။ အတီး Wisdom ခုနက ချီးမွမ်းသွားတာ ဘာလဲ old school လို့ပြောတယ်နော်။ လုံးဝ old school မဟုတ်ပါဘူး။ တကယ် new school တွေပါ။ တကယ်အရမ်းနားထောင်လို့ကောင်းပါတယ်။ ဘုရားသခင်သာ၍ကောင်းချီးပေးပါစေ။ ချီးမွမ်းမည် ကိုယ်တော်၏ကျေးဇူးတော် အသက်တာမှာ မကုန်ဆုံးနိုင်ပါ ကျွန်ုပ်ဘဝမှာ ဘယ်အရာမှမကြောက်တော့ပါ ကိုယ်တော်ရှင်ကွယ်ကာလမ်းပြပါ ခိုလှုံကိုးစားရာ ဘဝရဲ့နေရာ မှောင်နေသောကျွန်ုပ်၏လမ်းကိုလင်းစေပြီး အသက်၏ခိုလှုံရာဖြစ်သည် ဘယ်အရာမှကျွန်ုပ်အတွက်ကြောက်စရာမရှိတော့ပြီ ကိုယ်တော်ရှင်ကွယ်ကာတော်မူပြီး ဘယ်စိုးရိမ်မှုကြောင့်ကျွန်ုပ်အား ပျော်ရွှင်ငြိမ်သက်ခြင်းပေးပြီ ရန်သူများကျွန်ုပ်၏နားမှာတက်ချပြီး တိုက်ခိုက်ရန်ကြံစည်သော်လည်း တုန်လှုပ်ခြင်းကင်းလျင်ဝတ်ခဲ့ပြီး ကိုယ်တော်ရှင်ကွယ်ကာတော်မူပြီး စိုးရိမ်မှုကြောင့်ကျွန်ုပ်အား ရင်ဆိုင်အောင်မြင်ခွင့်ပေး ပြီ ချီးမွမ်းမည် ကိုယ်တော်၏ကျေးဇူးတော် အသက်တာမှာ မကုန်ဆုံးနိုင်ပါ ကျွန်ုပ်ဘဝမှာ ဘယ်အရာမှမကြောက်တော့ပါ ကိုယ်တော်ရှင်ကွယ်ကာလမ်းပြပါ ခိုလှုံကိုးစားရာ ဘဝရဲ့နေရာ မှောင်နေသောကျွန်ုပ်၏လမ်းကိုလင်းစေပြီး အသက်၏ခိုလှုံရာဖြစ်သည် ဘယ်အရာမှကျွန်ုပ်အတွက်ကြောက်စရာမရှိတော့ပြီ ကိုယ်တော်ရှင်ကွယ်ကာတော်မူပြီး ဘယ်စိုးရိမ်မှုကြောင့်ကျွန်ုပ်အား ပျော်ရွှင်ငြိမ်သက်ခြင်းပေးပြီ ရန်သူများကျွန်ုပ်၏နားမှာတက်ချပြီး တိုက်ခိုက် ရှင်ကွယ်ကာတော်မူပြီ။ တိုက်ခိုက်ကြမည်သူကြောင့် ကျွန်တော်ဟာ ရင်ဆိုင်အောင်မြင်ခွင့်ပေးပြီ။ ချီးမွမ်းမည် ကိုယ်တော်၏ကျေးဇူးတော် အသက်တာမှာ မကုန်ဆုံးနိုင်ပါ။ ကျွန်တော်ဘဝမှာ ဘယ်အရာမှမကြောက်တော့ပါ။ ကိုယ်တော်ရှင်ကွယ်ကာလမ်းပြပါ။ ခိုလှုံကိုးစားရာ ဘဝရဲ့နေရာ။ အားလုံးရရင် သူလည်းချီးမွမ်းကြရအောင်နော်။ ချီးမွမ်းမည် ကိုယ်တော်၏ကျေးဇူးတော် အသက်တာမှာ မကုန်ဆုံးနိုင်ပါ။ ကျွန်တော်ဘဝမှာ ဘယ်အရာမှမကြောက်တော့ပါ။ ကိုယ်တော်ရှင်ကွယ်ကာလမ်းပြပါ။ ခိုလှုံကိုးစားရာ ဘဝရဲ့နေရာ။ ကိုယ်တော်ရှင်ကွယ်ကာလမ်းပြပါ။ ခိုလှုံကိုးစားရာ ဘဝရဲ့နေရာ။ ကျေးဇူးတင်ပါတယ်။ တၢ်ဘျုး ကျေးဇူးတင်တယ်။ ပနၢ်မုာ်ဧါ, နၢ်မုာ်မုာ်န့ၣ် ဒီးစံးဂ့ၤဘၣ်တဝီဒီး တၢ်သးဝံၣ်အမုာ်သ့ၣ်တဖၣ်ကဟဲဒံးတပူၤဒံး, အဃိသတးဒီး အိၣ်သကိး ပကအိၣ်သကိးတုၤလၢကတၢၢ်နီၤ, တဟါညါပတမံဘၣ်နီၤ, တဝံၤတဆ့ပတက့ၤဘၣ်, မ့ၢ်ဝံၤနၤ ပမ့ၢ်တက့ၤဘၣ်နာ်က့သ့လီၤ, တၢ်ကီတၢ်ခဲဒိၣ်ဘၣ်, ကဲ လၢခံတယုၢ် သ့ၣ်ညါလၢပပုၢ်ကွၢ်စိကီၢ်ဟဲတုၤလံ, အဃိသတးဒီး ပကွဲမုာ် ပုၢ်ကွၢ်စိကီၢ် လၢကဟဲသးဝံၣ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. ဒဲစုဟ့ၣ်ဂံၢ်ဘါ ပကတူၢ်လိာ်မုာ်အီၤလၢတၢ်ဒဲစု. ကို Winston တို့ပဲ တစ်ချက်လေး လာပေးပါလို့။ ကို Winston နောက်ပဲ ရောက်ရောက်နေ။ ဟါလၢအဂ့ၤကိးဂၤဒဲးနီၤ. တၢ်သးဝံၣ်လၢယကသးဝံၣ်တနံၤညါအံၤန့ၣ် အခိၣ်တီလၢကိးတွ့ၣ်နီၤ, အကဲဝဲဒၣ်ပဒီပုၢ်ဝဲၢ်ခွါ စၣ်ပံသးဝံၣ်ဃာ်နီၤ. ဘျုးဒိၣ်မး, ပစံးဘျုးက့ၤ ပှၤသးဝံၣ်တၢ်ဖိ, ပပုၢ်ကွၢ်စိကီၢ်, ဒီးပှၤဒ့တၢ်ဖိသ့ၣ်တဖၣ် လၢတၢ်စံးထီၣ်ပတြၢၤကစၢ်ယွၤ တၢ်သးဝံၣ်လၢမုၢ်အဃိန့ၣ်လီၤ. ကနၣ်မုာ်ဧါ, အမုာ်အမုာ်အမုာ် ဟဲအါထီၣ်ဒံးဆူညါဒီဒူၣ်ဒံးနီၤ, အဝဲန့ၣ်စးထီၣ်ကယီကယီဒံးလီၤ. တဘျီဃီန့ၣ် အဲၣ်ဒိးဒုးသ့ၣ်နီၣ်ထီၣ်က့ၤ ဆ့ကၤသ့ၣ်တဖၣ် ယထံၣ်ပှၤပှ့ၤလၢလီၢ်ခံ, တၢ်ဘျုးဒိၣ်မး မ့ၢ်တၢ်မၤစၢၤက့ၤ ပဖိပလံၤ ပှၤဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤ, ပှၤဖိၣ်ဃဲဖိသ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, လၢတၢ်သးခုကစီၣ်အဂီၢ်မ့ၢ်ဂ့ၤ, အဃိသတးဒီးဝံသးစူၤ သုဟ့ၣ်ဂံၢ်ဘါ, သုပှ့ၤအီၣ်တၢ်တဟါညါအံၤမ့ၢ်ဂ့ၤ, သုပှ့ၤဆ့ကူဆ့ကၤမ့ၢ်ဂ့ၤ, သုပှ့ၤဖီကီၢ်မ့ၢ်ဂ့ၤန့ၣ် မ့ၢ်တၢ်မၤစၢၤဝဲဒၣ် တၢ်သးခုကစီၣ်တၢ်ဖံးတၢ်မၤလၢပသရၣ်ဒီးပသရၣ်မုၣ်သ့ၣ်တဖၣ် မၤတၢ်လၢထံလီၢ်ကီၢ်ပူၤအဃိသတးဒီး ဝံသးစူၤ သုမ့ၢ်သးဝံၣ် တၢ်အီၣ်လၢသုအီၣ်န့ၣ် မ့ၢ်တၢ်မၤစၢၤ, ဒ်န့ၣ်အသိးဆ့ကူဆ့ကၤလၢသု ကကၤအီၤန့ၣ် ကမ့ၢ်တၢ်မၤစၢၤခဲလၢာ် တၢ်မၤဘူၣ်မၤတီၢ်ခဲလၢာ်လီၤ. အဃိသတးဒီး ပစံးဘျုးသကိးလိာ်သကိးပသးကိးဂၤဒဲးန့ၣ်လီၤ. ခဲအံၤန့ၣ် ပကကွဲမုာ် ပှၤဒ့တၢ်စဲးနီၤ, ပှၤသးဝံၣ်တၢ်စဲးနီၤ, လၢအမ့ၢ်ဝဲဒၣ် ပဖိမုၣ် ငဲငဲလ့ ဆူတၢ်ဖီခိၣ် လၢကသးဝံၣ်န့ၢ်ပှၤတၢ်န့ၣ်လီၤ. ဝံသးစူၤ ဒဲဆံဂံၢ်ဘါ တဖန်ပြန်လည်ပြီးတော့ ဟာလၢဂ့ၤကိးဂၤဒဲး ကျေးဇူးတင်ပါတယ်။ တကယ် အရမ်းဝမ်းသာပါတယ်။ ငယ်လေးတို့ ဒီမှာ 2016 တုန်းက နောက်ဆုံးရောက်ခဲ့တာ ဖြစ်တယ်ပေါ့နော်။ အခုဆိုရင် တော်တော်လေးကို ကြာသွားပြီ။ ဒါပေမဲ့ အခု ပြန်လည်ပြီးတော့ ဆုံတွေ့ရတဲ့အခါမှာ တကယ် အိမ်ပြန်ရောက်သလိုမျိုး ခံစားရတဲ့အတွက် ဒီမှာ ဖိတ်ကြားပေးတဲ့ သင်းအုပ်ဆရာကြီးနဲ့အတူ အသင်းသူအသင်းသားများအားလုံးကို ကျေးဇူးတင်ကြောင်း ပြောကြားချင်ပါတယ်။ ငယ်လေး မချီးမွမ်းခင်ပေါ့နော် အနည်းငယ် ဘုရားရဲ့ ကောင်းမြတ်ကြောင်းကို သက်သေခံချင်ပါတယ်။ ငယ်လေးဟာပေါ့နော် 2017 မှာ သီချင်းစပြီး mainstream ပေါ်ကို တက်တယ်ပေါ့နော်။ ငယ်ငယ်တုန်းကတော့ ကျေးဇူးတော်ကြောင့် ၄ နှစ်လောက်မှာ တကယ်တော့ပေါ့နော် ဟို သီချင်းတစ်ပုဒ်စာ နှစ်ပုဒ်စာလေးတွေ ထွက်ခဲ့တာရှိတယ်။ ဒါပေမဲ့ ကျောင်းကလည်းမပြီးတော့ ငယ်လေးပေါ့နော် 2017 ကျောင်းပြီးသွားတဲ့အချိန်ခါမှာ သေချာလုပ်ဖြစ်တာဖြစ်တယ်။ ဘုရားရဲ့ကျေးဇူးတော်ကြောင့်နော် အတိုင်းအတာတစ်ခုထိကို ရောက်ခဲ့ပြီးတော့ အောင်မြင်ခဲ့တဲ့ လူငယ်လေးလည်းဖြစ်ပါတယ်။ ဒါပေမဲ့ အောင်မြင်မှုရဲ့ဒဏ်ကို မခံနိုင်ခဲ့တဲ့လူငယ်တစ်ယောက်ဖြစ်ပါတယ်။ မသွားသင့်ခဲ့တဲ့နေရာတွေ သွားခဲ့တယ်။ စမ်းမသုံးသင့်ခဲ့တဲ့အရာတွေ စမ်းသုံးခဲ့တဲ့အခါမှာ ဒီအရာတွေထဲမှာ နစ်မွန်းခဲ့တဲ့လူငယ်တစ်ယောက်ဖြစ်ပါတယ်။ ဘုရားရဲ့ကျေးဇူးတော်ကြောင့် နောင်တကိုအချိန်မီရပြီးတော့ လူအသစ်ဖြစ်ခွင့်ပေးတယ်ပေါ့နော်။ နှစ်ကော 57 နဲ့ ငယ်လေးပြောင်းလဲခဲ့ပါတယ်။ ဘုရားရဲ့ကျေးဇူးတော်ပါပဲ။ ဒီကနေစပြီးတော့ ငယ်လေးအခုဆိုရင် ဘုရားကျောင်းမှာ ပြန်လည်ဆက်ကပ်တဲ့အခါမှာ မမြင်ရတဲ့ကောင်းကြီးများစွာပေးတယ်ဆိုတာ ပိုသိရှိရတယ်။ အခွင့်ကို ဘုရားပြင်ဆင်ပေးတယ်။ ဘုရားနဲ့အတူဆက်ကပ်တဲ့အခါမှာ တကယ်စစ်မှန်သောအောင်မြင်ခြင်းပေးတယ်ဆိုတာ နားလည်ခွင့်ရတဲ့အတွက် ဘုရားသခင်ရဲ့ကျေးဇူးတော်ကို ချီးမွမ်းပါတယ်။ ငယ်လေးပထမဦးဆုံးတစ်ပုဒ်အနေနဲ့ အင်္ဂလိပ်သီချင်းလေးတစ်ပုဒ် ချီးမွမ်းချင်ပါတယ်။ သီချင်းကတော့ ကြာပြီ။ ငယ်ငယ်တုန်းကတော့ အရမ်းကြိုက်တယ်။ Rock, Christian rock music ဆိုရင် နည်းနည်းရှားတယ်လေနော်။ လွန်ခဲ့တဲ့ 15 နှစ် 10 နှစ် 15 နှစ်လောက်တုန်းကဆို အရမ်းရှားတယ်။ အဲ့အဖွဲ့ကို အရမ်းကြိုက်တယ်။ ဒါပေမဲ့ အခုချိန်မှာ ပြန်လည်နားထောင်တဲ့အခါမှာ ဒီသီချင်းစာသားတစ်ခုချင်းစီတိုင်းက ကိုယ့်ကိုပြောနေသလိုမျိုး ခံစားရပါတယ်။ ပေါ့နော် ငယ်လေးတို့ နေ့စဉ်အသက်ရှင်တဲ့အခါမှာ ကိုယ့်ဘဝကိုကိုယ် မကျေနပ်တာတွေရှိတယ်။ ကိုယ်ဖြစ်ချင်တဲ့ပန်းသုံးတိုင်တွေ မဖြစ်တဲ့အခါမှာ မျှော်လင့်ချက်တွေမဲ့တာရှိတယ်။ ငါ့အနားမှာ ဘယ်သူမှမရှိပါလား၊ ငါတစ်ယောက်တည်းဖြစ်နေပါလားဆိုတဲ့ ခံစားချက်တွေရှိတယ်။ ဒါပေမဲ့ ဘုရားက အမြဲတမ်း ကိုယ့်ကိုချစ်တယ်ဆိုတာကို သိရတဲ့အခါမှာ တကယ်ကိုနော် တကယ်ကို ခွန်အားဖြစ်စေတဲ့အရာဖြစ်ပါတယ်။ သီချင်းခေါင်းစဉ်ကတော့ Prove Me Wrong လို့ခေါ်ပါတယ်။ ဒီသီချင်းနဲ့ အရင်ဆုံး ချီးမွမ်းချင်တာဖြစ်တယ်။ Of tears upon my face, trace the pain I can't erase. I shut the door and lock myself in. I try to hide the shame I feel, the source of my disease. I don't think love can go where I've been. There's just no hope that I can see. You prove me wrong. You prove me wrong. When I finally ဆက်လက်ပြီးတော့ ငယ်လေး ထပ်ပြီးတော့ ချီးမွမ်းချင်ပါသေးတယ်။ ငယ်လေး ခုနကနော် သက်သေခံခဲ့သလိုမျိုး ငယ်လေးက တစ်ချိန်က မကောင်းခဲ့တဲ့လူ ဖြစ်တယ်နော်။ ဘုရားကျောင်းဝင်းထဲမှာ ကြီးပြင်းလာခဲ့တယ်။ သင်းအုပ်ဆရာရဲ့ သားသမီးတွေက ဆိုးတယ်လို့ ပြောကြတာ များတယ်ပေါ့နော်။ ဘယ်သူမှတော့ မရည်ရွယ်ပါဘူး။ ဒါ ကိုယ့်ကိုယ်ကို သုံးသပ်မိတဲ့အရာပေါ့နော်။ ငယ်လေး ပြောင်းလဲလာတဲ့အခါမှာ ပြောရမယ်ဆိုရင် ငယ်လေးတို့ မိသားစုက အရမ်းအားနာတယ်ပေါ့နော်။ မိသားစု အမေကတော့ အားမနာတတ်ပါဘူး။ ဒါပေမဲ့ အဘကတော့ အရမ်းအားနာတတ်တယ်လေနော်။ ဘယ်သူဘာပြောပြော ဆရာချစ် လာခဲ့၊ ဆရာချစ် လုပ်မယ်၊ okay okay သူ no ဆိုတာ ပြောတာ မရှိဘူးပေါ့နော်။ ရည်လည်း အားနာတတ်တယ်။ ဆိုတော့ အဲ့အားနာတတ်တဲ့အရာကို ငယ်လေးက အမွေရတယ်ပေါ့နော်။ ငယ်လေး ဒီလောကကြီးမှာ အားအနာဆုံးက ဘုရားကို ဖြစ်တယ်။ ဘာဖြစ်လို့လဲဆိုတော့ ကိုယ့်အပေါ် အဲ့လောက်ကောင်းတာနော်။ ငယ်လေး မကောင်းဘူး။ ဘုရားရဲ့ ကောင်းမြတ်ခြင်းသက်သက်ကြောင့် အခုလိုမျိုး ဒီမှာရှိတဲ့ ညီအစ်ကိုမောင်နှမတွေ အရှေ့မှာ သက်သေခံခွင့်ရတယ်။ ဘုရားကောင်းမြတ်ကြောင်းကို ပြောကြားခွင့်ရတဲ့အတွက် ဘုရားသခင်ရဲ့ ကျေးဇူးတော်ကို ချီးမွမ်းတယ်။ ဒုတိယတစ်ပုဒ်အနေနဲ့ ချီးမွမ်းချင်တဲ့ သီချင်းကတော့ အနာရောဂါငြိမ်းစေသောအရှင် ဆိုတဲ့ သီချင်းလေးပဲ ဖြစ်ပါတယ်။ ဒီသီချင်းက ဆရာစောဝက်မူ ရေးခဲ့တဲ့ သီချင်းဖြစ်တယ်။ ငယ်လေးတို့ ကိုးကွယ်တဲ့ ဘုရားက အနာရောဂါကို ငြိမ်းစေနိုင်တဲ့အရှင် ဖြစ်တယ်။ မကျန်းမာတဲ့သူကို ကျန်းမာစေတဲ့အရှင် ဖြစ်တယ်။ မကောင်းတဲ့ ငယ်လေးကို ပြန်လည်ကောင်းစေတဲ့ လူအသစ် ဖြစ်ခွင့်ပေးတဲ့ အရှင် ဖြစ်တယ်ဆိုတဲ့အကြောင်းကို ငယ်လေး ဒုတိယတစ်ပုဒ်အနေနဲ့ အနာရောဂါငြိမ်းစေသောအရှင် ဆိုတဲ့ သီချင်းနဲ့ ချီးမွမ်းချင်ပါတယ်။ ဒီပရိသတ်ထဲမှာ တိုက်ခဲဖြာနာ ခံစားရသောသူရှိလား။ နေဖြတ်၍ပြည့်စည်ချလို့တို့သိ မလှုပ်ရှားတဲ့သောသူရှိလား။ ယခုကျွန်ုပ်ဆိုနေတဲ့သီချင်းများကို တစ်လုံးမှမကြားရသူများ။ ယနေ့ညမိတ်ဟာရစည်းဝေးကို မမြင်ရတဲ့မိတ်ဆွေရှိလား။ လက်မြောက်လိုက်ပါ ဒါကိုလည်းချီးမွမ်းပါ ကျွန်တော်၏လည်း ယေရှုခရစ်ရောက်နေပြီ။ လက်မြောက်လိုက်ပါ ဒါကိုလည်းချီးမွမ်းပါ ကျွန်တော်၏လည်း ယေရှုခရစ်ရောက်နေပြီ။ ယေရှုကမျက်မမြင်ကိုလင်းရစေ Praise the Lord. မိဝမ်းကြွယ်မစွမ်းသူကိုထားကြစေ Praise ကျေးဇူးအများကြီးတင်ပါတယ်။ တၢ်ဘျုးဒိၣ်မး, ပသ့ၣ်ညါလၢပှၤသးစၢ်တနီၤနီၤနာ်ပယီၤတပၢၢ်ဘၣ်အဃိန့ၣ် ပကကျိာ်ထံန့ၢ် ပှၤကညီကျိာ်တစဲးဖိ ဒ်သိးအဝဲပကနၢ်ပၢၢ်သကိး. ခုနက ငယ်လေး သက်သေခံတာ နားလည်လားမသိဘူးနော်။ ဖဲမုၢ်ဂီၤအဝဲအုၣ်သးမ့ၢ်သုနၢ်ပၢၢ်ဧါ တဲဝဲ. နၢ်ပၢၢ်, တပၢၢ်ဘၣ်အိၣ်တနီၤနီၤ. ကျေးဇူးတင်ပါတယ်။ ဘုရားက ငယ်လေးဘဝသက်တာထဲမှာ ကောင်းမြတ်တာတွေ အများကြီးရှိပါတယ်။ ကစၢ်ယွၤမၤတၢ်ဂ့ၤလၢယဂီၢ်အါမး. ငယ်လေး ဘုရားနဲ့အတူ သွားလာအသက်ရှင်တယ်ဆိုပေမဲ့ ငယ်လေးဟာ ဘုရားကျောင်းတက်ဖို့ အရမ်းပျင်းတဲ့သူတစ်ယောက်ပါ။ တၢ်အိၣ်မူ တၢ်မူလဲၤက့ၤဖံးမၤဒ်ပှၤလၢအဲၣ်ထူအဲၣ်ယွၤတဂၤဘၣ်ဆၣ်သနာ်က့န့ၣ် သးကဘၣ်ထီၣ်သရိာ်စိမိၤန့ၣ် တၢ်ကၢၣ်သးသးဒိၣ်မး. ဘုရားကျောင်းဝင်းထဲမှာ ငယ်ငယ်ကတည်းက နေတယ်၊ ကြီးပြင်းလာတယ်။ ဒါပေမဲ့ ဘုရားကျောင်းကလွဲလို့ ကြိုက်တဲ့နေရာ သွားရတယ်။ အဝဲသးဒိၣ်ထီၣ်လၢအဝဲသရိာ်ပူၤ, သးတၢ်အိၣ်မူဒီတကတီၢ်ညါန့ၣ် သးအိၣ်ဒိၣ်ထီၣ်ဒၣ်လၢ သးတၢ်အိၣ်မူပူၤဘၣ်ဆၣ်သနာ်က့ဒီး အဝဲသရိာ်အပျ့ၤန့ၣ် တၢ်လီၢ်အဂုၤအဂၤသ့ၣ်တဖၣ်န့ၣ် သးလဲၤဝဲဒၣ်. ဘုရားကျောင်းဆိုရင် မပျော်ဘူး။ သးလဲၤမုာ်ဘၣ်ဆၣ်သနာ်က့ မ့မ့ၢ်လၢသရိာ်န့ၣ် သးလဲၤထီၣ်တမုာ်ဘၣ်. ဒါပေမဲ့ ဒီမှာရှိတဲ့သူအားလုံးကနော်၊ Sunday တော့မဟုတ်ဘူး၊ စနေနေ့ဆိုပေမဲ့ ဘုရားကျောင်းလာရတာ ဘုရားသခင် ကောင်းချီးအများကြီးပေးမှာဖြစ်တယ်။ ဘၣ်ဆၣ်သနာ်က့ ဖဲအံၤပှၤလၢဟဲသ့ၣ်တဖၣ် တမ့ၢ်ထဲလၢမုၢ်ခီၣ်ထံးနံၤဘၣ်, မုၢ်ဃူနံၤဒၣ်လဲာ် သုဟဲလၢသရိာ်စိမိၤအဃိသတးဒီး ကစၢ်ကဆိၣ်ဂ့ၤသုဒိၣ်ဒိၣ်အါန့ၣ်လီၤ. ဘုရားနဲ့အတူ သွားလာတယ်ဆိုပေမဲ့ ဘုရားကျောင်းမှာ မပျော်တဲ့အခါမှာ ဘုရားက ဒီအရာကို ပြောင်းလဲပေးချင်တာဖြစ်တယ်။ တၢ်ဒိၣ်ထီၣ်လၢအဝဲသရိာ်ပူၤဘၣ်ဆၣ်သနာ်က့ ခီဖျိသးထီၣ်သရိာ်တမုာ်ဘၣ်အဃိသတးဒီး ကစၢ်ယွၤန့ၣ် အဲၣ်ဒိးဆီတလဲဝဲဒၣ် သးတၢ်အိၣ်မူဝဲအံၤ. ငယ်လေး ဒုတိယအခွေထွက်ပြီးတော့ နှစ်ပတ်အကြာမှာ ကိုဗစ်ဖြစ်သွားတယ်။ တၢ်ထုးထီၣ်ဝဲဒၣ်လီၢ်လံၤကွဲခံဘ့ၣ်တဘ့ၣ်ဝံၤ 2 နွံလီၢ်ခံန့ၣ် အဝဲဒၣ် COVID တၢ်ဆါလီၤဝဲဒၣ် ငယ်လေးဖြစ်တာမဟုတ်ဘူး၊ မြန်မာနိုင်ငံတစ်နိုင်ငံလုံးဖြစ်သွားတယ်။ ကီၢ်ပယီၤဒီတဘ့ၣ် ဘၣ်ကွၢ်ဆၢၣ်မဲာ်ဒီး COVID တၢ်ဆါ ဒီမှာရှိုးပွဲတွေအားလုံး cancel တယ်။ တၢ်သူၣ်ဝံၣ်သးဆၢတၢ်ရဲၣ်တၢ်ကျဲၤသ့ၣ်တဖၣ် ဘၣ်တၢ်ပတုာ်အီၤခဲလၢာ် ဘုရားကျောင်းတွေပိတ်ရတယ်။ တၢ်သရိာ်စိမိၤသ့ၣ်တဖၣ် ဘၣ်တၢ်ပတုာ်ကွံာ်အီၤ အဲ့အခါမှာ မထင်မှတ်ဘဲနဲ့ live streaming တွေနဲ့ ဘုရားကျောင်းလွှင့်ရတယ်။ လၢတၢ်တပာ်သူၣ်ပာ်သးန့ၣ် ခီပညီန့ၣ် ပဘၣ်ဘါသကိးယၤလၢ အဝဲလၢ online live stream သ့ၣ်တဖၣ်အပူၤ ဘုရားရဲ့အကြံအစည်နဲ့နော် ငယ်လေးဒီ live streaming မှာ ပါဝင်ဆက်ကပ်ရတဲ့အခါမှာ ခီဖျိလၢကစၢ်အတၢ်အဲၣ်တၢ်ကျိၤသးဒီး တၢ်ပာ်ဃုာ်မၤသကိးဘၣ်တၢ်လၢ တၢ်ဘူၣ်တၢ်ဘါလၢအဝဲ live stream အပူၤ လၢ online ပူၤန့ၣ် ဘုရားကျောင်းတက်ရမှာအရမ်းပျင်းတဲ့သူက အခုဆိုရင် ဘုရားကျောင်းပထမဦးဆုံးရောက်ပြီးတော့ နောက်ဆုံးပြန်ရတဲ့သူဖြစ်တယ်။ ပှၤလၢအထီၣ်သရိာ်စိမိၤတမုာ်ဘၣ်တဂၤန့ၣ် ထီၣ်သရိာ်စိမိၤ မ့ၢ်ဝဲဒၣ်တၢ်လၢအခီၣ်ထံးကတၢၢ်တဘျီ ဒီးလၢအကတၢၢ်တဘျီ အဃိသတးဒီး က့ၤကဒါက့ၤလၢ ခီပညီဒိးန့ၢ်က့ၤတၢ်ခွဲးတၢ်ယာ်လၢ ကပာ်ဃုာ်မၤသကိးဘၣ်တၢ်လၢ အဝဲတၢ်ဘူၣ်တၢ်ဘါအသနၢၣ် Morning devotion တွေ မနက်တိုင်းလွှင့်ရတဲ့အခါမှာ နေ့စဉ်နေ့တိုင်း ဒေသနာတွေကြားရတယ်။ ခီဖျိလၢဂီၤခီ တၢ်ဘူၣ်တၢ်ဘါအ live stream ကဘၣ်မၤဝဲအဃိသတးဒီး တၢ်ကစီၣ်သ့ၣ်တဖၣ် နၢ်ဟူဘၣ်ဝဲဒၣ်ထီဘိ တဘိယူၢ်ဃီ ဘုရားက ဘယ်လောက်ပဲထွက်ပြေးပြေး သူအချိန်တန်တဲ့အခါမှာ ဘယ်လိုမှထွက်ပြေးလို့မရတော့ဘူး။ သးမ့ၢ်စံးသဒၣ်ကစၢ်ယွၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး တုၤမ့ၢ်တၢ်ဆၢကတီၢ်ဘၣ်န့ၣ် သးစံးသဒၣ်လၢ ကစၢ်ယွၤအတၢ်ဆၢကတီၢ်မ့ၢ်ဘၣ်န့ၣ် စံးသဒၣ်ကစၢ်ယွၤတသ့တန့ၢ်ဘၣ်။ ဘုရားခေါ်တဲ့အခါမှာ ထူးဖို့အရေးကြီးပါတယ်။ ဖဲကစၢ်ယွၤကိးပှၤန့ၣ် အလီၢ်အိၣ်လၢပကဘၣ်စံးဆၢအီၤလီၤ. ဘုရားက ကိုယ့်ဘဝအတွက် အကောင်းဆုံးပဲပေးချင်တဲ့ဘုရားဖြစ်တယ်။ ကစၢ်ယွၤမ့ၢ်ပှၤလၢအဲၣ်ဒိးဟ့ၣ်တၢ်အဂ့ၤကတၢၢ်လၢပတၢ်အိၣ်မူပူၤန့ၣ်လီၤ. မမြင်ရတဲ့ကောင်းကြီးများစွာလည်း အများကြီးရှိတယ်ဆိုတာ သိရတယ်။ တၢ်ဆိၣ်ဂ့ၤလၢပတထံၣ်အီၤသ့ၣ်တဖၣ်အိၣ်ဝဲဒၣ်အါမး အဃိသတးဒီး ပသ့ၣ်ညါဘၣ်စ့ၢ်ကီးလၢ တၢ်ဆိၣ်ဂ့ၤသ့ၣ်တဖၣ်အိၣ်ဝဲအါမးလၢပတထံၣ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီအရာတွေအတွက် ဘုရားသခင်ရဲ့ကျေးဇူးတော်ကို ချီးမွမ်းပါတယ်။ လၢတၢ်ခဲလၢာ်အဖီခိၣ်န့ၣ် တၢ်စံးထီၣ်ပတြၢၤကစၢ်ယွၤ စံးဘျုးစံးဖှိၣ်ကစၢ်ယွၤန့ၣ်လီၤ. ဟုတ်ကဲ့ပါ၊ ငယ်လေးအခုနောက်ဆုံးတစ်ပုဒ်ချီးမွမ်းဖို့ရန်အတွက် သရၣ်ချစ်နဲ့ ဒီမှာရှိတဲ့သရၣ် Winston ပြီးရင်သရၣ် Oster ချစ် ဆရာချစ်တွေထပ်နေတယ်နော်၊ ဝံသာစု တီးပေးဖို့ရန်အတွက်ဖိတ်ခေါ်ပါတယ်။ ကဲ တၢ်သးလၢခံကတၢၢ်တယုၢ် ကွဲမုာ်ဘၣ် သရၣ်ချစ်သ့ၣ်တဖၣ်, သရၣ်ချစ် သရၣ် Winston သ့ၣ်တဖၣ်လၢကဟဲဒ့သကိးတၢ်ဒီးအဝဲဒၣ်န့ၣ်လီၤ. ကဲ သရၣ်သ့ၣ် ဒီမှာရှိတဲ့ညီအစ်ကိုမောင်နှမတွေနဲ့လည်း ချီးမွမ်းချင်တာဖြစ်တယ်။ အဲ့ဒါတော့ငယ်လေးအားနည်းတယ်ပေါ့နော်။ သီချင်းခေါင်းစဉ်ကိုအခုထိ မသိသေးဘူးပေါ့နော်။ သိတဲ့သူရှိရင်လည်းပြောပြပါ။ သီချင်းကတော့ဒီလိုမျိုးပါ။ မူနာယိုတခံ တုၤလၢခဲအံၤန့ၣ် သးတၢ်သးဝံၣ်ခိၣ်တီ သးတသ့ၣ်ညါဒံးဘၣ် အဃိသတးဒီး ပှၤလၢသ့ၣ်ညါမ့ၢ်အိၣ်န့ၣ် ဒုးသ့ၣ်ညါသးနီၤ. တၢ်သးဝံၣ်န့ၣ် ဖဲမုၢ်ဂၤဝဲအုၣ်ဂီၤဝဲဒၣ် မုၢ်နၤယိတၢ်ခံ ဟဲတုၤဝးတရံး ကဲ ဆရာသ့ၣ် ကဲ ဟဲဒ့ဆၢ ကနၣ်မုာ်ဧါ, ကနၣ်မုာ်နီၤ. အဝဲအံၤန့ၣ် လဲၤတစဲးဖိဒံးလီၤ, အိၣ်ဒံးအမုာ် အမုာ်အမုာ်သ့ၣ်တဖၣ်, ဒီးတၢ်ဒ့လၢသုအဲၣ်ဒိးကနၣ်, ပှၤအါဒံအါဂၤအဲၣ်ဒိးစ့ၢ်ဝံၤစါတၢ်ဒ့လၢကသီၣ် အဝဲလီၤလီၤဆီဆီလၢပတနၢ်ဟူကြီကြီဘၣ်အဃိသတးဒီး, ဝံသးစူၤအိၣ်ခိးဘၣ်, ဒီးပကကနၣ်သကိး တၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်အိၣ်ဒံးတဘျုးခါဒံး. အခဲအံၤန့ၣ် ပအဲၣ်ဒိးဟ့ၣ်တၢ်ဆၢကတီၢ် လၢပသရၣ်မုၣ် Doctor Khin Khin Maw လၢအဝဲကတဲဘၣ်ဃး အဝဲသ့ၣ်အတၢ်သးခုကစီၣ်တၢ်မၤအကျိၤအကွာ်သ့ၣ်တဖၣ် တစဲးဖိ, ဝံၤမးဒီး ပကလဲၤဆဲးကဒါက့ၤလၢတၢ်ရဲၣ်တၢ်ကျဲၤ ဆူညါတပတီၢ်ဘၣ်တပတီၢ်. အဃိသတးဒီး ဝံသးစူၤ ဆီတလဲက့ၤန့ၢ်ပှၤလၢအဝဲ PowerPoint မးနီၤ. အားလုံးပဲမင်္ဂလာပါ။ ဟါလၢကိးဂၤဒဲး ဘုရားသခင်ရဲ့ကျေးဇူးတော်ကြောင့် ကျွန်မတို့ Minnesota ရောက်တာ ဒုတိယအကြိမ်ဖြစ်ပါတယ်။ ခီဖျိလၢကစၢ်ယွၤတၢ်ဆိၣ်ဂ့ၤအဃိသတးဒီး ဟဲတုၤလၢ Minnesota မ့ၢ်ဝဲဒၣ်ခံဘျီတဘျီန့ၣ်လီၤ. ဒီနေ့ FKBC ကနေနေပြီးတော့ ကျွန်မတို့ကိုဖိတ်တဲ့အတွက် သင်းအုပ်ဆရာနဲ့တကွ ဆရာအဲသကူတို့ ဆရာအဲသတို့အားလုံးကို ကျေးဇူးတင်ပါတယ်ဆိုတဲ့အကြောင်းကို ပထမဦးဆုံးအနေနဲ့ ပြောကြားချင်ပါတယ်။ အဆိကတၢၢ် သးအိၣ်စံးဘျုးဘၣ် တၢ်အိၣ်ဖှိၣ် FKBC လၢကွဲမုာ်အဝဲသ့ၣ်, ဒီးပှၤလၢမၤသကိးတၢ် တၢ်အိၣ်ဖှိၣ်ခိၣ်နၢ်သရၣ်လၢသးမ့ၢ်ဂ့ၤ, တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, စံးဘျုးအဝဲသ့ၣ်တဖၣ်န့ၣ်လီၤဘၣ်န့ၣ်လီၤ. အခုနက ကျွန်မတို့ မိတ်မဆက်ပေးမိဘူး။ အခုနကတော့ ကျွန်မရဲ့အမျိုးသား ချစ်စန်းမောင်ဖြစ်ပါတယ်။ ဖဲမုၢ်ကၢၢ်န့ၣ် တဒုးသ့ၣ်ညါဘၣ် အဝဲပှၤလၢအဟဲဒ့တၢ်သ့ၣ်တဖၣ်ဒံးဘၣ်အဃိသတးဒီး မ့ၢ်ဝဲဒၣ်သရၣ်ချစ်စန်းမောင် အဝဲဒၣ်ပသရၣ်မုၣ်အဝၤသးဘိန့ၣ်လီၤ. ဒီကတော့ ကျွန်မသမီးအငယ်ဖြစ်ပါတယ်။ အဝဲန့ၣ်မ့ၢ်ဝဲဒၣ်အဖိမုၣ်အဆံးကတၢၢ်. ကျွန်မမှာ သားသမီးသုံးယောက်ရှိပါတယ်။ အဝဲအိၣ်ဒီးအဖိမုၣ်ဖိခွါဖိသၢဂၤ. အပေါ်ခွါတစ်ဂၤ အပေါ်မူခံဂၤဖြစ်ပါတယ်။ အပေါ်ခွါတဂၤ အပေါ်မုၣ်ခံဂၤန့ၣ်လီၤ. ဟိုဟာ ကျွန်မမြန်မာပြည်မှာ အမှုတော်မြတ်မှာ ပါဝင်ဆက်ကပ်နေတဲ့ ဆရာမခင်ခင်မိုးဖြစ်ပါတယ်။ သးဝဲဒၣ်သးမ့ၢ်သရၣ်မုၣ်ခင်ခင်မိုး လၢမ့ၢ်ဝဲဒၣ် ပှၤလၢအစိာ်တၢ်သးခုကစီၣ်တၢ်ဖံးတၢ်မၤလၢကီၢ်ပယီၤပူၤန့ၣ်လီၤ. ဘုရားသခင်ရဲ့ကျေးဇူးတော်ကြောင့် ဒီအလုပ်က ဘုရားမပါရင် လုပ်လို့မရပါဘူး။ ခီဖျိလၢကစၢ်ယွၤတၢ်ဆိၣ်ဂ့ၤအဃိသတးဒီး တၢ်မၤဝဲအံၤန့ၣ် ကစၢ်မ့ၢ်တပာ်ဘၣ်န့ၣ် ပမၤအီၤတသ့ဘၣ်. ဒါတွေက ယောက်ျားတွေလုပ်တဲ့အလုပ်ဖြစ်ပါတယ်။ တၢ်မၤဝဲန့ၣ်နီၢ်နီၢ်န့ၣ် မ့ၢ်ဝဲဒၣ်ပှၤပိာ်ခွါသ့ၣ်တဖၣ်အတၢ်မၤ. ဒါပေမဲ့ ဘုရားသခင်က ကျွန်မအဖေ ဘုန်းတော်ဝင်စားသွားတဲ့အချိန်မှာ ကျွန်မကိုခိုင်းတဲ့အတွက် ကျွန်မဒီနေ့လုပ်တာ အနှစ် 20 ရှိပါပြီ။ ခီဖျိလၢသးပၢ်စူးကွံာ်သးအလီၢ်ခံ ကစၢ်ယွၤမၢသးဟံးထီၣ်မူဒါဝဲအဃိသတးဒီး သးမၤတၢ်သးခုကစီၣ်တၢ်မၤဝဲပှဲၤထီၣ်ဝဲဒၣ်အနံၣ် 20 န့ၣ်လီၤ. အခု ကျွန်မတို့ MYC ဖြစ်ပါတယ်။ အဝဲသ့ၣ်ကိးဝဲဒၣ်လၢ MYC န့ၣ်လီၤ. Myanmar Young Crusaders ဖြစ်ပါတယ်။ Myanmar Young Crusader အဝဲတၢ်ကရၢကရိလၢအဝဲသ့ၣ်မၤဝဲဒၣ်န့ၣ် ကျွန်မတို့အဖွဲ့ကတော့ 46 နှစ်ရှိပါပြီ။ တၢ်ကရၢကရိအိၣ်သူၣ်လီၤအသးမ့ၢ်ဝဲဒၣ် အိၣ်ဝဲဒၣ် 46 နံၣ်န့ၣ်လီၤ. အဖေကတော့ 26 နှစ် အမှုတော်မြတ်မှာ ပါဝင်သွားပါတယ်။ သးပၢ်န့ၣ် မၤတၢ်သးခုကစီၣ်ယံာ်ဝဲဒၣ် 26 နံၣ်န့ၣ်လီၤ. ကဲ အဝဲမ့ၢ်ဝဲဒၣ်ပသရၣ်မုၣ် Doctor ခင်ခင်မိုးအပၢ် လၢအမၤတၢ်သးခုကစီၣ်တၢ်ဖံးတၢ်မၤ 26 နံၣ်ဖဲမုၢ်ကၢၢ်တဲန့ၣ်လီၤ. သူကတော့ တစ်ချိန်က မူးယစ်ဆေးဝါးသမားဖြစ်ပါတယ်။ တဘျီခါန့ၣ် အဝဲမ့ၢ်ဝဲဒၣ်ပှၤလၢအအိးတၢ်မူၤတၢ်ဘှီး အရက်သမား တစ်ရက်ကို အရက်လေးငါးခြောက်ပုလင်းသောက်တဲ့ အဖခင်ဖြစ်ပါတယ်။ အီဝဲဒၣ်သံးန့ၣ် အကိ ယဲၢ်ကိဃုကိ တနံၤတနံၤ. တိုတိုနဲ့ပြောရရင် အရက်ကနေနေပြီးတော့ ဘိန်းမဲကို သူသောက်ပါတယ်။ အီသံးဝံၤဒီးအီက့ၤဝဲဒၣ်လၢအဝဲပံၣ်သူန့ၣ်. နောက်တစ်ခါ မူးယစ်ဆေးဝါး နံပါတ် 4 ကို ရှူပါတယ်။ လၢခံန့ၣ် အီက့ၤဝဲဒၣ်နီၣ်ဂံၢ်လွံၢ် number 4 အဝဲနၢဝဲဒၣ် ကသံၣ်မူၤဘှီးဝဲန့ၣ်. ကျွန်မအဖေက ကရင်လူမျိုးဖြစ်ပါတယ်။ သးပၢ်န့ၣ်မ့ၢ်ဝဲဒၣ်ပှၤကညီ. ကျွန်မအဖွားက မြန်မာနိုင်ငံမှာ ပထမဦးဆုံး ကရင်အမျိုးသမီးက အင်္ဂလန်နိုင်ငံကို စေလွှတ်ခြင်းခံရတဲ့ သူနာပြုတစ်ယောက်ဖြစ်ပါတယ်။ အဝဲသးဖံန့ၣ်မ့ၢ်ဝဲဒၣ် ပှၤကညီ ပှၤကီၢ်ပယီၤအဆိကတၢၢ်မ့ၢ်ဝဲဒၣ်ပှၤကညီလၢ ဘၣ်တၢ်ဆှၢဆူ ကီၢ်အဲကလံးကီၢ်လၢအမ့ၢ်ဝဲဒၣ် nurse ကတံာ်သရၣ်မုၣ်န့ၣ်လီၤ. ဆိုတော့ သူက ပြီးတဲ့အခါကျတော့ သူ့ရဲ့အသိုင်းအဝိုင်းတွေက ဆရာဝန်တွေ nurse တွေဖြစ်တဲ့အခါ အဝဲအခီပညီန့ၣ် ပှၤလၢအဘၣ်ထွဲဟံၣ်ဖိဃီဖိန့ၣ် အါတက့ၢ်မ့ၢ်ပှၤ ဘၣ်ထွဲဒီးကတံာ်သရၣ်တၢ်ဖံးတၢ်မၤ ပှၤမၤကတံာ်သရၣ်တၢ်ဖံးတၢ်မၤသ့ၣ်တဖၣ်. Syringe ကို ကိုင်နေတာ သူအမြဲတွေ့တယ်။ အဝဲသူဝဲဒၣ် syringe မ့ၢ်နီၤ, အဝဲသးထံၣ်ထီဘိ. အဲ့ဒီအမှုန့်လေးကို ဖျော်ပြီးတော့ ဒီထဲထိုးလိုက်ရင် ဘယ်လို feeling လာမလဲဆိုတာ သူစမ်းသပ်လိုက်တာ အောင်မြင်သွားတယ်။ ခီပညီန့ၣ် တၢ်ကမူၣ်ကသံၣ်မူၤဘှီးကမူၣ်ဝဲန့ၣ် ကဖၢနုာ်လၢစရ့ပူၤဒီးကဆွံလီၤဝဲလၢအသွံၣ်ကျိၤပူၤန့ၣ် အဝဲမၤကွၢ်ဝဲ ဒီးအတၢ်ကဲထီၣ်လိၣ်ထီၣ်ဝဲဒၣ်။ ရန်ကုန်မြို့တစ်မြို့လုံးမှာရှိတဲ့ ဘိန်းစားတွေ သူ့ဆီမှာ လာထိုးတယ်။ ပှၤလၢကီၢ်ပယီၤပူၤဝ့ၢ်တကူၣ်ပူၤ ပှၤလၢအသူဝဲဒၣ် ကသံၣ်ဘိန်း အဝဲပံမ့ၢ်နီၤ အဟဲဆူအအိၣ်ဒ်သိး အဝဲကဆဲးန့ၢ်အီၤကသံၣ်ဝဲန့ၣ် သူထိုးကိုယ်ထိုးရင်းနဲ့ကမှ ကျွန်မအဖေက body weight 200 ကျော်ကနေနေပြီးတော့ လူနှစ်ယောက်တွဲသွားရတဲ့ အခြေအနေတွေ ဖြစ်သွားတယ်။ အဝဲသ့ၣ်ဆဲးသကိးဝဲ ဒီးအတၢ်ပှၤလၢအကံလိအဝ့ၢ်အိၣ်ဝဲဒၣ် 200 ဘျဲၣ်န့ၣ် လီၤဝဲဒၣ်တုၤလၢပှၤဘၣ်တွဲက့ၤအီၤခံဂၤန့ၣ် ဟးတကျၢၤလၢၤဘၣ်န့ၣ်။ သူကတစ်ချိန်က လမ်းသူရဲခေါင်းဆောင်လည်းဖြစ်တယ်။ တဘျီခါန့ၣ်မ့ၢ်ဝဲဒၣ် မ့မ့ၢ်ကီးလၢပှၤကညီကျိာ်လၢပခဲပူၤဒုး နးလ့ခိၣ်နီၤ, မ့ၢ်ဝဲဒၣ်လမ်းသူရဲအခိၣ် နးလ့ခိၣ်။ လူတစ်ယောက် တစ်ရက်ကို လူတစ်ယောက် မရိုက်ရဘူးဆို အိပ်လို့မပျော်တဲ့အဖေဖြစ်တယ်။ တနံၤန့ၣ် မ့ၢ်တတီၢ်ဘၣ်ပှၤတဂၤဘၣ်န့ၣ် မံတန့ၢ်ဘၣ်။ အဲ့ဒီလောက်ဆိုးတဲ့အဖေဖြစ်ပါတယ်။ မ့ၢ်ပှၤလၢအအၢထဲန့ၣ်တဂၤညါ။ သူဘာမှမလုပ်နိုင်တဲ့အချိန်မှာ သူ့အမေက သူ့ကိုအရမ်းချစ်တယ်။ ဖဲအဝဲမၤတကဲလဲၣ်တကဲလဲၣ်အဆၢကတီၢ်န့ၣ် အမိၢ်န့ၣ်မ့ၢ်ပှၤလၢအအဲၣ်အီၤဒိၣ်မး။ ဆိုတော့ နောက်ဆုံးအနေနဲ့ သားရေ အမေ့စကားနားထောင်ပါဆိုပြီး ဆေးရုံခေါ်သွားတယ်။ လၢခံန့ၣ် အမိၢ်တဲအီၤ ဒိကနၣ်ယကလုၢ်ဖိခွါ, ဒီးအမိၢ်န့ၣ် လဲၤကိးဆူတၢ်ဆါဟံၣ်။ ဆရာဝန်က သူ့ကိုစမ်းသပ်ပြီး အပြင်ထုတ်ထားတယ်။ ကသံၣ်သရၣ်သမံသမိးကွၢ်အီၤဝံၤဒီး ကသံၣ်သရၣ်ထုးထီၣ်ကွံာ်အီၤလၢတၢ်ဆါဟံၣ်အချၢဃံ။ အန်တီ့သားက တစ်ပတ်အတွင်းသေမယ်လို့ပြောတယ်။ အဝဲကသံၣ်သရၣ်တဲအီၤလၢ မုၢ်ဂၤ နဖိခွါဝဲအံၤ တနွံအတီၢ်ပူၤန့ၣ် ကသံလီၤ။ သူအပြင်ကကြားသွားတဲ့အခါ အရမ်းကြောက်သွားတယ်။ ဖဲအိၣ်လၢတၢ်ချၢဃံအဝဲနၢ်ဟူထွဲဝဲဒီး ပျံၤတၢ်ဒိၣ်မး။ သူအရင်တုန်းကမကြောက်ဘူး၊ သူသေကိုယ်သေချတယ်။ ဒါပေမဲ့ အခုဆရာဝန်က သူ့ကိုအမိန့်ပေးလိုက်ပြီ၊ တစ်ပတ်အတွင်းသေမယ်ဆိုတာ။ ပှၤတဂၤလၢတပျံၤတၢ်နီတဘျီဘၣ်, တုၤလၢကသံၣ်သရၣ်တဲအီၤလၢတနွံအတီၢ်ပူၤကသံန့ၣ် ပျံၤတၢ်ဒိၣ်မး။ အဖွားကခရစ်ယာန်ဖြစ်တဲ့အတွက်ကြောင့်မလို့ သူ့သားသေရင် ဘယ်ဘုရားကျောင်းမှာချမလဲ၊ ဘယ်သူတရားဟောမလဲ စီစဉ်ဖို့ မထွက်သွားခင်မှာ သူ့ကိုဆေးရုံမှာတင်ခဲ့တယ်။ အဝဲအဖံန့ၣ် ကဘၣ် ခီပညီ အဖိခွါမ့ၢ်သံန့ၣ် ကဘၣ်လဲၤခူၣ်လီၤဝဲ ကဘၣ် အဝဲသရိာ်ဖဲလဲၣ်တဖျၢၣ်လဲၣ်, မတၤတဂၤကဟီသရၣ်လဲၣ်, မတၤတဂၤဘါထုကဖၣ်လဲၣ်, တချုးအရဲၣ်ကျဲၤတၢ်သ့ၣ်တဖၣ်န့ၣ်န့ၣ် ပာ်တ့ၢ်ဝဲဒၣ်အဖိခွါတီၣ်ထီၣ်လၢတၢ်ဆါဟံၣ်။ အဲ့ဒီအချိန်မှာပဲ သူ့ရဲ့ခေါင်းအင်းအောက်မှာ ကျမ်းစာအုပ်ကလေးတစ်အုပ်ထားခဲ့တယ်။ ဒီးပာ်တ့ၢ်ဃုာ်စ့ၢ်ကီးဒၣ် လံာ်စီဆှံလၢအခိၣ်သကၢၢ်ဖီလာ်တဘ့ၣ်။ အဖေက ခေါင်းထဲမှာ မေးခွန်းသုံးခုရောက်လာတယ်။ အဝဲအပၢ်န့ၣ် တၢ်သံကွၢ်သၢခါဟဲပၢၢ်ထီၣ်လၢအခိၣ်နူာ်ပူၤ။ ဒီလောကကြီးကို ငါဘယ်ကလာတာလဲ။ ယဟဲလၢတၢ်လီၢ်ဖဲလဲၣ် လၢအဝဲဟီၣ်ခိၣ်ချၢဝဲအံၤ။ ဒီမှာဘာလာလုပ်တာလဲ။ ယဟဲမၤမနုၤလဲၣ်။ ပြီးရင်ဘယ်သွားမှာလဲဆိုတဲ့ မေးခွန်းသုံးခု။ ဒီးယကလဲၤဖဲလဲၣ် တၢ်သံကွၢ်သၢဖျၢၣ်အိၣ်ထီၣ်လၢအခိၣ်နူာ်ပူၤ။ အဲ့ဒီမေးခွန်းသုံးခုရဲ့အဖြေကို သူရှာတယ်။ တၢ်သံကွၢ်သၢမံၤအတၢ်စံးဆၢန့ၣ် အဝဲလူၤဃုကွၢ်ဝဲဒၣ်။ သူ့အဖေကတော့ ဗုဒ္ဓဘာသာဖြစ်တယ်။ အဝဲအပၢ်န့ၣ်မ့ၢ်ဝဲဒၣ် ပှၤဘါသီခါ။ ဘာသာတရားတိုင်းကကောင်းတယ်။ တၢ်ဘူၣ်တၢ်ဘါခဲလၢာ်န့ၣ် မ့ၢ်တၢ်ဘူၣ်တၢ်ဘါလၢအဂ့ၤလီၤ။ ဘာသာတရားက လူကိုမကယ်တင်နိုင်ဘူး။ ဘၣ်ဆၣ်သနာ်က့ တၢ်ဘူၣ်တၢ်ဘါန့ၣ် အုၣ်က့ၤခီၣ်က့ၤပှၤဟီၣ်ခိၣ်ဖိတန့ၢ်ဘၣ်။ သူ့အဖေက သူ့ကိုငယ်ငယ်တည်းကသွန်သင်ထား၊ ကောင်းတာလုပ်ရင် ကောင်းတဲ့နေရာသွားမယ်၊ မကောင်းတာလုပ်ရင် မကောင်းတဲ့နေရာသွားမယ်။ အပၢ်သိၣ်အီၤလၢအနီၢ်ဆံးဆံးခါ နမ့ၢ်မၤတၢ်ဂ့ၤန့ၣ် နကဒိးန့ၢ်တၢ်ဂ့ၤ နကဘၣ်တၢ်ဂ့ၤ ဒီးနမ့ၢ်မၤတၢ်အၢန့ၣ် တၢ်အၢကဘၣ်နၤလီၤ။ သူကောင်းတာတစ်ခုမှမလုပ်ခဲ့တဲ့အတွက် ဒီဘာသာအရဆိုရင် သူမကောင်းတဲ့နေရာပဲသွားမယ်။ ခီဖျိလၢအဝဲတမၤတၢ်ဂ့ၤနီတမံၤအဃိသတးဒီး ခီဖျိတၢ်ဘူၣ်တၢ်ဘါဝဲအံၤ အတၢ်သိၣ်တၢ်သီအယၤန့ၣ် ခီဖျိတမၤတၢ်ဂ့ၤဘၣ်အဃိသတးဒီး တၢ်ဂ့ၤတဘၣ်အီၤဘၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ။ အဖွားရဲ့ဘာသာကို စဉ်းစားတယ်။ အဖွားရဲ့ဘာသာကို အဝဲဆိကမိၣ်ဝဲဒၣ်အဖံ အဝဲအမိၢ်မ့ၢ်နီၤ အမိၢ်အတၢ်ဘူၣ်တၢ်ဘါအဂ့ၢ်အကျိၤ။ ကျမ်းစာအုပ်ကို ခေါင်းရင်းအောက်မှာထားခဲ့တယ်။ တၢ်ပာ်တ့ၢ်န့ၢ်အီၤလံာ်စီဆှံလၢအခိၣ်သခၢၣ်ဖီလာ်။ ယူပြီးတော့ဖတ်လိုက်တဲ့အခါ အဝဲဟံးဒီးလံာ်စီဆှံဒီးဖးဝဲဒၣ်အဆၢကတီၢ်န့ၣ် သူတစ်ခါမှကျမ်းစာမဖတ်ပါဘူး။ တဖးလံာ်စီဆှံနီတဘျီဘၣ်။ ရှင်လုကာ 23 ကိုဖတ်ရတယ်။ အဝဲဖးဘၣ်ဝဲဒၣ်လူၤကၣ်အဆၢဒိၣ် 22။ သခင်ယေရှုခရစ်တော်ဘုရားနဲ့ ဓားပြကြီးနှစ်ယောက် လက်ဝါးကပ်တိုင်မှာသေတဲ့အကြောင်းကို ဖတ်မိတယ်။ အဝဲဖးဘၣ်ဝဲဒၣ် ကစၢ်ယ့ၣ်ၡူးခရံာ် ဒီးတၢ်ဘျၣ်ခံဂၤလၢဘၣ်တၢ်ပျၢ်ထီလၢအဝဲသ့ၣ်ဖျၢၣ်ထူၣ်စုညါအလိၤအဂ့ၢ်။ တစ်ယောက်ကဘာပြောလဲဆို မင်းဘုရားဖြစ်တယ်ဆို ငါ့ကိုကယ်ပါလားလို့ပြောတယ်။ တဂၤန့ၣ် တၢ်တဲအီၤ နမ့မ့ၢ်ကစၢ်ဒီး အုၣ်က့ၤခီၣ်က့ၤယၤတက့ၢ်။ နောက်တစ်ယောက်ကဘာပြော ဒီလိုမပြောနဲ့ သူဟာသန့်ရှင်းတဲ့ဘုရားဖြစ်တယ်။ အဝဲတဂၤန့ၣ်တဲ နတကြၢးတဲဒၣ်ဒံးဘၣ်, အဝဲမ့ၢ်ကစၢ်လၢအစီဆှံလီၤ။ ကိုယ်တော်ဘုရား ကောင်းကင်နိုင်ငံရောက်တဲ့အခါ ကျွန်တော့်ကိုသတိရပါ။ တုၤနက့ၤတုၤလၢ မူခိၣ်ဘီမုၢ်ဒီး သ့ၣ်နီၣ်ထီၣ်က့ၤယၤတက့ၢ်။ ယေရှုခရစ်တော်ဘုရား ချက်ချင်းလှည့်ပြီး ဘယ်လိုပြောလိုက်လဲဆိုတော့ ကစၢ်ယ့ၣ်ၡူးခရံာ်ကွၢ်ကဒါက့ၤအီၤဒီးစံးဆၢအီၤလၢ ကနေ့ပင် ငါနဲ့အတူတူ ပရဒိသုဘုံမှာရှိမယ်။ ခဲမုၢ်ဆါနကအိၣ်ဒၣ်လၢပၤရၤဒံစူၤလီၤ။ မင်းသေတာနဲ့ချက်ချင်း ငါနဲ့အတူတူ ကောင်းကင်နိုင်ငံမှာရှိမယ်ဆိုတဲ့ အခန်းလေးကို ဖတ်လိုက်ရတယ်။ ခီပညီ နၤဒီးယၤပကအိၣ်လၢမူခိၣ်ဘီမုၢ်, လံာ်စီဆှံဝဲန့ၣ် အဝဲဖးဘၣ်ဝဲဆၢကတီၢ်န့ၣ် ကျွန်မအဖေ ဆုမတောင်းတတ်ပါဘူး။ ယပၢ်န့ၣ် နဖးလံာ်စီဆှံနီတဘျီဘၣ်. တစ်ခုပဲပြောတတ်တယ်။ အဝဲတဲသ့ထဲတခါလီၤ. ကိုယ်တော်ဘုရား ကျွန်တော့်ကိုကယ်ပါလို့ပြောလိုက်တယ်။ ကစၢ်ယွၤဧၢ, အုၣ်က့ၤခီၣ်က့ၤယၤတက့ၢ်, မၤစၢၤယၤတက့ၢ်. အဲ့ဒီအချိန်မှာ တမဟုတ်ချင်းရောဂါဝေဒနာပျောက်သလိုခံစားရတယ်။ ဒီးဖဲန့ၣ် အဝဲတူၢ်ဘၣ်ဝဲဒၣ်လၢ အတၢ်ဆါလၢအဝဲဘၣ်ကွၢ်ဆၢၣ်မဲာ်နးနးကျံၤကျံၤန့ၣ် လီၤမၢ်ကွံာ်ဝဲဒၣ်ဒ်န့ၣ်လီၤ. လူနှစ်ယောက်တွဲသွားရတဲ့အဖေက ဆေးရုံကုတင်ပေါ်ကထပြီးခုန်လိုက်တယ်။ ပှၤဘၣ်တွဲအီၤခံဂၤ ဟးတကျၢၤဘၣ်န့ၣ် ဂဲၤဆၢထၢၣ်ဖုထီၣ်လၢအဝဲကဒ့ၣ်ဖီခိၣ်. Nurse မတွေကဘာပြောလဲဆိုတော့ ဒီလူကြီးသေခါနီးအကျောဆွဲတာနဲ့တူတယ်။ ကသံၣ်သရၣ်မုၣ်တဲဒၣ်လၢပှၤတဂၤအံၤတချုးသံဘၣ် အထုးထုးအပျၢ်ထုးလီၤ တဲဝဲဒၣ်. ကျွန်တော်အကျောဆွဲတာမဟုတ်ဘူး။ အဝဲတဲဆၢ ယထုးထုးယပျၢ်ထုးတမ့ၢ်ဘၣ်. ယေရှုခရစ်တော်ဘုရားကျွန်တော့်ကိုပေးပျောက်ပြီ။ ကစၢ်ယ့ၣ်ၡူးခရံာ်မၤဘျါက့ၤယၤလံ။ မင်းဘုရားပေးပျောက်တယ်ဆိုတော့ဟုတ်တယ်၊ မင်းငြိမ်ငြိမ်နေ၊ ဆရာဝန်တွေလာတဲ့အခါစိတ်ဆိုးလိမ့်မယ်။ ကစၢ်ယ့ၣ်ၡူးခရံာ်မၤဘျါက့ၤနၤ မ့ၢ်ဒၣ်က့ၤအိၣ်ဃိကလာ် ကသံၣ်သရၣ်မ့ၢ်ဟဲန့ၣ် အဝဲကသးထီၣ်တၢ် တဲဝဲဒၣ်. ဆရာဝန်တွေလာစမ်းသပ်တဲ့အခါ ကသံၣ်သရၣ်ဟဲမၤကွၢ်ကဒါက့ၤအီၤန့ၣ် သူ့ရဲ့အသည်းကနဂိုတိုင်းပြန်ဖြစ်နေတယ်။ အဝဲအသည်း အဝဲအသး အသည်းန့ၣ်ကတဲလဲၣ် အသူၣ် ကိးက့ၤသူၣ်တဘၣ်လၢၤဘၣ်နီၤ အသူၣ်န့ၣ်ဘျါက့ၤဝဲဒၣ်ကဲထီၣ်က့ၤ normal. တစ်ပတ်အတွင်းသေမယ်ဆိုတဲ့အဖေက တစ်ပတ်အတွင်းဆေးရုံကဆင်းရတယ်။ ပှၤလၢတနွံအတီၢ်ပူၤကဘၣ်သံတဂၤန့ၣ် တနွံအတီၢ်ပူၤစံၣ်လီၤက့ၤလၢတၢ်ဆါဟံၣ်. အဲ့ဒီအချိန်ကစပြီးတော့ စးထီၣ်ဖဲဆၢကတီၢ်ဖဲန့ၣ်န့ၣ် 1984 August လ 5 ရက်နေ့ကစပြီးတော့ 1974 လါ August လ 5 ရက်နေ့ လါ August 5 သီန့ၣ် ဒီအဖွဲ့အစည်းကိုစပြီးတည်ထောင်ခဲ့ခြင်း အဝဲသူၣ်ထီၣ်ဝဲဒၣ် တၢ်ကြၢးကြၢးလၢအမ့ၢ်ဝဲဒၣ် ကျွန်မအဖေကဘိန်းစားအရက်သမားပါ။ အဝဲမ့ၢ် ယပၢ်မ့ၢ်ပှၤအီကသံၣ်မူၤဘှီး ပှၤအီသံး သူ့လိုလူဆိုးတွေကိုကယ်တင်တဲ့လူမှုရေးအလုပ်တွေသူအများကြီးလုပ်ခဲ့တယ်။ အဝဲမၤဂ့ၤမၤစၢၤ ဘၣ်ဃးလၢ တၢ်မၤဂ့ၤမၤစၢၤ ပှၤဂုၤပှၤဂၤသ့ၣ်တဖၣ် တၢ်မၤမၤဝဲအါမး ဒီအမေရိကန်နိုင်ငံက Liberty University ကနေနေပြီးတော့ Doctor of Humanity ဘွဲ့ကိုရတယ်။ ဖဲကီၢ်အမဲရကၤဖဲလၢ အဝဲ University of Liberty န့ၣ် ဟ့ၣ်အီၤလၢ အဝဲဘွဲ့လၢအမ့ၢ်ဝဲဒၣ် Doctor of Humanity နောက်တစ်ခုက Washington State Department ကငွေတံဆိပ်ကိုချီးမြှင့်တယ်။ လၢ Washington အဝဲ Department of State ဟ့ၣ်စ့ၢ်ကီးအီၤလၢတၢ်လၤကပီၤလၢအမ့ၢ်ဝဲဒၣ် စ့ဘျၣ် အဝဲတၢ်လၤကပီၤန့ၣ်လီၤ. Germany နိုင်ငံကရွှေတံဆိပ်ကိုချီးမြှင့်ခြင်းခံရတယ်။ လၢကီၢ် Germany ထံကီၢ်စ့ၢ်ကီးဒိးန့ၢ်ဝဲဒၣ် ထူကဘျၣ်တၢ်လၤကပီၤ ဒါတွေအားလုံးကဘုရားသခင်ရဲ့ကျေးဇူးတော်သက်သက်ကြောင့်ဖြစ်တယ်။ တၢ်ခဲလၢာ်အံၤ ခီဖျိလၢကစၢ်ယွၤအတၢ်အဘျုးအဖှိၣ်အဃိန့ၣ်လီၤ. သူကတော့မူးယစ်ဆေးဝါးသမားကပြောင်းလဲလာတဲ့အတွက် သူ့လိုလူဆိုးတွေကိုသူစပြီးကယ်တင်ခဲ့တယ်။ ခီဖျိလၢအဝဲမ့ၢ်ပှၤတဂၤလၢ ဆီတလဲအတၢ်အိၣ်မူလၢပှၤအီကသံၣ်မူၤဘှီးအဃိသတးဒီး စးထီၣ်မၤဂ့ၤမၤစၢၤဝဲဒၣ်ပှၤလၢအတၢ်အိၣ်မူဒ်သိးအီၤသ့ၣ်တဖၣ်. ကျွန်မတို့ဆီမှာလုပ်ငန်းခုနှစ်ခုရှိပါတယ်။ အဝဲအတၢ်မၤလီၢ်အိၣ်ဝဲဒၣ် နွံခါ တၢ်မၤလၢအဝဲသ့ၣ်မၤဝဲဒၣ်နွံမံၤ ကျွန်မတို့မူးယစ်ဆေးဝါးသမားတွေကိုအကျင့်စာရိတ္တပြုပြင်တဲ့လုပ်ငန်းကိုလုပ်ပါတယ်။ အဝဲသ့ၣ်မၤဝဲဒၣ်ပှၤလၢအီကသံၣ်မူၤဘှီးသ့ၣ်တဖၣ် ဆီတလဲက့ၤဝဲဒၣ်အတၢ်အိၣ်မူ အတၢ်ရဲၣ်တၢ်ကျဲၤဝဲန့ၣ်. သူကတော့ဘိန်းစားဆိုတော့သူလုပ်နိုင်ခဲ့တယ်။ အဝဲခီဖျိလၢမ့ၢ်ပှၤအီပံၤအဃိသတးဒီး အဝဲလဲၤခီဖျိဝဲမၤနၢၤဝဲမၤနၢၤဝဲဒၣ်. သူမရှိတဲ့နောက်ပိုင်းမှာကျွန်မလုပ်ရတော့မယ်ဖြစ်တဲ့အခါကျတော့ ကျွန်မကဘိန်းစားလည်းမဟုတ်ဘူး၊ အရက်သမားလည်းမဟုတ်ဘူး။ အဝဲစူးကွံာ်သးအလီၢ်ခံဒီး ယဲ ယတကဲပှၤအီသံးပှၤအီပံၤဘၣ်အဃိသတးဒီး ယကဘၣ်မၤလဲၣ်ကဲထီၣ်တၢ်ကီတၢ်ခဲလၢယဂီၢ်. မိန်းမတစ်ယောက်အနေနဲ့ဘယ်လိုမှမဖြစ်နိုင်ပါဘူး။ ကဲစ့ၢ်ကီးပိာ်မုၣ်တဂၤအဃိသတးဒီး ကကဲထီၣ်ကမၤတၢ်ဝဲကန့ၢ်န့ၣ် မ့ၢ်တၢ်လၢအကီဒိၣ်မးလီၤ. ဒီမှာတော့အရက်သမားတော်တော်များများမြင်ဖူးမယ်နဲ့တူတယ်။ ပှၤ ဖဲအံၤန့ၣ် ပှၤလၢအထံၣ်ဘူးပှၤအီသံး ကအိၣ်ဝဲဒၣ်တဘျုးနီၢ်နီၢ်. သူတို့ကတော့အရက်မူးလာရင်တော့ရစ်မှာပေါ့နော်။ အဝဲပှၤမူသံးန့ၣ် မ့ၢ်အါတက့ၢ် မ့ၢ်မူဒီးန့ၣ် အဝဲဘံဘူနီၢ်. မူးယစ်ဆေးဝါးသမားတွေကဒီထက်ဆိုးတယ်။ မ့မ့ၢ်ပှၤအီကသံၣ်မူၤဘှီးသ့ၣ်တဖၣ်န့ၣ် အၢန့ၢ်ဒံး ပှၤအီသံးဒံး. သူဆေးမချရရင် သူတို့ရဲ့မိဘတွေကိုသတ်တယ်။ သူတို့ပိုက်ဆံကိုရတဲ့နည်းနဲ့သူတို့ယူတယ်။ မ့ၢ်တဒိးန့ၢ် မ့ၢ်တအီဘၣ်ကသံၣ်န့ၣ် တုၤဒၣ်လဲာ်လၢမၤသံက့ၤအမိၢ်အပၢ် ဒ်ကျိၣ်စ့ကန့ၢ်ကျဲဒ်လဲၣ်န့ၣ် အဝဲသ့ၣ်မၤဝဲခဲလၢာ်. အရမ်းဒုက္ခပေးတဲ့သူတွေဖြစ်တယ်။ မ့ၢ်ပှၤလၢအဒုးအိၣ်ထီၣ်တၢ်ကီတၢ်ခဲသ့ၣ်တဖၣ်အါမး. ဒါပေမဲ့သူတို့ရဲ့ဘဝသက်တာကိုကျွန်မတို့ဆီမှာရောက်လာတဲ့အခါ ဆေးနဲ့မဖြတ်ပေးပါဘူး။ အဝဲသ့ၣ်အတၢ်အိၣ်မူဖဲဟဲတုၤလၢအဝဲပအိၣ်န့ၣ် တဲဝဲဒၣ် ပတမၤပတုာ်ကွံာ် ခီပညီလၢ တၢ်ကူစါယါဘျါအကျိၤအကျဲ ခီဖျိလၢကသံၣ်ကသီသ့ၣ်တဖၣ် ပတသူအီၤဘၣ်. ကျွန်တော်တို့ဆုတောင်းပေးတယ်။ ပဘါထုကဖၣ်န့ၣ်လၢအဂီၢ်. သူတို့ရဲ့မာကျောနေတဲ့နှလုံးသားတွေကိုနှုတ်ကပတ်တော်ရေနဲ့ဆေးပေးတယ်။ အဝဲသ့ၣ်အသူၣ်အသးလၢအကိၤသ့ၣ်တဖၣ်န့ၣ် ပသ့ကဆှီကွံာ်အဝဲသ့ၣ်တဖၣ်အသူၣ်အသးလၢ လံာ်စီဆှံကစၢ်ကလုၢ်ကထါအထံန့ၣ်လီၤ. 80 ရာခိုင်နှုန်းအောင်မြင်ပါတယ်။ 80% ကဲထီၣ်လိၣ်ထီၣ်ဝဲဒၣ်. လူမျိုးမရွေးဘာသာမရွေးရှိပါတယ်။ အဝဲကလုာ် တၢ်လီၤဆီတအိၣ်ဘၣ်, တၢ်ဘူၣ်တၢ်ဘါ ခဲလၢာ် ပှၤအိၣ်ဒီး ခီပညီန့ၣ် ပှၤလၢဟဲကူစါယါဘျါသးသ့ၣ်တဖၣ် ကလုာ်အကလုာ်အမျိုးမျိုး ဒီးတၢ်ဘူၣ်တၢ်ဘါအမျိုးမျိုးအိၣ်ဝဲဒၣ်န့ၣ်လီၤ. အခုချိန်မှာ လူငယ် 70 ကျော်ရှိပါတယ်။ ခဲအံၤန့ၣ် ပှၤလၢအဟဲလၢတၢ်ရဲၣ်တၢ်ကျဲၤလၢကဘျါက့ၤသ့ၣ်တဖၣ်အိၣ်ဝဲဒၣ်ပှၤဂၤ 70 ဒီလုပ်ငန်းလည်းလုပ်တယ်။ မၤဝဲဒၣ်တၢ်မၤတမံၤန့ၣ်လီၤ. နောက်တစ်ခုကတော့ မိဘမဲ့ကလေးသူငယ်ပြုစုပျိုးထောင်ခြင်းလုပ်ငန်းဖြစ်ပါတယ်။ အဂၤတခါန့ၣ် ကွၢ်ထွဲဝဲဒၣ် ပှၤဖိၣ်ဃဲဖိသ့ၣ်တဖၣ် ကျွန်မဆီမှာ မိဘမဲ့ကလေး 187 ယောက်ရှိတယ်။ အဝဲန့ၣ်ကွၢ်ထွဲဝဲဒၣ် ပှၤ ခီပညီဖိၣ်ဃဲဖိ 187 ဂၤခဲအံၤ မိဘတကယ်မရှိတဲ့သူတွေဖြစ်တယ်။ အမိၢ်ပၢ်တအိၣ်ဘၣ် စစ်ရှောင်ကလေးတွေဖြစ်တယ်။ ဘၣ်စံး အဝဲစံးတၢ်ဒုးသ့ၣ်တဖၣ် တောင်ပေါ်ကကလေးတွေဖြစ်တယ်။ ဟဲအိၣ်လၢကစၢၢ်ဒီခိၣ်သ့ၣ်တဖၣ် ဟဲလီၤအိၣ်ဆိးလၢအဝဲသ့ၣ်အိၣ် ပညာသင်ဖို့ရန်အတွက် ဒီနေ့ကျွန်မတို့မွေးစားထားခြင်းဖြစ်တယ်။ ဒ်သိးကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ် အဝဲသ့ၣ်အံးထွဲကွၢ်ထွဲဝဲဒၣ် မိသားစုမှာ ကလေးတစ်ယောက်နှစ်ယောက်ရှိရင်တောင် ပြဿနာတက်တာ ကျွန်မဆီမှာ 187 ယောက်ရှိတော့ နေ့တိုင်းပြဿနာရှိတယ်။ ပအိၣ်ဒီးပဖိတဂၤခံဂၤဒၣ်လဲာ်န့ၣ် ဘၣ်တဘျီခီန့ၣ် တၢ်ဂဲၤကီအဃိသတးဒီး အဝဲအိၣ်ဒီးအဖိ 187 ဂၤန့ၣ် ထီဘိဒီးထီဘိန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကလုာ်မ့ၢ်လီၤ. 3 နှစ်ကနေ 7 နှစ်ထိ ကျွန်မတို့မွေးစားတယ်။ အဝဲသ့ၣ်လုၢ်ကွၢ်ဖိဝဲဒၣ် 3 နံၣ်တုၤလၢ 7 နံၣ် ကျွန်မတို့ကိုအပိုင်ပေးရတယ်။ အဝဲဒီးအဝဲသ့ၣ် တၢ်ကဘၣ်ဟ့ၣ်အဝဲသ့ၣ်အပိုင်မ့ၢ်နီၤ. 18 နှစ်ပြည့်လို့ရှိရင် သူတို့ဘာသူတို့စဉ်းစားဖို့ရှိတယ်။ သူတို့ဘဝအသက်တာ သူတို့လျှောက်လှမ်းဖို့ရန်အတွက် ကျွန်မတို့သူတို့ကိုပညာသင်ပေးတယ်။ အသးနံၣ် 18 နံၣ်မ့ၢ်ပှဲၤဘျီန့ၣ် အိၣ်ဒီးအတၢ်ဆၢတဲာ်လၢအဲၣ်ဒိးမၤမနုၤမနုၤန့ၣ် အဝဲသ့ၣ်အကတၢၢ်အကစၢ်ဒၣ်ဝဲအတၢ်ခွဲးတၢ်ယာ်အိၣ် ပညာတော်တဲ့လူတွေ ကျွန်မတို့ further study အနေနဲ့ ကမ္ဘောဒီးယားကိုလွှတ်တယ်။ ပှၤလၢအမၤလိအီၤလံာ်ဖျဲးသ့ၣ်တဖၣ်န့ၣ် ပဆှၢအီၤလၢကမၤလိအါထီၣ် တၢ်ကူၣ်ဘၣ်ကူၣ်သ့လၢထံဂုၤကီၢ်ဂၤဒ်အမ့ၢ်ဝဲဒၣ် Cambodia ထံကီၢ်န့ၣ်လီၤ. 30 ကျော်လောက် ဒီနေ့ကျွန်မတို့လွှတ်ပြီးသွားပြီဖြစ်တယ်။ ပဆှၢအဝဲသ့ၣ်လၢ Cambodia လၢကလဲၤမၤလိတၢ်အိၣ်ဝဲဒၣ်အဂၤ 30 လံ. အခုသူတို့ international school မှာ ဆရာတွေဆရာမတွေလုပ်ကြတယ်။ ခဲအံၤန့ၣ် အဝဲသ့ၣ်သိၣ်လိက့ၤတၢ်လၢ international ကၠိသ့ၣ်တဖၣ် ဒီလုပ်ငန်းကိုလည်းကျွန်မလုပ်တယ်။ တၢ်မၤဝဲစ့ၢ်ကီး ပမၤအီၤ မိဘမဲ့ကလေးတွေကိုချစ်လို့ရတယ်။ ပအဲၣ် ပှၤဖိၣ်ဃဲ ပှၤခီပညီမုၣ်ကမဲဖိၣ်ဃဲ လူငယ်တွေကိုလည်းချစ်လို့ရတယ်။ ပအဲၣ်ပှၤသူၣ်စၢ်သးဘီၣ်သ့ဝဲဒၣ် ဒီလူတွေ ဒီအနုတွေတော့ ဘယ်လိုမှချစ်လို့မရဘူး။ ဒီးပှၤလၢအဘၣ်တၢ်ဆါအၢပှၤအနုၢ်သ့ၣ်တဖၣ်န့ၣ် ပအဲၣ်အီၤ ပကဟုကယာ်အီၤ ဘူးဘူးတံၢ်တံၢ်တညီဘၣ်. သူတို့လက်တွေနှာခေါင်းတွေမရှိဘူး။ အဝဲသ့ၣ်အစုတအိၣ်ဘၣ်, အနါဒ့အီၤတအိၣ်ဘၣ်. သူတို့လက်တွေမှာ အနာဖြစ်တဲ့အတွက်ကြောင့်မလို့ အရည်တွေတစ်ချိန်လုံးထွက်နေတယ်။ ခီဖျိလၢတၢ်ဆါအၢအီၤအဃိသတးဒီး အစုန့ၣ် အိၣ်ဝဲဒၣ်ဒီး ခီပညီအထံးထီၣ်ဝဲဒၣ်ဒီယုၢ် နှုတ်ဆက်လိုက်လို့ရှိရင် လက်ကဒီလိုကပ်နေတယ်။ ပမ့ၢ်ဟံးစုကွၢ်အမဲာ်န့ၣ် အစုမုၢ်န့ၣ် အဝဲဘုးတၢ်လိာ်သး အဲ့ဒီအလုပ်ကိုကျွန်မလုပ်တဲ့အခါ ကျွန်မမလုပ်နိုင်ဘူး။ တၢ်မၤဝဲအံၤယမၤန့ၣ် ယမၤအီၤတန့ၢ်ဘၣ်, ယမၤအီၤတကဲဘၣ်. အဖေမရှိတဲ့အခါ ကျွန်မဦးဆောင်ရတော့မယ်။ သးပၢ်တအိၣ်ဘၣ်လီၢ်ခံန့ၣ် သးကဘၣ်မၤအီၤလီၤ. အဖေရှိတုန်းကလည်း ကျွန်မလိုက်သွားတယ်။ ဘယ်တော့မှသူတို့ကျွေးတာမစားဘူး။ သူတို့ကိုနှုတ်မဆက်ဘူး။ သးပၢ်အိၣ်မူဒံးအခါန့ၣ် သးပၢ်လဲၤန့ၣ် သးလဲၤပိာ်အခံ ဘၣ်ဆၣ်သနာ်က့ဒီး အဒုးအီၣ်သးတၢ်အီၣ်သးတအီၣ်နီတဘျီဘၣ်, ဒီးသးတဟံးစုကွၢ်မဲာ် သးတနှုတ်ဆက်နီတဘျီဘၣ်. တနေ့ကျတော့ ကျွန်မကိုဖိတ်တယ်။ တဘျီန့ၣ် အဝဲဒၣ် တနံၤန့ၣ် အဝဲသ့ၣ်ကွဲမုာ်ယၤ အိမ်ထောင်မိသားစုစည်းဝေးမှာ ကျွန်မကိုတရားဟောခိုင်းတယ်။ ဒ်သိးသးကလဲၤဟီသရၣ်လၢအတၢ်ဟံၣ်ဖိဃီဖိတၢ်ဘူၣ်တၢ်ဘါန့ၣ် ကျွန်မတရားဟောတယ်။ ချစ်ခြင်းမေတ္တာအကြောင်း ကျွန်မတရားဟောတယ်။ သးစံၣ်တဲၤတဲလီၤသးဟီသရၣ်ဘၣ်ဃး တၢ်အဲၣ်တၢ်ကွံအဂ့ၢ် အဲ့ဒီအချိန်မှာ တစ်ဝက်လောက်နေမှ အမျိုးသမီးတစ်ယောက်ကထသွားတယ်။ ဒီးသးဟီသရၣ်ကလီၤတဝာ်န့ၣ် ပိာ်မုၣ်အိၣ်တဂၤဂဲၤဆၢထၢၣ်ဟးဝဲဒၣ် ဆိုတော့ သူဘာလုပ်နေလဲ။ သူနဲ့ကျွန်မနဲ့ face to face ဖြစ်နေတယ်။ ဒီးအဝဲဒီးသးန့ၣ်ခီပညီန့ၣ် ဘၣ်ကွၢ်သဂၢၢ်လိာ်သးမဲာ်သကိးမဲာ် အဲ့ဒါဘာလုပ်နေလဲဆိုတော့ သူလက်ဖက်သုတ်သုတ်နေတယ်။ ဘၣ်မနုၤဃိလဲၣ်န့ၣ် အဝဲဒၣ်ဟးထီၣ်လၢတၢ်လီၢ်ခံဒီး သုတ်အီၤဝဲနံသးလက်ဖက်သုတ် လက်လည်းမရှိဘူး။ အစုမုၢ်တအိၣ်ဘၣ်. ကျွန်မသူလုပ်တာအစအဆုံးမြင်နေရတယ်။ အဝဲသုတ်လက်ဖက်သုတ်ဝဲန့ၣ် သးထံၣ်စးလၢအခီၣ်ထံးတုၤလၢအကတၢၢ်သးထံၣ်ခဲလၢာ်. ကျွန်မတရားဟောရင်းနဲ့ ကျွန်မစိတ်ထဲမှာတစ်ခုရောက်လာတယ်။ သးဟီသရၣ်အဆၢကတီၢ်န့ၣ် တၢ်ဆိကမိၣ်န့ၣ်လၢသးပူၤတခါ ဒါပြီးရင်ငါတို့ကိုကျွေးမှာလားမသိဘူး။ တၢ်ရဲၣ်တၢ်ကျဲၤဝဲအံၤမ့ၢ်ဝံၤန့ၣ် အကဒိးအီၤသး တဲဝဲဒၣ် လက်ဖက်သုတ်ဝဲန့ၣ် ကျွန်မသိပ်တရားဟောလို့မရတော့ဘူး။ သးဟီသရၣ်တဘၣ်လၢၤဘၣ်. အဲ့ဒါနဲ့ပြီးတဲ့အချိန် အစီအစဉ်ပြီးတဲ့အချိန်မှာ ကျွန်မမျှော်လင့်ထားတဲ့လက်ဖက်သုတ်ကရောက်လာပါတယ်။ ဒီးတၢ်ရဲၣ်တၢ်ကျဲၤဝံၤဒီး ဒ်သးတိာ်ပာ်သးဆိကမိၣ်အသိးန့ၣ် လက်ဖက်သုတ်ဟဲတုၤလၢသးမဲာ်ညါလီၤ. ကျွန်မဘယ်လိုမှမစားနိုင်ဘူး။ သူလုပ်တာကျွန်မအစအဆုံးမြင်နေတယ်။ သးအီၣ်တနုာ်ဘၣ် ခီဖျိလၢအမၤဝဲအကဲးတၢၢ်ကတီၢ်အခါ သးထံၣ်ခဲလၢာ်အဃိန့ၣ် ကျွန်မတို့ပါတာ ခြောက်ယောက်ဆိုတော့ လက်ဖက်သုတ်ကနည်းနည်းလေးဆိုတော့ သးအီၣ်တနုာ်ဘၣ် ခီဖျိလၢအမၤဝဲအကဲးတၢၢ်ကတီၢ်အခါ သးထံၣ်ခဲလၢာ်အဃိန့ၣ် ကျွန်မတို့ပါတာ ခြောက်ယောက်ဆိုတော့ လက်ဖက်သုတ်ကနည်းနည်း ကနၣ်တစဲးဘၣ် ကနၣ်လီၤ ပကလုၢ်သီၣ်တမျိုးယဲၢ် ဆိုတော့ ဒီဘက်မှာ သင်းအုပ်ဆရာပါတယ်။ ကျေးဇူးတော်ချီးမွမ်းပြီးတော့ ဆရာအရင်စားပါ၊ ဆရာက သင်းအုပ်ဆရာဆိုပြီး ကျွန်မကပြောတယ်။ လၢသးစံၣ်ထၢၣ်တကပၤန့ၣ် အိၣ်ဒီးတၢ်အိၣ်ဖှိၣ်သရၣ်, သးတဲအီၤ ခီဖျိနကဲတၢ်အိၣ်ဖှိၣ်သရၣ်အဃိသတးဒီး အဝဲအီၣ်ဆိနၤ. ဆိုတော့ သူကပြောတယ်၊ ချစ်ခြင်းမေတ္တာတော်လေ၊ ခေါင်းဆောင်ဖြစ်ပြီး စားလို့ပြောတယ်။ အဝဲတဲကဒါက့ၤသး ချစ်ခြင်းမေတ္တာ တၢ်အဲၣ်တၢ်ကွံအဃိန့ၣ် နကဲပှၤခိၣ်ဒီးနအီၣ်ဆိတဲဝဲဒၣ်. ကျွန်မဒီဘက်က အသက်ကြီးတဲ့ဆရာတစ်ယောက်ပါတော့ ဆရာကအသက်ကြီးတယ်၊ ဆရာအရင်စားပါလို့ပြောတယ်။ လၢသးစံၣ်စ့ၣ်တကပၤန့ၣ် အိၣ်ဒီးသရၣ်လၢအသးပှၢ်ခံဂၤ သးတဲအီၤ ခီဖျိလၢနညါပှၢ်အဃိန့ၣ် အီၣ်ဆိနၤ. ဆရာကလည်း အဲ့လိုပြန်ပြောတဲ့အချိန်မှာ ကျွန်မတို့ ဒီလိုဒီလိုဖြစ်နေတာ သူတို့ဝိုင်းကြည့်နေကြတယ်။ ခီဖျိလၢသရၣ်အီၤဒီး အတဲဆၢကဒါက့ၤသးလၢ အီၣ်ဆိနၤ ခီဖျိလၢနတၢ်စံၣ်တဲၤတဲလီၤ ခီဖျိတၢ်အဲၣ်တၢ်ကွံ ခီဖျိလၢ အဝဲသ့ၣ်ဂ့ၢ်လိာ်ဘှီလိာ်သးဆၢကတီၢ်န့ၣ် အဝဲသ့ၣ်ထံၣ်ဝဲဒၣ်. သူတို့ကမမြင်တော့ သူတို့စားနိုင်လိမ့်မယ်။ ကျွန်မကအစအဆုံးမြင်တော့ ကျွန်မလုံးဝမစားနိုင်ဘူး။ ပှၤဂုၤပှၤဂၤသ့ၣ်တဖၣ်တထံၣ်ဘၣ်အဃိသတးဒီး အဝဲသ့ၣ်အီၣ်ဝဲကနုာ် ဘၣ်ဆၣ်သနာ်က့ဒီး ခီဖျိယထံၣ်စးလၢအခီၣ်ထံးကတၢၢ်အဃိသတးဒီး ယအီၣ်တနုာ်ဘၣ်. နောက်ဆုံး ဘယ်သူ့ဆီသွားရလဲဆို ဘုရားဆီပဲသွားရတယ်။ လၢခံကတၢၢ် သးဘၣ်လဲၤလၢကစၢ်ယွၤအအိၣ်န့ၣ်လီၤ. ဘုရားသခင်၊ ကျွန်မကို ခွန်အားပေးပါ။ ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ။ ကျွန်မတကယ်လို့ မစားနိုင်ဘဲနဲ့ အန်လို့ရှိရင် ကျွန်မခုနပြောတဲ့တရားဟာ အလကားဖြစ်သွားမယ်။ ယအီၣ်မ့ၢ်တနုာ်ဘၣ်ဒီး ယမ့ၢ်ဘှီၣ်ထီၣ်က့ၤန့ၣ် တၢ်စံၣ်တဲၤတဲလီၤလၢယစံၣ်တဲၤတဲလီၤဖဲမုၢ်ကၢၢ်န့ၣ် ကမ့ၢ်တၢ်ကလီကလီလီၤ အဘျုးတအိၣ်ဘၣ်. ဆိုတော့ ကျွန်မ ခွန်အားပေးပါလို့တောင်းရင်းနဲ့ ကျွန်မဇွန်းနဲ့နှိုက်လိုက်တယ်။ ယဘါထုကဖၣ်တခီခီ ယဘျၢလီၤအဝဲ လက်ဖက်သုပ်လၢနီတၢၤတခီခီ. ပါးစပ်ထဲထည့်ခါနီးမှာ ရေနွေးကြမ်းအိုးကိုတွေ့တယ်။ သးကဖၢလီၤလၢသးကိာ်ပူၤ သးစံးဝဲတပၤန့ၣ် သးဟံးဃာ်အဝဲလၢ်ဖးထံနီၤ. ကျွန်မစဉ်းစားတယ်၊ ဒီဟာတစ်လုတ်မျိုပြီးတဲ့အခါ ရေနွေးကြမ်းထည့်လိုက်ရင် ရေနွေးကပူတော့ ပိုးတွေကသေသွားမှာပဲဆိုပြီး ကျွန်မကထင်တယ်။ သးဆိကမိၣ်လၢသးဖၢလီၤတတၢၤဒီး သးအီထွဲလီၤဒီးထံချီကိၢ်ကိၢ် ခီဖျိထံချီကိၢ်အဃိသတးဒီးတၢ်ဃၣ်န့ၣ်ကသံလီၤ. ကျွန်မစားလိုက်ပြီးတော့ ကျွန်မရေနွေးကြမ်းကိုသောက်လိုက်တဲ့အခါ ရေနွေးကအေးစက်နေတော့ ကျွန်မဒုက္ခရောက်တယ်။ သးအီလီၤတထံၣ်ဃီန့ၣ် ထံချီန့ၣ်ချံးတဲဝဲဒၣ်. ဒါပေမဲ့ ကျွန်မမအန်ဘူး။ ဘၣ်ဆၣ်န့ၣ်သးတဘှီၣ်ထီၣ်က့ၤဘၣ်. ဘုရားသခင် ကျွန်မကိုခွန်အားပေးတယ်။ ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ. အဲ့ဒီအချိန်မှာ သူတို့က ကျွန်မကိုလက်ခုပ်တီးပြီးတော့ တကယ် ကျွန်တော်တို့ခေါင်းဆောင်ရောက်ပြီဆိုပြီးတော့ ဝမ်းသာကြတယ်။ ဖဲန့ၣ်အဝဲသ့ၣ် ဒဲစံဟ့ၣ်ဂံၢ်ဘါသး ဒီးတဲဝဲဒၣ်လၢ သးခိၣ်သးနၢ်ဟဲတုၤလံန့ၣ်လီၤ. ကျွန်မအဲ့ဒီအချိန်မှာ အရမ်းရှက်ပါတယ်။ ဖဲန့ၣ်ဆၢကတီၢ်န့ၣ် သးမဲာ်ဆှးဒိၣ်မး. လူတွေကအပြင်သဏ္ဍာန်ပဲကြည့်တယ်။ ပှၤအါတက့ၢ်န့ၣ် ပကွၢ်တၢ်လၢတၢ်အိၣ်ဖျါလၢခိလီၤ. ကျွန်မလည်းလူဖြစ်တဲ့အတွက် အပြင်သဏ္ဍာန်ပဲကြည့်မိတယ်။ ယၤနာ်က့န့ၣ် ယကဲပှၤဟီၣ်ခိၣ်ဖိအဃိသတးဒီး ယကွၢ်တၢ်လၢတၢ်အိၣ်ဖျါလၢခိ. သိပ်ချစ်စရာကောင်းတဲ့နှလုံးသားတွေရှိတာ ကျွန်မမေ့သွားတယ်။ တၢ်လီၤအဲၣ်လီၤကွံလၢအမ့ၢ်ဝဲဒၣ်တၢ်လၢအဝဲပတထံၣ်ဘၣ်လၢသူၣ်လၢသးန့ၣ် သးသးပ့ၤနီၣ်ဝဲဒၣ်. ကျွန်မဘုရားကိုတောင်းပန်ရင်းနဲ့ သူတို့နဲ့အတူတူ အခုစားနိုင်ပြီ သောက်နိုင်ပြီ။ သးစံးဘျုးကစၢ်ယွၤတခီခီဒီး ခဲအံၤန့ၣ် သးအီၣ်တၢ်အီၣ်ဒီးအဝဲသ့ၣ်တပူၤဃီသ့လံန့ၢ်လံကဲလံန့ၣ်လီၤ. လူတစ်ယောက်ကနေနေပြီးတော့ 350 ပြောင်းလဲလာတယ်။ ပှၤတဂၤ ဆူပှၤဂၤ 350 ဆီတလဲက့ၤသး. ဒါကသူတို့အပတ်စဉ်တက်တဲ့လူတွေဖြစ်တယ်။ တၢ်ရဲၣ်တၢ်ကျဲၤတၢ်ဂီၤဖဲန့ၣ် အဝဲသ့ၣ် တနွံဘၣ်တနွံအိၣ်ဒီးတၢ်ရဲၣ်တၢ်ကျဲၤ အဝဲသ့ၣ်ဟဲထီၣ်တၢ်ရဲၣ်တၢ်ကျဲၤန့ၣ်လီၤ. သူတို့ကကျွန်မတို့ထက်ဘုရားကိုပိုချစ်တယ်။ အဝဲသ့ၣ်တဖၣ်န့ၣ် အဲၣ်ကစၢ်ယွၤဒိၣ်န့ၢ်အါန့ၢ်ဒံးပဝဲသ့ၣ်တဖၣ်ဒံး. မနက် 5 နာရီဆိုလို့ရှိရင် ဘုရားရှိခိုးတယ် တစ်ပတ်လုံး။ ဂီၤခီ 5 နၣ်ရံၣ် ကိးမုၢ်ဂီၤဒဲးန့ၣ် အဝဲသ့ၣ်ဂဲၤဆၢထၢၣ်ဘါတၢ်. သူတို့ကအရင်တုန်းကအရက်ချက်တယ်၊ မကောင်းတာတွေအကုန်လုပ်တယ်။ အပူၤကွံာ်န့ၣ် အဝဲသ့ၣ်မၤတၢ်အၢတၢ်သီအကလုာ်ကလုာ်မျိုးမျိုးလီၤ. အခုပြောင်းလဲလာတော့ သူတို့ဒါတွေမလုပ်တော့ဘူး။ အခဲအံၤခီဖျိလၢအဝဲသ့ၣ်တၢ်မူဆီတလဲအဃိသတးဒီး တၢ်အၢတၢ်သီသ့ၣ်တဖၣ်ပာ်တ့ၢ်ကွံာ်ဝဲခဲလၢာ်. သူတို့ကပဲခူးရိုးမနားမှာနေတယ်။ အဝဲသ့ၣ်န့ၣ်အိၣ်ဝဲဒၣ်လၢပကိယိမအဃၢၤဖဲန့ၣ်. တောထဲမှာထင်းခုတ်တယ်။ လဲၤကျီသ့ၣ်မုၢ်လၢပှၢ်ပူၤဒီးကုၢ်မံသွ့. အဲ့ဒီအလုပ်ကိုလည်း ကျွန်မတို့လုပ်ပါတယ်။ တၢ်မၤသ့ၣ်တဖၣ်စ့ၢ်ကီး ပမၤဝဲဒၣ်စ့ၢ်ကီးန့ၣ်လီၤ. နောက်တစ်ခုကတော့ church planting ပေါ့နော်။ အဝဲတခါန့ၣ်မ့ၢ်ဝဲဒၣ် တၢ်သူၣ်ထီၣ်ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ကျွန်မတို့အသင်းတော်အပါ 100 ကျော်ရှိပါတယ်။ တၢ်အိၣ်ဖှိၣ်လၢမၤသကိးတၢ်လၢအဝဲသ့ၣ်န့ၣ် အိၣ်ဝဲဒၣ်အဖု 100 ဆူဖီခိၣ်န့ၣ်လီၤ. သူများမသွားနိုင်တဲ့နေရာမျိုးမှာပဲ ကျွန်မတို့အသင်းတော်တည်ဆောက်ထားခြင်းဖြစ်ပါတယ်။ တၢ်လီၢ်လၢပှၤလဲၤတတုၤ ပှၤလဲၤတကဲ ပှၤလဲၤတန့ၢ်ဘၣ်အလီၢ်န့ၣ် အဝဲသ့ၣ်လဲၤသူၣ်ထီၣ်ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. အဲ့ဒီမှာလုပ်နေတဲ့သင်းအုပ်ဆရာတွေက 80 ရာခိုင်နှုန်းက မူးယစ်ဆေးဝါးသမားက ပြောင်းလဲလာတဲ့ဆရာတွေဖြစ်တယ်။ ဒီးတၢ်အိၣ်ဖှိၣ်သရၣ်လၢအကဲတၢ်အိၣ်ဖှိၣ် အကွၢ်တၢ်အိၣ်ဖှိၣ်လၢတၢ်အိၣ်ဖှိၣ်သ့ၣ်တဖၣ်န့ၣ်န့ၣ် 80% ဃၣ်ဃၣ်န့ၣ် မ့ၢ်ပှၤသ့ၣ်တဖၣ်လၢအတၢ်အိၣ်မူဆီတလဲက့ၤအပူၤကွံာ် မ့ၢ်ပှၤအီကသံၣ်မူၤဘှီးသ့ၣ်တဖၣ်ဒီး ဆီတလဲက့ၤတၢ်မူဒီးခဲအံၤန့ၣ် ကဲထီၣ်က့ၤပှၤမၤတၢ်သးခုကစီၣ်သ့ၣ်တဖၣ်န့ၣ်လီၤ. နောက်တစ်ခုကတော့ ကျမ်းစာကျောင်းဖြစ်ပါတယ်။ အဂၤတခါန့ၣ်မ့ၢ်ဝဲဒၣ်လံာ်စီဆှံကၠိလီၤ. ဒီနှစ်ကျမ်းစာကျောင်း လူ 150 ရှိပါတယ်။ တနံၤအံၤ တၢ်လံာ်စီဆှံကၠိဖိအိၣ်ဝဲဒၣ် 150 ဂၤ. ဒီနေ့ခေတ်မှာ ရန်ကုန်မြို့မှာ ဆန်တစ်အိတ်ကို တစ်သိန်းခွဲ ပေးရတယ်။ ခဲအံၤန့ၣ်လၢဝ့ၢ်တကူၣ်ပူၤန့ၣ် ဟုသၣ်တတဲာ်န့ၣ် လီၤလၢဝဲဒၣ် စ့ 15000။ တစ်ရက်ကို ကျမတို့ဆီမှာ လူ 500 ထမင်းစားတယ်။ တနံၤတနံၤပှၤအီၣ်မ့ၤအိၣ်ဝဲဒၣ် လၢအဝဲသ့ၣ်အိၣ်န့ၣ် ဘၣ်ဒုးအီၣ်ပှၤမ့ၤအဂၤ 500။ ဘယ်သူကျွေးနေတာလဲ။ မတၤတဂၤဒုးအီၣ်ပှၤသ့ၣ်တဖၣ်အံၤမ့ၤလဲၣ်. ဘုရားသခင်ပဲ ကျွေးနေပါတယ်။ ကစၢ်ယွၤဒုးအီၣ်အဝဲသ့ၣ်တဖၣ်မ့ၤလီၤ. 49 နှစ် ရှိလာပါပြီ။ 49 နံၣ်လံ ယံာ်တ့ၢ်. အဲ့ဒီအလုပ်ကိုလည်း ကျမတို့ လုပ်ပါတယ်။ တၢ်မၤအဝဲပမၤစ့ၢ်ကီးတၢ်မၤတမံၤအံၤန့ၣ်လီၤ. ဒါကတော့ music ministry ဖြစ်ပါတယ်။ အဝဲန့ၣ်မ့ၢ်ဝဲဒၣ်ဘၣ်ဃးလၢတၢ်ဒ့တၢ်အူ အတၢ်သးခုကစီၣ်တၢ်မၤ. ကျမတို့ ဧဝံဂေလိတရားအကြောင်းကို တစ်ဘရိတ်တည်းနဲ့ လူပေါင်းမြောက်များစွာကို ကြားနိုင်တဲ့အလုပ်ကို ကျမတို့ လုပ်ပါတယ်။ အဝဲတၢ်မၤဝဲဒၣ်တၢ်မၤတခါလၢ ပှၤအါဒံအါဂၤပာ်ဃုာ်မၤသကိးတၢ် နၢ်ဟူဝဲတဘျီဃီသ့ဝဲဒၣ် တၢ်ရဲၣ်တၢ်ကျဲၤ. ကျမတို့ အခုပြန်လို့ရှိရင် ကျမတို့ ပန်ဝါမှာ ဧဝံဂေလိတရား သွားမှာဖြစ်ပါတယ်။ ပန်ဝါ ပူတာအို ဖြစ်ပါတယ်။ အဝဲသးက့ၤမ့ၢ်တုၤ သးက့ၤမ့ၢ်က့ၤလၢကီၢ်ပယီၤခဲအံၤန့ၣ် သးကလဲၤလၢပၢ်ဝါ လၢကလဲၤမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. အဲဒီအတွက်လည်း ဆုတောင်းပေးပါ။ ကျမတို့ သွားရမယ့်ခရီးစဉ်က နည်းနည်းလေး ခက်ခဲပါတယ်။ လၢတၢ်ရဲၣ်တၢ်ကျဲၤအဂီၢ် ဝံသးစူၤသ့ၣ်နီၣ်ပှၤလၢတၢ်ထုကဖၣ်ခီဖျိလၢတၢ်လဲၤတၢ်က့ၤ မ့ၢ်စ့ၢ်ကီးတၢ်လၢအကီခဲဝဲအဃိန့ၣ်လီၤ. နောက်ဆုံးတစ်ခုကတော့ ကျမတို့ Evergreen Ministry ဖြစ်ပါတယ်။ အလီၢ်ခံကတၢၢ်တခါန့ၣ်မ့ၢ်ဝဲဒၣ် Evergreen Ministry. အသက် 70 နဲ့အထက် ဘိုးဘွားတွေကို ကြည့်ရှုပြုစုတဲ့လုပ်ငန်းကို ကျမတို့ လုပ်ပါတယ်။ မ့ၢ်ဝဲဒၣ်တၢ်အံးထွဲကွၢ်ထွဲ ပှၤသူၣ်က့သးပှၢ်လၢအအိၣ်ဝဲဒၣ် 70 ဆူအဖီခိၣ်သ့ၣ်တဖၣ်. လူမျိုးမရွေး ဘာသာမရွေး လုပ်ပါတယ်။ ကွၢ်ထွဲ ကလုာ်ကိးကလုာ်ဒဲး ဒီးတၢ်ဘူၣ်တၢ်ဘါကိးကီခါဒဲး. ကျမတို့ အဲ့ဒီလုပ်ငန်းခုနှစ်ခုကတော့ ကျမတို့ Myanmar Young Crusaders က လုပ်တဲ့လုပ်ငန်းတွေ ဖြစ်ပါတယ်။ ဒီးတၢ်မၤနွံခါအံၤန့ၣ်မ့ၢ်ဝဲဒၣ် Myanmar Young Crusader MYC မၤဝဲဒၣ်န့ၣ်လီၤ. ဘုရားသခင်မပါရင် ဘယ်လိုမှ မဖြစ်နိုင်ပါဘူး။ ကစၢ်မ့ၢ်တပာ်န့ၣ် တမ့ၢ်တၢ်လၢအညီနီတစဲးဘၣ်. အဖွဲ့အစည်းတစ်ခုက အများဆုံးလုပ် သုံးခုပဲ ဖြစ်ပါတယ်။ တၢ်ကရၢကရိတခါတခါန့ၣ် အမၤဝဲဘၣ်သ့ၣ်ကအါကတၢၢ်ကမ့ၢ်သၢခါလီၤ. ကျမတို့ဆီမှာ အခု ခုနှစ်ခုရှိတယ်။ ပဝဲပတၢ်အိၣ်ဝဲဒၣ်နွံခါ. အဲ့ဒီအတွက် ဘုရားကို ကျေးဇူးတင်တယ်။ လၢတၢ်န့ၣ်အဃိ ပစံးဘျုးကစၢ်ယွၤလီၤ. အခက်အခဲတွေ အများကြီးရှိတယ်။ တၢ်ကီတၢ်ခဲအိၣ်ဝဲဒၣ်အါမး. ရုန်းကန်မှုတွေ အများကြီးရှိတယ်။ ဘၣ်ကွၢ်ဆၢၣ်မဲာ်ဘၣ်ဂဲၤလိာ်တၢ်အိၣ်ဝဲအါမး. ကျမတို့ အဲ့ဒီပေါ်မှာ မရပ်တည်ပါဘူး။ ဘၣ်ဆၣ်သနာ်က့ဒီး ပတဆၢထၢၣ်လၢတၢ်အိၣ်သးသ့ၣ်တဖၣ်န့ၣ်အဖီခိၣ်ဘၣ်. ဘုရားပေါ်မှာ ရပ်တည်တဲ့အတွက်ကြောင့်မလို့ 49 နှစ် ဖြစ်လာပြီ။ ခီဖျိလၢပသူၣ်လီၤပသးလၢကစၢ်ယွၤအဖီခိၣ်သးဒီး ပလဲၤခီဖျိသ့န့ၢ်ဝဲဒၣ် 49 နံၣ်န့ၣ်လီၤ. ဒီမှာရှိတဲ့ မိသားစုတွေလည်း ပှၤလၢအိၣ်ဖဲအံၤဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကျမတို့အတွက် ဆုတောင်းပေးပါ။ သ့ၣ်နီၣ်ပှၤလၢတၢ်ထုကဖၣ်တက့ၢ်. လက်ဖက်သုပ်စားချင်လည်း လာခဲ့ပါလို့ သုမ့ၢ်အဲၣ်ဒိးအီၣ်လက်ဖက်သုပ် ဟဲဟးအိၣ်သကိးပှၤစ့ၢ်ကီးသ့ဝဲဒၣ်န့ၣ်လီၤ. ကျေးဇူးတင်ပါတယ်။ တၢ်ဘျုးဒိၣ်မး. ပစံးဘျုးက့ၤ ပသရၣ်မုၣ် Doctor Khin Khin Maw လၢဒုးသ့ၣ်ညါပှၤ အဝဲသ့ၣ်အတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ် မ့ၢ်တၢ်လၢအကီအခဲလၢ ပမၤအီၤတညီတသ့ဘၣ်. အဝဲမ့ၢ်ပိာ်မုၣ် အဃိသတးဒီး ဘၣ်မၤတၢ်ကီကီခဲခဲအဃိသတးဒီး အလီၢ်အိၣ်လၢပကဘၣ်သ့ၣ်နီၣ်အီၤလၢတၢ်ထုကဖၣ်, အလီၢ်အိၣ်လၢပကဘၣ်ဆီၣ်ထွဲအီၤဖဲပသ့အဲၣ်တနၢၣ်. ကစၢ်ယ့ၣ်ၡူးခရံာ်သိၣ်လိပှၤလၢ သုမ့ၢ်မၤဘၣ်ပှၤအဆံးကတၢၢ်လၢသုဒီပုၢ်ဝဲၢ်အကျါန့ၣ် မ့ၢ်သုမၤဘၣ်ယၤလီၤ. အဃိသတးဒီး ခဲအံၤန့ၣ် ယသးအိၣ်ကွဲမုာ် ပသရၣ်စီၤခွါ လၢကဟဲ ဒီးဟ့ၣ်ဂံၢ်ဘါပှၤ စှၤကိးမုၢ်နံၤဖိ, ပကွဲမုာ်ဘၣ်ပသရၣ်စီၤခွါ, ဖဲန့ၣ်ဆၢကတီၢ် ယသးအိၣ်ကွဲမုာ် ပှၤလၢကမၤစၢၤပှၤ လၢပကအိၣ်ဒီးတၢ်ထွဲတၢ်မၤဘူၣ်, အဃိသတးဒီး ပကွဲမုာ် ပတၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, စှၤကိးဂၤ သၢဂၤလွံၢ်ဂၤ ဝံသးစူၤဟဲဆၢထၢၣ်လၢတၢ်မဲာ်ညါဖဲအံၤတဘျီ, ပသုတက့ၤတဂ့ၤ, အဝဲအံၤမ့ၢ်ဝဲဒၣ် တၢ်မၤတၢ်သးခုကစီၣ်တၢ်မၤ, အဃိသတးဒီး ပကွဲမုာ်ပတၢ်အိၣ်ဖှိၣ် သးပှၢ် သၢဂၤလွံၢ်ဂၤ ကဲ တံကီၢ်ဒိၣ်, တံကီၢ်, တံဝ့ၢ်, အဝဲ သးပှၢ်ကၠိဖၠူၣ်, ကဲ ပသရၣ် Jeffrey ဝံသးစူၤ, ကဲ ပကဟ့ၣ်လီၤတၢ်ဆၢကတီၢ်လၢပသရၣ်စီၤခွါ 3 မံးနံး မ့ၢ်ဝံၤဒီး အဝဲကလုၢ်ထီၣ်တၢ်မၤဘူၣ်ခဲကနံၣ်, ဝံၤဒီးပကထၢတၢ်မၤဘူၣ် ဖဲန့ၣ်အခါန့ၣ် ပကနၢ်ဟူဘၣ်စ့ၢ်ကီး တၢ်သးဝံၣ်အမုာ် လၢပဖိမုၣ်ဖိ နီၢ်ဖိမုၣ်န့ၣ်လီၤ. ပှၤဟ့ၣ်ပှၤ 3 မံးနံးလီၤဒီး ပကတဲ 3 မံးနံး, တဟါညါအံၤ ယဆ့ၣ်နီၤဆိကမိၣ်ဒၣ်ဖးယံာ်န့ၣ် တၢ်ရဲၣ်တၢ်ကျဲၤတဘျီအံၤန့ၣ် ယပလၢၢ်ဘၣ်လၢအဝဲကကဲထီၣ်ဝဲဒၣ် ပဝဲကိးဂၤဒဲးအဂီၢ်လၢအမ့ၢ်ဝဲဒၣ် double blessing တၢ်ဆိၣ်ဂ့ၤခံကထၢၣ်, မုၢ်ကသရၣ်မုၣ် တဲပျါဝဲဒၣ်တၢ်ဖံးတၢ်မၤတခါန့ၣ် တုၤမ့ၢ်ဆီၣ်ထွဲန့ၣ် တၢ်ဆိၣ်ဂ့ၤတၢတပတီၢ် ပဒိးန့ၢ်ဘၣ်. ခံခါတခါ လံာ်စီဆှံကစၢ်ယွၤတဲဝဲဒၣ် စီၤအၤဘြၤဟၣ်ဒီး ယဆိၣ်ဂ့ၤဃာ်နၤလီၤ. အဃိန့ၣ် ပှၤမ့ၢ်ဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ပှၤမ့ၢ်ဆိၣ်အၢနၤန့ၣ် ယကဆိၣ်အၢလီၤ. ကစၢ်ယွၤဆိၣ်ဂ့ၤက့ၤသရၣ်ဖးဒိၣ် ဒီးအသရၣ်မုၣ် ဒီးအဖိမုၣ် လၢပပှၤကလုာ်ကျါန့ၣ် ဖျိးစိလၢ တၢ်သးခုကစီၣ်, ဖျိးစိလၢ music တၢ်သးဝံၣ်, ဖျိးစိလၢပှၤကလုာ်ဂၤအကျါန့ၣ် အဝဲကစၢ်ယွၤဆိၣ်ဂ့ၤ. အဃိန့ၣ် ပမ့ၢ်ဟ့ၣ်ဂံၢ်ဘါန့ၣ် တၢ်ဆိၣ်ဂ့ၤခံကထၢၣ်န့ၣ် ပကဒိးန့ၢ်ဘၣ်လီၤန့ၣ် အဝဲန့ၣ် ပတဆူဘၣ်. ပမ့ၢ်အိၣ်လၢပထံပကီၢ် ပကလဲၤထံၣ်ဘၣ် ပကဒိးဘၣ်တၢ်ဂီၤတဘ့ၣ်န့ၣ် တညီဘၣ်. တနံၤညါအံၤ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ လီၤလိၢ်လီၤလး လၢဟဲတုၤလၢပအိၣ်န့ၣ် တၢ်ဆိၣ်ဂ့ၤတၢတခါဒုးနဲၣ်ပှၤလၢ တၢ်သးခုကစီၣ်တၢ်ဖံးတၢ်မၤလီၤဘီလီၤမုၢ် ပမ့ၢ်ဟ့ၣ်ဂံၢ်ဘါန့ၣ် တၢ်ဆိၣ်ဂ့ၤ, တၢ်ဆိၣ်ဂ့ၤခံခါတခါ မ့ၢ်လၢအဝဲဟဲလၢအကစၢ်အဃိ ပမ့ၢ်ဟ့ၣ်ဂံၢ်ဘါန့ၣ် double blessing ပကဒိးန့ၢ်ဘၣ်လီၤ. ကစၢ်ဆိၣ်ဂ့ၤသုကိးဂၤဒဲးတက့ၢ်. ကဲ, ပကဟံးန့ၢ်သကိးတၢ်ဆိၣ်ဂ့ၤ double triple blessing နီၤ, double တကးဘၣ် သုမ့ၢ်အဲၣ်ဒိးမၤ triple သ့သ့လီၤ. အဝဲန့ၣ်မ့ၢ်ဝဲဒၣ် တၢ်မၤဘၣ်ပှၤစံးကတၢၢ်လၢပဒီပုၢ်ဝဲၢ်ကျါ မ့ၢ်စ့ၢ်ကီးတၢ်မၤဘၣ်ပကစၢ်ယ့ၣ်ၡူးခရံာ်အဃိသတးဒီး ပဆၢမုၢ်လၢ်လၢပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် လၢကသးအိၣ်ဆီၣ်ထွဲမၤစၢၤ ပသရၣ်မုၣ် ဒီးပသရၣ်သ့ၣ်တဖၣ် တၢ်သးခုကစီၣ်တၢ်ဖံးတၢ်မၤ မ့ၢ်တၢ်မၤလၢအကီအခဲအဃိသတးဒီး အလီၢ်လၢပကဘၣ်ဆီၣ်ထွဲမၤစၢၤသကိးန့ၣ်လီၤ. ခဲပကနၢ်ဟူဘၣ်တၢ်သးဝံၣ်လၢ အဝဲ ပဖိမုၣ်, နဖိမုၣ်မ့ၢ်နီၤ, ဖဲန့ၣ်အခါန့ၣ် နီၢ်နီၢ်ပသးဘါထုကဖၣ်ဝံၤမး ပကထၢတၢ်မၤဘူၣ်ပာ်ထၢလံအဃိန့ၣ် ပကဘါထုကဖၣ်ခဲကမး. တၢ်ဘျုးဒိၣ်မး, ပစံးဘျုးက့ၤ ပဖိမုၣ်, နီၢ်ဖိမုၣ် လၢတၢ်သးဝံၣ်အမုာ်အဃိန့ၣ်လီၤ. ပအိၣ်ဒီးတၢ်ရဲၣ်တၢ်ကျဲၤတဘျုးမံၤဒံး, အဝဲပနာ်နၢၤတၢ်န့ၣ်ဟဲလၢလီၢ်ခံ, တၢ်သးဝံၣ်အမုာ်အမုာ်အိၣ်ဒံးအါမး, အဃိသတးဒီး က့ၤဒံးတဂ့ၤ, ပကအိၣ်ခိးကနၣ်, ဒီးပက ပာ်ဖှိၣ်ဒီးသးလၢသးတဖျၢၣ်အဂီၢ်, ဒီးပကစံးထီၣ်ပတြၢၤသိးကစၢ်ယွၤ, ခီဖျိလၢကစၢ်ယွၤမ့ၢ်တၢ်အဒိၣ် မ့ၢ်တၢ်အယိာ်, အဃိသတးဒီး ခဲအံၤန့ၣ် သးအိၣ်ကွဲမုာ်ကဒါက့ၤ ပသရၣ်မုၣ် အဝဲ ခဲအံၤန့ၣ် ပကလဲၤလၢ တၢ်ရဲၣ်တၢ်ကျဲၤအသီတပတီၢ် လၢပှၤအိၣ်ခိးကွၢ်လၢ်တ့ၢ်, အဃိသတးဒီး ဟ့ၣ်လီၤတၢ်ဆၢကတီၢ် လၢပသရၣ် ဆံးစၢမီၤ အစုပူၤ လၢကဒ့ပျၢ်ပှၤတၢ် ကသးဝံၣ်ပျၢ်ပှၤတၢ် ကစံးထီၣ်ပတြၢၤကစၢ်ယွၤ, ဒီးပကသးခုဃုာ်ဒီးအီၤ လၢတၢ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်တက့ၢ်. ဝံသးစူၤလီၤနီၤ, အဝဲကတီၢ်သးခါယအဲၣ်ဒိးတဲဒ်လီၤ. တၢ်လၢသရၣ်ဆံးစၢမီၤန့ၣ် နမ့ၢ်အိၣ်လၢကီၢ်ပယီၤန့ၣ် နလဲၤဟူအီၤတဘၣ်နီတဘျီဘၣ်. အပှ့ၤဒိၣ် ယမ့ၢ်ဒ့တၢ်ဒီး ယဘၣ်ဟ့ၣ်အကလီၢ် 200 300 ယဟ့ၣ်တန့ၢ်ဘၣ်. တနံၤညါအံၤန့ၣ် အဟဲတုၤလၢပကျါမး, အဝဲအံၤန့ၣ်မ့ၢ်ယွၤအတၢ်ဆိၣ်ဂ့ၤ, အကဒ့ထီၣ်တၢ်လီၤခဲအံၤ. တၢ်ဒ့ဝဲအံၤ မ့တမ့ၢ်လၢကစၢ်ယွၤဟ့ၣ်နၤန့ၣ် အတညီဘၣ်, ကစၢ်ယွၤဟ့ၣ်တၢ်လၢ်လီၤဆီ. အဃိသတးန့ၣ် တနံၤညါအံၤမး လၢအတၢ်ဟဲဟ့ၣ်ထီၣ်တၢ်လၢ ပှၤလီၤဆီကတၢၢ်လၢပှၤကညီအကျါထဲတဂၤတဂၤအံၤန့ၣ်နီၤ, အဝဲ အတၢ်လၢ်ပကဟ့ၣ်က့ၤအီၤန့ၣ် လၢန့ၣ်ခီနီၤ, လၢန့ၣ်ကိၣ်ဘိၣ်ဒီဒူၣ် တနံၤညါန့ၣ် တၢ်လၢပဆါန့ၣ် ပကဟ့ၣ်အီၤခဲလၢာ်လီၤ. အဃိန့ၣ် သူအီၤမ့ၢ်တလၢက့ၤဘိၣ်ဟီ တဘၣ်နီတမံၤဘၣ် နၢ်ဟူအါနၢ်တဂ့ၤ, မ်ဟ့ၣ်ပှ့ၤမး. အဃိန့ၣ် လၢမ့ၢ်ကအ mission န့ၣ် ပအဲၣ်ဒိးမၤစၢၤအီၤ, ပအိၣ်တနံၤညါအံၤပအါထီၣ်ဒီး, အဃိန့ၣ်ဒီး ပကမၤသကိး, ပကမၤသကိး, ပကဟ့ၣ်အါယၤဘၣ်ယၤ, ပှၤတထံၣ်ဘၣ်ကစၢ်ယွၤထံၣ်သုတၢ်မၤဂ့ၤ, အဝဲန့ၣ်န့ၣ် မ့ၢ်တၢ်လၢယအဲၣ်ဒိးဒုးသ့ၣ်နီၣ်သု, လၢန့ၣ်ထံကိးနာ်က့ပဆါ မၤစၢၤ, တနံၤညါတဟါညါအံၤ မၤအဂ့ၤကတၢၢ် အဝဲဟးလၢကလုာ်ဂၤသ့ၣ်တဖၣ်အိၣ်ဒီဒူၣ်, ပှၤကဟ့ၣ်မၤဘူၣ်မၤတီၢ်ထဲလဲၣ်တသ့ၣ်ညါဘၣ်. တနံၤညါအံၤ ဟဲလၢပှၤကညီအိၣ်, မၤမ့ၢ်ရှးလီၤနသးတဂ့ၤအီၤ, တမ့ၢ်ဧါ. ကဲပပှၤကလုာ်လီၤ. အဃိသတးန့ၣ်န့ၣ် ပမၤစၢၤလီၤတသ့ဘၣ်မး, ဘၣ်မၤအါထီၣ်တစဲးဖိ. အဝဲန့ၣ် မ့ၢ်တၢ်လၢယအဲၣ်ဒိးတခူထီၣ်ကဒီးဒီပုၢ်ဝဲၢ်သ့ၣ်တဖၣ် လၢယွၤဘီမုၢ်အဂီၢ်န့ၣ်လီၤမး. တၢ်ဘျုး ကဲ, ဆ့ကၤနီၤ ဝဲအံၤဆ့ကၤ, ဆ့ကၤပှၤလၢတပှဲၤဘၣ်ဒံးဘၣ်န့ၣ်နီၤ လၢဟ့ၣ်ဂံၢ်ဘါ တဘ့ၣ်မး 20 လီၤ. 20 န့ၣ် ဖဲအံၤန့ၣ် ပလဲၤအီၣ် McDonald တဝီန့ၣ် မ့မ့ၢ်ယဲယလဲၤယဖိခံဂၤ ခံဂၤဂီၢ်လီၤနီၤ ယကစၢ်ဂီၢ်တပၤဘၣ်န့ၣ် တဘျီန့ၣ် 30 ဘျဲၣ် 30 ဘျဲၣ်အဃိန့ၣ် 20 ဒ်တၢ်ကီတၢ်ခဲတအိၣ်ဘၣ်နီၤ ဝံသးစူၤ လဲၤဂံၢ်ဘါ လၢတၢ်လီၢ်ခံန့ၣ် မ့ၢ်ဝံၤန့ၣ် တၢ်အိၣ်ဖှိၣ်စ့ၢ်ကီးအိၣ်ဒီး ထံအီဒၢ, ထံအီဒၢလၢပှၤပာ်ကိၢ်အီၤသ့ အဝဲ coffee mug မးနီၤ, အဝဲ သုလဲၤဟ့ၣ်ဂံၢ်ဘါသ့စ့ၢ်ကီး, အဝဲတဖျၢၣ်န့ၣ် 25 ဘး, ဒ်တဖျၢၣ်လၢဆ့ကၤန့ၣ် 20 ဝံသးစူၤ, လဲၤဟ့ၣ်ဂံၢ်ဘါသကိး, မ့ၢ်ဝံၤန့ၣ် ဃ့ဝံသးစူၤ ပသးပှၢ်ဝ့ၢ်ထူ ဝံသးစူၤ, သးပှၢ်ဝ့ၢ်ထူဒီးပသရၣ်မုၣ်လါကပီၤ ဝံသးစူၤမ့ၢ်နၢ်ဟူ ဟဲဟံးန့ၢ်ပှၤတၢ်မၤဘူၣ်, ဒီးနာ်န့ၢ်ပှၤတၢ်မၤဘူၣ်တစဲး, ဝံသးစူၤ. ကဲ, ခဲအံၤန့ၣ် သု ready လံဧါ. ယဲဒ်ယအိၣ်ခီ တကဲလၢၤလၢၤဘၣ် ပှၤကတဲသရၣ်တၢ်ကွံာ် တဲတၢ်ဖးထီ, တဲတၢ်ဖးကဲ, ကဲ, ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဆံးစါမီၢ်အစုပူၤန့ၣ်လီၤ. အတၢ်သးဝံၣ်တယုၢ်မ့ၢ်ဝံၤန့ၣ် ပကမၤကဒီးဒီးတၢ်ထၢဖှိၣ်တၢ်မၤဘူၣ်အသီတဝီဒီးနီၤ, အါယၤပါယၤပကမၤ, ပသရၣ်လၢသးတဲပတမၤမဲာ်ဆှးပသးဘၣ်, အဝဲ Saint Paul ပှၤကညီဝဲအံၤန့ၣ် ပှၤကညီဖိန့ၣ် ပကပျးပစုမဲာ် အားလုံးပဲ မင်္ဂလာပါ။ ဟါလၢကိးဂၤဒဲး ယၤန့ၣ် ပှၤကညီလီၤနီၤ။ ဒါပေမဲ့လည်း အပါက မိုထီ ဖြစ်တယ်။ အဝဲသးဝဲသးပၢ်န့ၣ်ကဲပှၤလၢမိၢ်ထံး, အမူက စကီ ပါထီး, မိၢ်ထံးအပၢ်, မိၢ်ထံးအပၢ်န့ၣ်ကဲစကီ, မောင်နှမ ငါးယောက် ရှိတယ်။ ဒီပုၢ်အိၣ်ယဲၢ်ဂၤ, ကျန်တဲ့ အမူအပါရော မောင်နှမ လေးယောက်စလုံးက အားလုံး ကရင်လို မွတ်နေတာပဲ။ အဝဲအမိၢ်အပၢ်ဒီးအဒီပုၢ်ဝဲၢ်လွံၢ်ဂၤန့ၣ် တဲပှၤကညီဘျဲးပး ကျွန်တော်ကျတော့ ငယ်ငယ်တည်းက အမကနေပြီးတော့ အစိုးရဝန်ထမ်းဖြစ်တဲ့အခါကျတော့ တနေရာတနေရာ ကျောင်းသွားနေရင်းနဲ့ ကျွန်တော်က ကရင်စကားနဲ့ အဆက်ပြတ်သွားတယ်။ ခီဖျိလၢသးဝဲသးနီၢ်ဆံးဂၤ သးဟးပိာ်သးနီၢ်အခံကဲဝဲဒၣ် ပဒိၣ်အပှၤမၤတၢ်ဖိလၢဘၣ်ပျီတၢ်လီၢ်တီၤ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 အဃိသတးဒီး သးပှၤကညီန့ၣ်လီၤမၢ်ကွံာ်။ ဒါပေမဲ့လည်း အတင်းပြောရင်တော့ အားလုံး နားလည်တယ်နော်။ နာ်က့သုမ့ၢ်တဲအီၤယဂ့ၢ်ဒ် ယနၢ်ပၢၢ်ခဲလၢာ်လီၤ။ ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ စံးထီၣ်ပတြၢၤကစၢ်အဘျုးအဖှိၣ်ဒိၣ်မးလီၤ။ ဘုရားသခင် ပို့ဆောင်မှုကြောင့် တကယ် ကိုယ့်အိမ် ကိုယ့်ရွာကို ပြန်လာသလိုပဲ ခံစားရပါတယ်။ ခီဖျိလၢကစၢ်အတၢ်ဆှၢပှၤအဃိသတးဒီး ဒ်သိးဟဲက့ၤတုၤဘၣ်ဆူပတၢ်အိၣ်တၢ်ဆိးပကစၢ်ပဟံၣ်ပဃီအသိးန့ၣ်လီၤ။ အခုလက်ရှိ သင်းအုပ်ဆရာဖြစ်တဲ့ ဆရာထားရယ်ဆိုရင် ကျွန်တော်တို့ MYC နဲ့ မကင်းပါဘူး။ အဝဲတၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ်သရၣ်ဒိၣ်ထါရၢၣ်ဖဲအံၤန့ၣ် မ့ၢ်စ့ၢ်ကီး MYC အဖိအလံၤတဂၤစ့ၢ်ကီးလီၤ။ ဘာဖြစ်လို့လဲဆိုတော့ ကျွန်တော်က MYC မှာ ဂီတာတီးပြီးတော့ ဘုရားသခင်ဟာ ကျွန်တော့်ကို ချီးမြှောက်ခဲ့တာဖြစ်တယ်။ ဒါ ဆရာထားရယ်ဟာဆိုရင် တကယ့်ကို ဆရာကြီးဖြစ်တယ်။ ဦးဆုံး MYC ကနဦး MYC မှာ lead ဂီတာတီးခဲ့တဲ့ ဆရာကြီးဖြစ်ပါတယ်။ သးဝဲန့ၣ် ခီဖျိလၢသး bass ဂီတာတီးခဲ့တဲ့ ဆရာဖြစ်ပါတယ်။ ခီဖျိသးစံးထီၣ်ပတြၢၤကစၢ် သးဒ့တၢ်လၢ MYC ဒီးကစၢ်ယွၤ စိာ်ကဖီထီၣ်သး ပာ်ထီၣ်ထီသး, ဒီးသရၣ်ထါရၢၣ်န့ၣ်မ့ၢ်စ့ၢ်ကီး MYC ပှၤဒ့ bass အခီၣ်ထံးကတၢၢ် မ့ၢ်ဝဲဒၣ်ပသရၣ်ဖးဒိၣ်စ့ၢ်ကီးန့ၣ်လီၤ. ဒါကြောင့်မလို့ ကျွန်တော် ဒီအသင်းတော်မှာ လာပြီး ဂီတာတီးရတာ နည်းနည်းတော့ ကျွတ်တယ်ပေါ့နော်။ ခီဖျိသးဒ့ဘၣ်တၢ်လၢတၢ်အိၣ်ဖှိၣ်ဖဲန့ၣ်မး သးအဝဲဘ့ၣ်ကစၢ်တကဲနီၤ. ဘာပဲပြောပြော တကယ် ကိုယ့်ရဲ့လူမျိုးတွေ ဒီမှာ အများကြီး မြင်တွေ့ရတယ်။ တကယ်ကို အရမ်းဝမ်းသာသလို ဘုရားသခင်ရဲ့ ကျေးဇူးတော်ကို ချီးမွမ်းတယ်။ သးထံၣ်ဘၣ်ပှၤကလုာ်လၢတၢ်လီၢ်ဖဲအါမးအဃိသတးဒီး သးသးခု ဒီးသးစံးဘျုးစံးဖှိၣ်စ့ၢ်ကီးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ကျွန်တော် ငယ်ငယ်တုန်းက ဟင်္သာတမြို့ ရွာလေးတစ်ရွာမှာ နေပါတယ်။ ဖဲသးနီၢ်ဆံးခါန့ၣ် သးအိၣ်ဝဲဒၣ်လၢဟ့သဒၣ်သဝီဖိတဖျၢၣ်အပူၤ. ဂီတာပညာကို အရမ်း တီးတတ်ချင်နေခဲ့တယ်။ သးအဲၣ်ဒိးဒ့တၢ်သ့. ကျွန်တော့်ရဲ့အပါက သင်းအုပ်ဆရာဖြစ်တယ်။ တၢ်ဝဲသးပှၢ်န့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်သရၣ် ကနေပြီးတော့ အကိုတွေက ဘုရားကျောင်းမှာ ဂီတာတီးပြီးရင် ကျွန်တော်က ဂီတာကို ပြန်ပြီး ကောက်ကိုင်ပြီး ချက်ချင်းတီးတယ်။ အဝဲသးဝဲၢ်သ့ၣ်တဖၣ်ဒ့တၢ်လၢတၢ်အိၣ်ဖှိၣ်ပူၤ သရိာ်ပူၤမ့ၢ်ဝံၤန့ၣ် သးဝဲသးဟံးဒီးဂံၢ်တၢ်ဒီးသးဒ့ကဒါက့ၤ ဂီတာပညာကို အရမ်းရူးသွပ်ခဲ့ပါတယ်။ အဝဲသးအဲၣ်ဒိးသ့ဝဲဒၣ်တၢ်ဒ့အဝဲဂံၢ်တၢ်အတၢ်သ့တၢ်လၢ်ဝဲန့ၣ် အဲ့ဒါနဲ့ ကျွန်တော့်အမက ရန်ကုန်မှာရှိတဲ့အခါကျတော့ ကျွန်တော့်ကို ကျွန်တော် အဲ့တုန်းက ခုနစ်တန်းကျောင်းသား ကျွန်တော့်ကို ရန်ကုန်မှာ MYC မှာ ဂီတာတီးလာသင်မလားဆိုလို့ ပြောလို့ ကျွန်တော် ရန်ကုန်ရောက်သွားတယ်။ ဖဲန့ၣ်အခါန့ၣ် သးနီၢ်န့ၣ်အိၣ်လၢဝ့ၢ်တကူၣ်ဒီး ဖဲန့ၣ်သးအိၣ်နွံတီၤ ဒီးတၢ်တဲသးလၢ နကဟဲမၤလိတၢ်ဒ့လၢ MYC န့ၣ်ဧါ, ဒီးအဝဲသးလဲၤတုၤလၢ MYC လၢသးကမၤလိတၢ်ဒ့အဂီၢ်န့ၣ်လီၤ. ဟာ ကျွန်တော့်အိပ်မက်တွေတော့ ပြည့်စုံပြီဆိုပြီးတော့ ကျွန်တော် MYC ကို ရောက်လာတယ်။ ဒ်သိးသးတၢ်မံမီၢ်လၢပှဲၤထီၣ်အသိးန့ၣ် သးလဲၤတုၤလၢ MYC တၢ်လီၢ်ဝဲန့ၣ် MYC မှာ 10 ရက်သင်တန်းမှာ ကျမ်းစာလည်းသင်မယ် ဂီတာလည်းသင်မယ် ပြောတယ်။ ခီပညီ တၢ်မၤလိဖုၣ်အသီ 10 တီၢ်ပူၤန့ၣ် တၢ်ကသိၣ်လိဝဲဒၣ်တၢ်ဒ့ဒီးတၢ်ကသိၣ်လိစ့ၢ်ကီးလံာ်စီဆှံ ပထမရက်မှာ ကဲ ကျမ်းစာတွေသင်ပြီး စသင်ပြီး ဖဲအခီၣ်ထံးတသီန့ၣ် ပှၤစးထီၣ်သိၣ်လိလံာ်စီဆှံ ဂီတာအချိန်တော့ မရောက်လာသေးဘူးပေါ့။ တၢ်တသိၣ်လိတၢ်ဒ့တၢ်အူဒံးဘၣ် ဒုတိယနေ့မှာလည်း ကျမ်းစာပဲသင်တယ် ဂီတာအချိန် မရောက်လာသေးဘူး။ ခံသီတသီပှၤသိၣ်လိဒီးလံာ်စီဆှံ တၢ်ဒ့တၢ်အူတပာ်ဒံးဘၣ် တတိယနေ့ကျတော့ ကျမ်းစာကြီးပဲသင်တယ် ဂီတာအချိန်မလာဘူးဆိုတော့ ကျွန်တော် သံသယဖြစ်မိတယ်။ ဒီးသၢသီတသီပှၤသိၣ်လိဒီးလံာ်စီဆှံ တၢ်ဒ့တၢ်အူတပာ်ဒံးဘၣ်အဃိန့ၣ် သးတၢ်ဆိကမိၣ်ဒံဝ့ၤဒံဝီၤ ငါ့ကို လိမ်ပြီးခေါ်တာထင်တယ်။ မ့ၢ်ပှၤလံၣ်အီၣ်ယၤ ပှၤမၢယဟဲထီၣ်တၢ်မၤလိ ပှၤလံၣ်အီၣ်ယၤလၢသ ဒီကျမ်းစာတွေက ငါ့အဖေကလည်း အမှုတော်ဆောင်ဆိုတော့ ငါအမြဲတမ်းကြားဖူးနေကျ ဘာဖြစ်လို့လာပြီးတော့ ဒါတွေပဲကြားနေရတာလဲ ကျွန်တော်က ဂီတာပဲတီးချင်တာ လံာ်စီဆှံပှၤသိၣ်လိန့ၣ် ယပၢ်ကဲတၢ်အိၣ်ဖှိၣ်သရၣ်အဃိန့ၣ် အဝဲဟီသရၣ်ယနၢ်ဟူဘျဲလံ ခီပညီယဟဲဒီးယဘၣ်ကနၣ်ကဒါတၢ်ဝဲအံၤန့ၣ် ယအဲၣ်ဒိးတၢ်လၢတၢ်တိာ်ပာ်လၢယဟဲန့ၣ် ယအဲၣ်ဒိးမၤလိသ့သးလၢတၢ်ဒ့တၢ်အူ ဒါပေမဲ့လည်း အဲ့အချိန်မှာ ကျမ်းစာသင်တဲ့တစ်ချက်က မဿဲ 6:33 ကို သင်ခဲ့တယ်။ အဃိသတးဒီး လံာ်စီဆှံအဆၢလၢပှၤသိၣ်လိမ့ၢ်ဝဲဒၣ် မးသဲအဆၢဒိၣ် 6 အဆၢဖိ 33 ဘုရားသခင်ရဲ့ နိုင်ငံတော်နဲ့ ဖြောင့်မတ်ခြင်းတရားကို ရှေ့ဦးစွာ ရှာကြလော့။ ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. နောက်မှ ထိုအရာများကို ထပ်၍ ပေးတော်မူလတံ့။ ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုဂီၢ်လီၤ. ကျွန်တော် အဲ့ကျမ်းစာ ကြားနာခြင်းအားဖြင့် ကျွန်တော့်ဘဝသက်တာ အရမ်းကို ပြောင်းလဲစေခဲ့တယ်။ ခီဖျိသးနၢ်ဟူလံာ်စီဆှံအဃိန့ၣ် သးတၢ်အိၣ်မူန့ၣ်ဆီတလဲဝဲဒၣ်ဒိၣ်မး. ကျွန်တော်လိုချင်တာက နောက်မှ ထိုအရာဆိုတဲ့ ဂီတာကို လိုချင်တာ။ သးသးလီန့ၣ် သးအဲၣ်ဒိးဒ့တၢ်သ့ ဘုရားကို ကျွန်တော်က သိသိကြီးနဲ့ အချိန်ကို မပေးခဲ့ဘူး။ ဘုရားကို မရှာဘူး။ သးသ့ၣ်ညါကစၢ်ဘၣ်ဆၣ်သနာ်က့ဒီး သးတဟ့ၣ်တၢ်ဆၢကတီၢ်လၢကစၢ်ယွၤဘၣ်. သးတဃုကစၢ်ယွၤဘၣ်. ဒါပေမဲ့ ဒီနှုတ်ကပတ်တော်က ပြောထားတယ်။ ဘုရားကို အရင်ရှာပါ။ နောက်မှ ထိုအရာကို ဘုရားသခင်က ပြင်ဆင်ပေးမယ် ပြောတယ်။ ဘၣ်ဆၣ်သနာ်က့ လံာ်စီဆှံတဆၢညါသိၣ်လိသးလၢ ဃုဆိယွၤအဘီအမုၢ်ဒီး တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုဂီၢ်လၢလီၢ်ခံန့ၣ် အဲ့အချိန်မှာ ဘုရားရဲ့သဘောကို ကျွန်တော်က နားလည်သွားပြီးတော့ ကဲ ရတယ်။ ဂီတာမသင်လည်းရတယ်။ ကျွန်တော် ဘုရားကိုပဲ ဦးစားပေးပြီးတော့ ကျွန်တော် ဆက်ကပ်မယ်ဆိုပြီးတော့ သန္နိဋ္ဌာန်ချခဲ့တယ်။ ဒီးဖဲန့ၣ်န့ၣ် သးနၢ်ပၢၢ်ကစၢ်ယွၤအတၢ်အသဘောတရားဝဲန့ၣ်ဒီး သး ခီပညီန့ၣ် သးမ့ၢ်တမၤလိဘၣ်ဂံၢ်တၢ် တၢ်ဒ့ဘၣ်ဆၣ်သနာ်က့ဒီး သးကမၤလိကစၢ်အကလုၢ်ကထါ သးပာ်လီၤသးသးန့ၣ် ဘုရားသခင်က တကယ်သစ္စာရှိတဲ့ဘုရား ဖြစ်ပါတယ်။ ကစၢ်ယွၤန့ၣ်မ့ၢ်ပှၤလၢအကလုၢ်တီ နောက်မှထိုအရာဆိုတဲ့ ကျွန်တော် ဘုရားကို ဆက်ကပ်လိုက်တဲ့အချိန်မှာ နောက်မှထိုအရာဆိုတဲ့ ဆရာစောဘွဲ့မှူးကို MYC ကို လွှတ်လိုက်ပါတယ်။ တၢ်လၢတၢ်ကပာ်ဖှိၣ်တၢ်န့ၣ်တဖၣ်လၢသုဂီၢ်န့ၣ် တၢ်ဂ့ၢ်ဝဲန့ၣ်န့ၣ် ကစၢ်ယွၤဆှၢလီၤဝဲဒၣ် သရၣ်ဖးဒိၣ်စီၤဘွဲ့မှူးလၢ MYC ဆရာစောဘွဲ့မှူးက အဲ့အချိန်မှာ မူးယစ်ဆေးဝါးတွေ အရမ်းသုံးဆောင်ပြီးတော့ သူက မူးယစ်ကျေးကျွန်ကို သူက အပြင်ထောင်ထဲတွေမှာလည်း အရူးထောင်တွေမှာလည်း ဖြတ်တယ်။ အရင် ဘိန်းဖြတ်တဲ့နေရာတွေမှာလည်း ဖြတ်တယ်။ မအောင်မြင်တဲ့အခါကျတော့ MYC ကို ရောက်လာခဲ့ခြင်းဖြစ်တယ်။ သရၣ်စီၤဘွဲ့မှူးဝဲန့ၣ် မ့ၢ်ပှၤလၢအသူကသံၣ်မူၤဘှီး, လဲၤဖၠးကသံၣ်ကသီလၢတၢ်ဆါဟံၣ်သ့ၣ်တဖၣ်လၢတၢ်လီၢ်တဘျုးတီၤဘၣ်ဆၣ်သနာ်က့ဒီး ခီဖျိလၢ ဖၠးဝဲတန့ၢ်ဘၣ်အဃိသတးဒီး အဟဲတုၤလၢ MYC လၢကဟဲဖၠးအဝဲတၢ်မူၤတၢ်ဘှီးအဂီၢ်. အဲ့နဲ့ ကျွန်တော်ကပြောတယ်၊ ဟာ ဆရာစောဘွဲ့မှူးက ဘယ်နှစ်ယောက်ရှိတာလဲပေါ့။ ဒီးသးသံကွၢ်တၢ်လၢစီၤဘွဲ့မှူးန့ၣ်အိၣ်ပှဲၤဂၤလဲၣ်. ကျွန်တော်သိတဲ့ စောဘွဲ့မှူးက အရမ်းကို ဂီတာတီးတာကောင်းတယ်၊ ဒီလို မူးမူးရူးရူး ကျွန်တော် တစ်ခါမှ မတွေ့ဖူးဘူးပေါ့။ သးသ့ၣ်ညါစီၤဘွဲ့မှူးန့ၣ် မ့ၢ်ပှၤလၢအဒ့တၢ်ဖျဲးဒိၣ်မး အမံၤဟူသၣ်ဖျါဒိၣ်မး အမူၤကကန့ၣ် သးတထံၣ်ဘူးနီတဘျီဘၣ်. အားလုံးက ကျွန်တော့်ကို ရယ်ပြီးတော့ အာ ဒါ စောဘွဲ့မှူးဆိုတာ ဒီတစ်ယောက်ပဲရှိတယ်ဆို ကျွန်တော် ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ အဃိဒီးပှၤနံၤဘၣ်သးဒီးပှၤတဲတၢ်လၢစီၤဘွဲ့မှူးန့ၣ်အိၣ်တဂၤဒီးမ့ၢ်ဒၣ်တၢ်တဂၤအံၤလီၤ. ဒီးသးစံးထီၣ်ပတြၢၤကစၢ်အဘျုးအဖှိၣ်လီၤ. ဆရာစောဘွဲ့မှူးနဲ့ တွေ့တဲ့အခါ ကျွန်တော် တီးတတ်တာလေးတွေ သူ့ကို တီးပြတဲ့အခါကျတော့ ကျွန်တော်နဲ့ သူနဲ့က အရမ်းရင်းနှီးသွားတယ်။ ဒီးဖဲသးထံၣ်လိာ်သးဒီးစီၤဘွဲ့မှူးဒီး သးဒ့ပျးတၢ်ဒ့လၢသးဒ့ဘၣ်သယုၢ်န့ၣ်, ဒီးအဝဲဒၣ် အဝဲခီပညီန့ၣ် စးထီၣ်ဒ့ပျးတၢ်ဖဲန့ၣ်မ့ၢ်နီၤ. ကျွန်တော်နဲ့ သူနဲ့ဆို လူတွေက သားအဖလိုပဲ ထင်တာ။ ဒီးအဝဲရ့လိာ်မုာ်သးဘူးဘူးတံၢ်တံၢ် သ့ၣ်ညါလီၤသးဘူးဘူးတံၢ်တံၢ် ဒီးရ့လိာ်သးဒ်ဒီဖိပၢ်အသိး. ဒါပေမဲ့လည်း ဘုရားသခင်ဟာ နှုတ်မှ ထိုအရာဆိုတာ အရမ်းအံ့ဩဖို့ကောင်းတယ်။ ဆရာစောဘမူက သူ့ရဲ့ဘဝသက်တာက 100% ပြောင်းလဲခဲ့တယ် MYC မှာ။ ဒီးတၢ်ကပာ်ဖှိၣ်တၢ်န့ၣ်တဖၣ်လၢသုဂီၢ်န့ၣ် စီၤပှဲၤမူအတၢ်အိၣ်မူန့ၣ် ဖဲ MYC ဝဲန့ၣ် ဆီတလဲက့ၤဝဲခဲလၢာ်လၢာ်စီၤပျီ ကျွန်တော် ခုနက ဘုရားကျောင်းကို ဒီနားရောက်တဲ့အခါကျတော့ ဒီရှေ့မှာထိုင်နေတဲ့ အကိုကနေပြီးတော့ မင်းကဘယ်သူလဲတဲ့ ကျွန်တော့်လာမေးတယ်။ ဒီနောက်လေးမှာ နသးဟဲနုာ်လီၤဖဲမုၢ်ကၢၢ်န့ၣ် သးဟံးစုကွၢ်မဲာ်ပှၤလၢအိၣ်လၢတၢ်ခိၣ်ထီၣ်ဖဲန့ၣ်ဒီး ပှၤတဂၤန့ၣ် အတၢ်သံကွၢ်သး နကဲမတဂၤလဲၣ်. ကျွန်တော် ချစ်စန်းမောင်ပါလို့ ပြောတဲ့အခါကျ သူက ဒါမျိုးကြည့် သးတဲလၢသးမ့ၢ် ချစ်စန်းမောင် ဒီး အဝဲဒၣ် ကွၢ်သးန့ၣ် အဝဲသံယံၤဒီးသးစဲး ချစ်စန်းမောင်ဆိုတာ ဟို ဂီတာဆိုတဲ့ ချစ်စန်းမောင် ဟုတ်ပါတယ် ကျွန်တော်ပါဆို ဟုတ်လို့လာတယ် သူက သးတဲ အဝဲတၢ်တဲသးလၢ တၢ်လၢ ချစ်စန်းမောင် န့ၣ် မ့ၢ်ပှၤလၢ မတပြလိုက်ပါဘူး။ ကဲ ဘာဖြစ်ဆိုတော့ ကျွန်တော် အဲ့ဒါကို သွားသိတဲ့အခါကျတော့ ကျွန်တော် ဆရာစောဘမူကို ကျွန်တော် သံသယဖြစ်တာကို သွားမြင်ယောင်သွားတယ်။ ခီလၢတၢ်အိၣ်သးဝဲန့ၣ်အဃိ သးသ့ၣ်နီၣ်ကဒါက့ၤ အဝဲစီၤပှဲၤမူအတၢ်လဲၤခီဖျိလၢသးဘၣ်ထွဲဒီးအီၤလၢအပူၤကွံာ် ကျွန်တော့်ကို လူချင်းမတွေ့တဲ့လူတောင် ရှိသေးလားဆိုပြီးတော့ ကျွန်တော် ကိုယ့်ကိုယ် ပှၤလၢတထံၣ်ဘူးသးဘၣ် အိၣ်ဒံးတနီၤဒံးနီၤ. ကျွန်တော် ဘာပြောချင်လဲဆိုရင် ဆရာစောဘမူကို ကျွန်တော်က သူမပြောင်းလဲခင်အချိန်မှာ ကျွန်တော် သူနဲ့သွားတွေ့တယ်ဆိုရင် ကျွန်တော် ဒီနေရာကို ရောက်လာစရာအကြောင်းလည်း မရှိဘူး။ ကျွန်တော်က သူ့ကို အရမ်းနှစ်သက်တဲ့အတွက်ကြောင့်မလို့ ကျွန်တော် မူးယစ်ကျေးကျွန်နောက်ပဲ ရောက်သွားမှာဖြစ်တယ်။ ခီဖျိလၢ သရၣ်စီၤ မ့တမ့ၢ်လၢသရၣ်စီၤပှဲၤမူအဃိ ဒီးမ့တမ့ၢ်လၢ MYC အဃိဘၣ်န့ၣ် သးဝဲစ့ၢ်ကီးအလီၢ်ဒိၣ်လၢသးကဟဲတုၤလၢတၢ်လီၢ်ဖဲန့ၣ် သးကဟဲတုၤဖဲတၢ်လီၢ်ဖဲန့ၣ် တမ့ၢ်လၢအညီနီတစဲးစ့ၢ်ကီးဘၣ်. ဘၣ်သ့ၣ်သ့ၣ်သးက သးတၢ်အိၣ်မူန့ၣ် ကဟးဂီၤကလဲၤလၢကျဲကပၤ ကကဲထီၣ်ပှၤဟးဂီၤဖိသ့ၣ်သ့ၣ်စ့ၢ်ကီးန့ၣ်လီၤ. ကိုယ့်ရဲ့ လိုချင်တပ်မက်မှုတွေကို နောက်ကိုချန်ထားခဲ့တဲ့အခါ ဘုရားကို ဦးစွာရှာတဲ့အခါမှာ ဘုရားဟာ နှုတ်မှထိုအရာဆိုတဲ့ ဆရာစောဘမူကို ရောက်ရှိတာတင်မက တကယ်ကို စစ်မှန်သော ပြောင်းလဲတဲ့ဆရာကို ရရှိခဲ့တာဖြစ်တယ်။ ခီဖျိလၢ ခီပညီတၢ်ကပာ်ဖှိၣ်တၢ်န့ၣ်တဖၣ်လၢသုဂီၢ် ကစၢ်ယွၤအကလုၢ်ကထါဝဲန့ၣ် ခီဖျိလၢသးဃုကဆိကစၢ်ယွၤ ဒီး ခီဖျိလၢသးဃုဆိကစၢ်ယွၤဒီးတၢ်လၢ ကစၢ်ယွၤကတဲာ်ကတီၤလၢအမ့ၢ်ဝဲဒၣ်စီၤပှဲၤမူန့ၣ် အဝဲဟဲတုၤဝဲဒၣ်လၢတၢ်လီၢ်ဖဲန့ၣ်ဒီးကဲထီၣ်ဝဲဒၣ်တၢ်ဆိၣ်ဂ့ၤဖးဒိၣ်န့ၣ်လီၤ. ဒါကြောင့်မလို့ ဒီက ညီအစ်ကိုမောင်နှမတွေ အားလုံးလည်းလေ ကျွန်တော့်လိုပဲ အားလုံးက ရည်ရွယ်ချက် ပန်းတိုင် အသီးသီးရှိကြမယ်ဖြစ်တယ်။ ဒီးဒ်န့ၣ်အသိးပဝဲလၢပဟဲဖဲအံၤ ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး ပအိၣ်ဒီး တၢ်မုၢ်လၢ်တဂၤတမံၤတဂၤတမျိုး စုာ်စုာ်စ့ၢ်ကီးန့ၣ်လီၤ. အကြောင်းအမျိုးမျိုးကြောင့် ကျွန်တော်တို့ ဒီအမေရိကန်နိုင်ငံကို ရောက်လာတယ်။ ကိုယ့်ရဲ့ရည်ရွယ်ချက်တွေ အများကြီးရှိတယ်။ ဒါပေမဲ့လည်း ကျွန်တော် ကိုယ့်ရဲ့ လိုချင်တပ်မက်မှုထက်စာရင် ဘုရားကို အားကိုးမယ်ဆိုရင် နောက်မှ ထိုအရာဆိုတဲ့ ဘုရားသခင်ရဲ့ အကောင်းဆုံးပြင်ဆင်ပေးမှုတွေကြားမှာ ကျွန်တော်တို့က အသက်ရှင်ရမယ်ဖြစ်တယ်။ ပဟဲလၢကီၢ်အမဲရကၤ ပကအိၣ်ဒီးတၢ်တိာ်တၢ်မုၢ်လၢ် တဂၤတမံၤတဂၤတမျိုး စုာ်စုာ် ဘၣ်ဆၣ်သနာ်က့ဒီး ပမ့ၢ်ဃုဆိကစၢ်ယွၤန့ၣ် ကစၢ်ယွၤကမၤလၢမၤပှဲၤန့ၣ် ပတၢ်တိာ်တၢ်မုၢ်လၢ်သ့ၣ်တဖၣ်လၢခံန့ၣ် အဝဲန့ၣ်ပသမၢအလီၢ်ဒိၣ်ဘၣ်. ဒီနေ့က Sunday မဟုတ်ဘူး၊ စနေနေ့ဖြစ်ပေမဲ့လည်း ဒီကို အများကြီးရောက်ရှိလာတာ ဒါအားလုံးက ဘုရားသခင်ရဲ့ကောင်းကြီးကို ခံစားရမယ်ဖြစ်တယ်။ တနံၤညါတမ့ၢ်မုၢ်ခီၣ်ထံးအနံၤဘၣ်ဆၣ်သနာ်က့ဒီး သုဟဲအါဒံအါဂၤလၢ တၢ်ဘူၣ်တၢ်ဘါအလီၢ် သုဟဲ စံးထီၣ်ပတြၢၤသကိးကစၢ်အဃိသတးဒီး ကစၢ်အတၢ်ဆိၣ်ဂ့ၤကဘၣ်လၢသုထူထူတီတီစ့ၢ်ကီးန့ၣ်လီၤ. အဲ့ဒါနဲ့ ဆရာစောဘမူက လုံးဝပြောင်းလဲတဲ့အခါကျတော့ ကျွန်တော်နဲ့ ဆရာစောဘမူနဲ့ ဂီတာတွေ အတူတီးကြတယ်။ အဲ့ကနေပြီးတော့ Iron Cross ဆိုတဲ့ တေးဂီတကို ဆရာကြီးက တည်ထောင်လိုက်တယ်။ သရၣ်စီၤပှဲၤမူဆီတလဲကွံာ်ဒီး အဝဲပဒ့သကိးတၢ် ဒီးလၢခံန့ၣ်ဒီး ပဒုးအိၣ်ထီၣ်ဝဲဒၣ် Iron Cross တၢ်ဒ့တၢ်အူကရၢန့ၣ်လီၤ. ဆရာကြီးဒေးဗစ်ယုံက ပြောတယ်၊ မင်းတို့ အစပြုရင် ဆုတောင်းခြင်းနဲ့ အစပြုမယ်ဆိုရင် ဘုရားသခင်က မင်းတို့ကို ကောင်းကြီးပေးလိမ့်မယ်။ ဖဲအဝဲအိၣ်မူဒံးအဆၢကတီၢ်န့ၣ် တဲဝဲဒၣ် တၢ်ရဲၣ်တၢ်ကျဲၤတမံၤဂ့ၤတမံၤ သုမ့ၢ်စးထီၣ်လၢတၢ်ထုကဖၣ်န့ၣ် ကစၢ်ယွၤကဆိၣ်ဂ့ၤသုလီၤ. ဒါကြောင့်မလို့ ကျွန်တော် အမြဲတမ်း ဆုတောင်းပြီးမှ အစပြုပါတယ်။ အဃိသတးဒီး တချုးလၢပစးထီၣ်တၢ်ရဲၣ်တၢ်ကျဲၤတခါဘၣ်တခါန့ၣ် ထီဘိပဘါထုကဖၣ်အဆိလီၤ. ပွဲတွေသွားတီးရင် သူများတွေက အရက်ဘီယာတို့ ဆေးလိပ်တို့ ကွမ်းယာတို့ နောက်ဆုံးပြောမယ်ဆိုရင် နံပါတ် ဆေးခြောက်တို့ နံပါတ် 4 တို့ပါ လာပြီးတော့ ဧည့်ခံကြတယ် ကျွန်တော်တို့။ ပမ့ၢ်ဟးဒ့တၢ်န့ၣ် ပှၤဟဲဟ့ၣ်အဝဲသ့ၣ်လၢ တၢ်မူၤတၢ်ဘှီးသ့ၣ် ကသံၣ်ကသီ အဝဲသဘျုးမီၢ်ထူ အကလုာ်ကလုာ်မျိုးမျိုး ပှၤဟဲ ဒ်သိးပှၤကဟဲဟ့ၣ်အဝဲသ့ၣ်လၢကအီဝဲကသူဝဲအဂီၢ်. ကျွန်တော်တို့ အဲ့ဒါတွေ တစ်ခုမှ ကျွန်တော်တို့ တစ်ဝိုင်းလုံးက မလုပ်တဲ့အခါကျတော့ သူတို့ အရမ်းအံ့ဩတယ်။ ဒီးပဝဲကိးဂၤဒဲးလၢပဒ့သကိးတၢ် ပသးအုးသကိးတၢ်န့ၣ် ပတသူပတအီနီတဂၤဘၣ်အဃိသတးဒီး အဝဲသ့ၣ်တဖၣ်လီၤကမၢကမၣ်ဝဲဒၣ်လၢပတသူပတအီဘၣ်အဃိသတးဒီး ဟာ ဒါဆို မင်းတို့ စင်ပေါ်မှာ ဘယ်လိုမှုနဲ့ တီးတယ်။ စင်ပေါ်မှာ မင်းတို့ ဘယ်လိုမျိုး ဒီလိုမျိုး နည်းနည်းလေးတော့ တင်ပြီးတီးမှ မင်းတို့ မုတွေ ဘာတွေ ကောင်းမှာပေါ့လို့ ပြောကြတယ်။ ဒီးပှၤသံကွၢ် မ့ၢ်တဲယၤန့ၣ် သုတအီဘၣ်အဃိသတးဒီး သုဒ့တၢ်လၢတၢ်ဖီခိၣ်န့ၣ် ဒ်သိးသုမုၢ်ကနုာ်လီၤအဂီၢ်န့ၣ် ခီပညီန့ၣ် ပှၤလၢအဒ့ညီနုၢ်ဒီးတနီၤန့ၣ် မ့ၢ်အီဝဲမ့ၢ်ကိၢ်ဒီးတစဲးမး ဒ့ဝဲဒၣ်အမိၢ်နုာ်လီၤအဃိသတးန့ၣ် သုမၤဒ်လဲၣ်, အဝဲသတးဒီးလီၤကမၢကမၣ်လၢအဝဲသ့ၣ်အဂီၢ်. ကျွန်တော်တို့က သူတို့ကို တစ်ခုပဲ တောင်းတယ်။ ကျွန်တော်တို့ကို ရေပဲပေးပါ၊ ရေသောက်ပြီး တီးမယ်။ အဝဲပဃ့အီၤထဲတမံၤလီၤ, ပဃ့အီၤဟ့ၣ်ပှၤထံ ဒုးအီပှၤထံခဲလံ, ပကအီထံဒီးပကဒ့တၢ်. ရေသောက်ပြီး တီးလည်း မုာ်ရတာပဲလေ။ ပအီထံဒီးပဒ့နာ်က့ ပမုာ်နုာ်လီၤစ့ၢ်ကီးလီၤ တဲဝဲဒၣ်. ဒါကြောင့်မလို့ ဘုရားသခင်ဟာ ကျွန်တော်တို့ကို အခုဆိုရင် ကျွန်တော်တို့ Iron Cross က 33 နှစ်ကျော်လာပြီ။ ဒီထိကို ဘုရားသခင်က ဆက်လက်ပြီး ကောင်းကြီးပေးနေပါတယ်။ အဃိသတးဒီး တၢ်ဒ့တၢ်အူကရၢလၢမ့ၢ်ဒီး Iron Cross လၢအမံၤဟူသၣ်ဖျါလၢကီၢ်ပယီၤန့ၣ် အိၣ်သူၣ်လီၤအသး ပှဲၤထီၣ်ဝဲဒၣ် 33 နံၣ်လၢအဘျဲၣ်လံ ခီဖျိလၢကစၢ်ယွၤအတၢ်ဆိၣ်ဂ့ၤအဃိန့ၣ်လီၤ. ကျွန်တော်တို့ IC ရဲ့ ခံယူချက်က ကျွန်တော်တို့မှာ ဘာမှအစွမ်းအစမရှိပါဘူး။ ဘုရားအားဖြင့်သာလျှင် ကျွန်တော်တို့ လုပ်ဆောင်နေခြင်းဖြစ်တယ်။ IC အတၢ်ပာ်သူၣ်ပာ်သးန့ၣ် တမ့ၢ်လၢပသ့ပဘၣ်အဃိ ဘၣ်ဆၣ်သနာ်က့ ခီဖျိလၢကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤကတဲာ်ကတီၤလၢပဂီၢ်အဃိသတးဒီး တၢ်ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ဒါကြောင့် ဒီက ညီအစ်ကိုမောင်နှမတွေ ဘယ်အရာပဲ အလုပ်လုပ် ဆုတောင်းခြင်းနဲ့ အစပြုမယ်ဆိုရင် ဘုရားသခင်ဟာ တကယ်ကို သူ့အချိန်ကျရောက်လာရင် ဘုရားသခင်ဟာ နားညောင်းတယ်ဖြစ်တယ်။ ဘုရားသခင်ဟာ မေ့နေတာမဟုတ်ဘူး။ သူ့အချိန်ကျရောက်လာရင် ညီအစ်ကိုမောင်နှမတွေ ဆုတောင်းတာတောင် မေ့ရင်မေ့နေလိမ့်မယ်။ ဘုရားသခင်က မမေ့ပါဘူး။ အဃိသတးဒီး ပဒီပုၢ်ဝဲၢ်လၢဖဲခဲလၢာ် တၢ်တမံၤဂ့ၤတမံၤလၢပမ့ၢ်မၤအီၤ ပမ့ၢ်စးထီၣ်လၢတၢ်ထုကဖၣ် ပစံးဘျုးကစၢ်ယွၤ ပဃ့ဘါထုကဖၣ်န့ၣ် ကစၢ်ယွၤအနၣ်ရံၣ် ကစၢ်ယွၤအတၢ်ဆၢကတီၢ်မ့ၢ်ဘၣ်န့ၣ် ပမ့ၢ်သးပ့ၤနီၣ်ပတၢ်ထုကဖၣ်ဒၣ်လဲာ်န့ၣ် ကစၢ်ယွၤအနၣ်ရံၣ်မ့ၢ်ဘၣ် ကစၢ်ယွၤကမၤလၢမၤပှဲၤဝဲဒၣ်န့ၣ်လီၤ. ကျွန်တော်တို့ ဘုရားကို အမြဲတမ်း ရှေ့ဦးတန်း ထိပ်တန်းထားပြီးတော့ ဆုတောင်းပြီးနဲ့ အစပြုဖို့ ကျွန်တော် တိုက်တွန်းပါတယ်။ ယအဲၣ်ဒိးဟ့ၣ်ဂံၢ်ဘါပဝဲကိးဂၤဒဲး လၢပကပာ်ကစၢ်လၢနီၣ်ဂံၢ်တၢဒီးတၢ်လၢပမၤတမံၤလၢ်လၢ် ပကစးထီၣ်လၢကစၢ်ယွၤ ပကစးထီၣ်ဒီးတၢ်ထုကဖၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါပဝဲကိးဂၤဒဲးန့ၣ်လီၤ. ကျွန်တော် အခု Sunday School ဆိုတဲ့ သီချင်းလေးနဲ့ သီဆိုချင်ပါတယ်။ ခဲအံၤန့ၣ် အဝဲကသးဝံၣ်စံးထီၣ်ပတြၢၤကစၢ် လၢတၢ်သးဝံၣ်လၢမ့ၢ်ဝဲဒၣ် Sunday School န့ၣ်လီၤ. ကျွန်တော် ဒီက ညီအစ်ကိုမောင်နှမတွေ ငယ်ငယ်တုန်းက Sunday School တက်ဖူးကြတယ် မဟုတ်ဘူးလား။ သုထီၣ်ဘူး Sunday School မ့ၢ်ဧါ သုနီၢ်ဆံးခါ။ ကျွန်တော်လည်း တက်ဖူးခဲ့တယ်။ သးဝဲနာ်သးထီၣ်ဘၣ်။ လူတွေက အသက်ကြီးလာတဲ့အခါကျတော့ ကိုယ့်ရဲ့အလုပ်တွေနဲ့ ကိုယ့်ရဲ့မိသားစုရေးရာတွေနဲ့ ဘုရားကို သိသိကြီးနဲ့ အချိန်မပေးနိုင်တဲ့ အချိန်တွေ များစွာရှိခဲ့တယ်။ ပဝဲအါဒံအါဂၤ ခီဖျိလၢပဒိၣ်ထီၣ် ပအိၣ်ဒီးပဟံၣ်ဖိဃီဖိ ပအိၣ်ဒီးတၢ်ဖံးတၢ်မၤအဃိသတးဒီး ပတၢ်ဖံးတၢ်မၤအဃိသတးဒီး ပဟ့ၣ်တၢ်ဆၢကတီၢ်လၢကစၢ်ယွၤတအိၣ်တသ့တန့ၢ်လၢၤဘၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တခါတလေကျတော့ အပတ်တိုင်း ဘုရားကျောင်းတက်ရင်းနဲ့ ကြားရက်လေးတွေမှာ နည်းနည်းလေး ကစ်တာတွေပါ ရှိတတ်တယ်။ တဘျီတခီၣ်န့ၣ် ထီၣ်ဒုးထီၣ်သရိာ်ကိးမုၢ်နံၤလီၤ, ကိးနွံဒဲးလီၤ. ဘၣ်ဆၣ်သနာ်က့လၢ နွံဖးဖီဆၢကတီၢ်န့ၣ် မၤကိၢ်ထီၣ်သးတပဲာ်တပဲာ်အိၣ်စ့ၢ်ကီးလီၤ. ကျွန်တော်တို့ ငယ်ငယ်တုန်းက Sunday School သီချင်းလေးက ပြောထားတယ်။ မင်းတို့ ဘာပဲလုပ်လုပ် ဘုရားသခင်ဟာ အပေါ်ကနေ မျက်စိနဲ့ ဘုရားမျက်စိနဲ့ ကြည့်နေတယ်။ သးနီၢ်ဆံးခါ တၢ်သးဝံၣ်လၢအတဲဒၣ် Sunday School တၢ်သးဝံၣ်လၢအတဲဝဲဒၣ် နမၤမနုၤဂ့ၤမနုၤ နမၤတၢ်တမံၤတမံၤ ကစၢ်န့ၣ် အိၣ်လၢတၢ်ဖီခိၣ်ကွၢ်လီၤနၤ ထံၣ်လီၤနၤလီၤ. မင်းဘယ်သွားသွား မင်းဘာလုပ်လုပ် ဘုရားသခင်သိတယ်။ နလဲၤဖဲလဲၣ်ဖဲလဲၣ် နမၤတၢ်မနုၤနုၤန့ၣ် ကစၢ်ယွၤသ့ၣ်ညါဝဲဒၣ်လီၤ. ဒါကြောင့်မလို့ ဒီအရာတွေကို မလုပ်ဖို့ ကျွန်တော်တို့ ငယ်ငယ်တုန်းက Sunday School သီချင်းလေးနဲ့ ခွန်အားပေးခဲ့တယ်။ အဃိသတး ပသုတမၤတၢ်သ့ၣ်တဖၣ်အဂီၢ် ပနီၢ်ဆံးခါ Sunday School တၢ်သးဝံၣ် ဟ့ၣ်ဂံၢ်ဘါပှၤ ဒ်သိးပသုတမၤတၢ်အၢတၢ်သီသ့ၣ်တဖၣ်အဂီၢ်လီၤ. ကျွန်တော် အဲ့ Sunday School ဆိုတဲ့ သီချင်းလေးနဲ့ ပထမဦးစွာ ဂုဏ်တော်ချီးမွမ်းချင်ပါတယ်။ တကသးဝံၣ်စံးထီၣ်ပတြၢၤကစၢ်ယွၤလၢ Sunday School တၢ်သးဝံၣ်အဆိကတၢၢ်န့ၣ်လီၤ. Sunday School တုန်းက တေးသီချင်းလေးများဟာ ကြီးပြင်းတဲ့ ယနေ့တိုင် သက်ဆိုင်နေလေတော့ ယေရှုနဲ့ အနီးဆုံးရွယ် ဘေးကင်းမဲ့ရွယ် Sunday School သီချင်းတွေ သီဆိုမယ်။ ငယ်ငယ်က Sunday School သွားတဲ့အခါ သာယာတဲ့ ဓမ္မသီချင်းတွေ သီဆိုရင် အလွန်ကောင်းတဲ့ အဓိပ္ပာယ် ချိုမြင်နဲ့ တေးသွားတယ်။ အို ဒါပေမဲ့ ဝေးဝေးဝေးသွားပြီ ကိုယ်တော်နဲ့ ဝေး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 သွားပြီ။ တဖြည်းဖြည်းနဲ့ ကြီးပြင်းတဲ့ တို့ရဲ့ဘဝ လောကရဲ့ လမ်းမလည်း စွန့်စားရင်း မြဲတမ်းကို စွဲလမ်းနေ ဒုစရိုက်ကို မမောနေ ဒီလိုနဲ့ ဝေးဝေးဝေးသွားပြီ ကိုယ်တော်နဲ့ ဝေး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 သွားပြီ။ Sunday School တုန်းက တေးသီချင်းလေးများဟာ ကြီးပြင်းတဲ့ ယနေ့တိုင် သက်ဆိုင်နေလေတော့ ယေရှုနဲ့ အနီးဆုံးရွယ် ဘေးကင်းမဲ့ရွယ် Sunday School သီချင်းတွေ သီဆိုမယ်။ အို သတိထား သင့်မျက်စိ ဘာကိုကြည့် အို သတိထား သင့်မျက်စိ ဘာကိုကြည့် အဖဘုရား မေတ္တာနှင့် အထက်ဘုံမှာ သင်တို့ကြည့် အို သတိထား သင့်မျက်စိ ဘာကိုကြည့် Sunday School တုန်းက တေးသီချင်းလေးများဟာ ကြီးပြင်းတဲ့ ယနေ့တိုင် သက်ဆိုင်နေလေတော့ ယေရှုနဲ့ အနီးဆုံးရွယ် ဘေးကင်းမဲ့ရွယ် Sunday School သီချင်းတွေ သီဆိုမယ်။ ငယ်ငယ်က Sunday School သွားတဲ့အခါ သာယာတဲ့ ဓမ္မသီချင်းတွေ သီဆိုရင် အလွန်ကောင်းတဲ့ အဓိပ္ပာယ် ချိုမြင်နဲ့ တေးသွားတယ်။ အို ဒါပေမဲ့ ဝေးဝေးဝေးသွားပြီ ကိုယ်တော်နဲ့ ဝေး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 သွားပြီ။ တဖြည်းဖြည်းနဲ့ ကြီးပြင်းတဲ့ တို့ရဲ့ဘဝ လောကရဲ့ လမ်းမလည်း စွန့်စားရင်း မြဲတမ်းကို စွဲလမ်းနေ ဒုစရိုက်ကို မမောနေ ဒီလိုနဲ့ ဝေးဝေးဝေးသွားပြီ ကိုယ်တော်နဲ့ ဝေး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 သွားပြီ။ Sunday School တုန်းက တေးသီချင်းလေးများဟာ ကြီးပြင်းတဲ့ ယနေ့တိုင် သက်ဆိုင်နေလေတော့ ယေရှုနဲ့ အနီးဆုံးရွယ် ဘေးကင်းမဲ့ရွယ် Sunday School သီချင်းတွေ သီဆိုမယ်။ အို သတိထား သင့်မျက်စိ ဘာကိုကြည့် အို သတိထား သင့်မျက်စိ ဘာကိုကြည့် အဖဘုရား မေတ္တာနှင့် အထက်ဘုံမှာ သင်တို့ကြည့် အို သတိထား သင့်မျက်စိ ဘာကိုကြည့် အို သတိထား သင့်ခြေထောက် ဘယ်ကိုလျှောက် အို သတိထား သင့်ခြေထောက် ဘယ်ကိုလျှောက် အဖဘုရား မေတ္တာနှင့် အထက်ဘုံမှာ သင်တို့ကြည့် အို သတိထား သင့်ခြေထောက် ဘယ်ကိုလျှောက် အို သတိထား သင့်ပါးစပ် ဘာတွေပြော အို သတိထား သင်ရဲ့နား ဘာတွေကြား အဖဘုရားမေတ္တာနဲ့ အထက်ဘုံမှာ သင်ကိုကြည့် အို သတိထား သင်မျက်စိ ဘာကိုကြည့် Sunday school တုန်းက ဒီသီချင်းသင်ရမှာ ကြီးပြင်းတဲ့နေ့တိုင်း သက်ဆိုင်နေသည်တော့ ယေရှုနဲ့နီးဆုံး အပြစ်ကင်းမဲ့တဲ့ရွယ် Sunday school ချင်းတွေသီဆိုမယ် ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ စံးဘျုးကစၢ်အဘျုးဖးဒိၣ်မးန့ၣ်လီၤ. ကျွန်တော်တို့ Iron Cross ပွဲတွေ မတီးရတာ တော်တော်ကြာပြီ။ ပတထံၣ်ဘၣ် Iron Cross ပွဲအတၢ်ရဲၣ်တၢ်ကျဲၤတၢ်သူၣ်ဝံၣ်သးဆၢဖးယံာ်လံ. ကျွန်တော်တို့ ကိုဗစ်တွေဖြစ်တယ်။ ကိုဗစ်တၢ်ဆါလီၤ. ပြီးတော့ နိုင်ငံရေးအပြောင်းအလဲတွေ ဖြစ်တဲ့အခါကျတော့ ကျွန်တော်တို့တွေ တီးလို့မရဘူး။ ထံရူၢ်ကီၢ်သဲးတၢ်တဂၢၢ်တကျၢၤအဃိသတးဒီး ပဒ့တၢ်တသ့ဘၣ်. မျက်စိမှိတ်ပြီးတော့ တီးနေ ကျွန်တော်တို့ IC ပွဲကြီး တီးနေသလိုပဲ။ သးမ့ၢ်ဘံၣ်လီၤသးမဲာ် သးမ့ၢ်ဒ့န့ၣ်လီၤဂာ် ဒ်သိးသးဒ့လၢ IC ပွဲ အဝဲပွဲဖးဒိၣ်မးနီၤ. အများကြီး ကျေးဇူးတင်ပါတယ်။ စံးဘျုးသုအဒိၣ်အါန့ၣ်လီၤ. ဒုတိယပုဒ်အနေနဲ့ ကျွန်တော် 119 ခုမြောက်သော ဆာလံမှာ ပြောထားပါတယ်။ ခံဆၢတဆၢတၢ်သးဝံၣ်ခံယုၢ်ဒ်န့ၣ် ဘၣ်ဃးဒီးလံာ်ထါစံးထီၣ်ပတြၢၤ 119. နေထွက်ရာမှသည် နေဝင်ရာတိုင်အောင် ထာဝရဘုရား၏ နာမတော်သည် ချီးမွမ်းမည်ဖြစ်တယ်။ စးထီၣ်လၢမုၢ်ဟဲထီၣ်တုၤလီၤလၢမုၢ်နုာ် မုၢ်လီၤနုာ်တစုန့ၣ် ယကစံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤ. ကျွန်တော်အားလုံး ဒီမှာ လုပ်ငန်းဆောင်တာတွေ အဆင်ပြေတဲ့အခါ ဘုရားသခင်ကို ကျေးဇူးတော်ချီးမွမ်းကြတယ် မဟုတ်ဘူးလား။ ပတၢ်ရဲၣ်တၢ်ကျဲၤ ပတၢ်အိၣ်မူ တၢ်ခဲလၢာ်မ့ၢ်ဘၣ်လီၤဘၣ်စး ပတၢ်ဖံးတၢ်မၤမ့ၢ်ဘၣ်လီၤဘၣ်စး ပစံးထီၣ်ပတြၢၤကစၢ်အဘျုးအဖှိၣ်မ့ၢ်ဧါ. ကျွန်တော်က အဆင်ပြေမှ ကျေးဇူးတော်ချီးမွမ်းချင်ကြတယ်။ ပဝဲန့ၣ် ပစံးဘျုးစံးဖှိၣ်ကစၢ်ယွၤဖဲတၢ်ခဲလၢာ်ဘၣ်လီၤဘၣ်စးအဆၢကတီၢ်. အဆင်မပြေတဲ့အချိန် ဘုရားသခင်ကို ကျေးဇူးတော်ချီးမွမ်းဖို့ ကျွန်တော်တို့ မေ့နေကြတယ်။ ပတၢ်အိၣ်သးမ့ၢ်တဘၣ်လီၤဘၣ်စးန့ၣ် ပကစံးထီၣ်ပတြၢၤကစၢ်အဘျုးအဖှိၣ်န့ၣ် ပသးပ့ၤနီၣ်အီၤန့ၣ်လီၤ. ကျွန်တော်တို့ ကိုဗစ်မှာ ကျွန်တော်တို့ မပါသွားဘူး။ ကိုဗစ်န့ၣ် ပသးသမူတပာ်ဃုာ်ဘၣ်. တကယ် အခုဒီမှာ အသက်ရှင်နေတဲ့လူတွေအားလုံးဟာ ဘုရားပေးတဲ့အသက်နဲ့ အသက်ရှင်တယ်ဆိုတာ ယုံကြည်ကြပါလား။ ပဝဲပအိၣ်မူသးဝးဖဲသ့ၣ်တဖၣ် မ့ၢ်ပအၢၣ်လီၤတူၢ်လိာ်စ့ၢ်ကီးလၢကစၢ်ဟ့ၣ်ပှၤပသးသမူ ကစၢ်ဟ့ၣ်ဒံးပှၤပသးသမူန့ၣ်ဧါ. တချို့လူတွေဟာ ဒီလောကကြီးမှာ မရှိတော့ဘူး။ ပှၤတနီၤနီၤ လဲၤခီဖျိတန့ၢ်ဘၣ်ဒီး သးသမူဘၣ်ဟးထီၣ်အိၣ်ဝဲ. ကျွန်တော်တို့ ဒီမှာ လောကကြီးမှာ ကျန်နေသေးတယ်ဆိုတာ ဘုရားဘုန်းတော်ထင်ရှားဖို့ ကျွန်တော်တို့ အသုံးပြုကြရအောင်။ ပသးသမူလၢအိၣ်တ့ၢ်ဒံးလၢကစၢ်ဟ့ၣ်ပှၤ ပကသူအီၤလၢ ကစၢ်တၢ်သးခုကစီၣ်အဂီၢ် လၢကစၢ်ယွၤအဘီအမုၢ်ကဖျါထီၣ်အဂီၢ်. ကျွန်တော်ဆို ဘုရားသခင်ရဲ့ ကျေးဇူးတော်ကို ချီးမွမ်းတယ်။ ယဲယနီၢ်ကစၢ်ဒၣ်ဝဲ ယစံးထီၣ်ပတြၢၤကစၢ်အဘျုးအဖှိၣ်. ကျွန်တော် ဒီကိုလာတဲ့အခါကျတော့ ကျွန်တော် ကရင်အင်္ကျီ အရမ်းလိုချင်တာ။ ဖဲယဟဲဖဲန့ၣ် ယသးလီစ့ကၤကညီ ဒိၣ်မး. ဒီဆရာအဲလသ ကျွန်တော့်ကိုခေါ် ကျွန်တော်တို့မိသားစုကို ခေါ်သွားတယ်။ ဒီးသရၣ်အဲလသ ကွဲဝဲဒၣ်ပဟံၣ်ဖိဃီဖိ. အဲ့ဒီဆိုင်တစ်ဆိုင်မှာရှိတဲ့ အမိုးကြီးဆီ ခေါ်သွားတယ်။ ဒီးလဲၤကိးပှၤလၢ ဆိုင်တဖျၢၣ်လၢအိၣ်ပမုၢ်ဂၤတဂၤဆိုင်. အမိုးကြီးတောင် ဒီမှာရှိတယ်ထင်တယ်။ ကဲ မုၢ်ဂၤအိၣ်ဖဲလီၤ မုၢ်ဂၤကပီၤမိၢ်. ဂဲၤဆၢထၢၣ်စဲး မုၢ်ဂၤကပီၤ. ကျေးဇူးတင်တယ်။ ပစံးဘျုးအီၤဒိၣ်မး. ကျွန်တော် 45 မိနစ်လောက်ကြာတယ် ကျွန်တော်ရွေး တစ်ဆိုင်လုံးရွေးတာ။ သးကွၢ်ဃုသးရ့စ့ကၤတံာ်တာ်ဝဲဒၣ် 45 မံးနံး. အမှန်တိုင်းပြောရမယ်ဆိုရင် ဈေးနှုန်းလေးတွေ ချိတ်ထားတော့ ဈေးနှုန်းလေးတွေလည်း ကြည့်တယ်။ ဒါပေမဲ့ ကိုယ်နဲ့အဆင်ပြေတာ ဈေးနှုန်းက နည်းနေတယ်။ အဝဲ လၢတၢ်ဟးကွၢ်န့ၣ် ကွၢ်တၢ်အပှ့ၤကလံၤမ့ၢ်နီၤ, ဒီးတၢ်လၢစ့ကၤလၢအဘၣ်လီၤဖီဒ့ဒီးသးန့ၣ် မၤသးအပှ့ၤအီၤဒ်ဘၣ်တစဲး. ဒါပေမဲ့ သူများလက်ဆောင်ပေးတယ်ဆိုတော့ ဈေးကြီးတာယူရင်လည်း အားနာတယ်။ ဒီးပှၤဟ့ၣ်သးတၢ်ဟ့ၣ်အဃိသတးဒီး သးမ့ၢ်ဟံးလၢအပှ့ၤဒိၣ်ဒီးသးအါနၤ. ကျွန်တော်က ဒီအင်္ကျီကို လိုချင်နေတာကြာပြီ။ ဒါပေမဲ့ 120 ဆိုတော့ အရမ်းဈေးများနေတယ်။ ကျွန်တော်တို့နိုင်ငံနဲ့ဆိုရင် 4 သိန်းလောက်ရှိတယ်။ သးသးလီစ့ကၤတဘ့ၣ်ဖးဒိၣ်ညါ ဘၣ်ဆၣ်သနာ်က့န့ၣ် အပှ့ၤ 120 အဃိန့ၣ် အပှ့ၤဒိၣ်တလၢတဲဝဲဒၣ်. ဒါပေမဲ့ အမိုးကြီးက ဟာတဲ့ သားဒါနဲ့လိုက်တယ်တဲ့ ဒါယူဆို ဟာ ကျေးဇူးတော်ပဲဆို ကျွန်တော် ဒါယူလာလိုက်တာ။ ဒီးအဝဲပမုၢ်ဂၤတဲဝဲဒၣ် နစ့ကၤလၢနလီၤ ဟံးတၢ်တဘ့ၣ်အဃိသတးဒီး သးစံးဘျုးကစၢ်အဘျုးအဖှိၣ်ဒိၣ်မးလီၤ. တၢ်ဘျုးဒိၣ်မးလီၤ. ကျွန်တော်တို့ မိသားစုသုံးယောက်စလုံးကို တစ်ယောက်တည်းတည်းပေးတဲ့ အမိုးကြီး ဘုရားသခင် ဆက်လက်ကောင်းချီးပေးပါစေ။ ပဟံၣ်ဖိဃီဖိသၢဂၤလၢ ပမုၢ်ဂၤလၢဟ့ၣ်ပှၤစ့ကၤတဂၤတဘ့ၣ် ကစၢ်ကဆိၣ်ဂ့ၤနၤဒိၣ်ဒိၣ်အါတက့ၢ်. ကျေးဇူးတော်ကို တကယ်ရှာကြံပြီး ချီးမွမ်းရင် ချီးမွမ်းစရာ အများကြီးရှိပါတယ်။ ကစၢ်ယွၤအဘျုးအဖှိၣ် ပမ့ၢ်ဟးလူၤဃုဆိကမိၣ်ဒီးစံးဘျုးအီၤန့ၣ် ပစံးဘျုးအီၤလီၤအိၣ်ဝဲအါမး. ဒါကြောင့်မလို့ ကျွန်တော်တို့ မနက်မိုးလင်းတာနဲ့ ဘုရားသခင်ကို အမြဲတမ်းဦးစွာ ကျေးဇူးတော်ကို ချီးမွမ်းပြီးတော့ လုပ်ငန်းတွေဆောင်တာတွေ အစပြုမယ်ဆိုရင် တကယ်ကို ဘုရားသခင်က အောင်မြင်မှုကို ပေးမယ်ဖြစ်ပါတယ်။ အဃိသတးဒီး ပပၢၢ်လၢဂီၤ ပမ့ၢ်စးထီၣ်ပတၢ်အိၣ်မူ ခီဖျိလၢပတၢ်ထုကဖၣ်တၢ်စံးဘျုးစံးဖှိၣ်န့ၣ် တၢ်တိာ်ပာ်မုၢ်လၢ်တၢ်လၢပဖံးပမၤခဲလၢာ်န့ၣ် ကစၢ်ယွၤကဆိၣ်ဂ့ၤပှၤသပှၢ်ကတၢၢ်န့ၣ်လီၤ. ဒါကြောင့်မလို့ ကြီးမြတ်တော်မူပေ၏ဆိုတဲ့ သီချင်းလေးနဲ့ ဂုဏ်တော်ချီးမွမ်းချင်ပါတယ်။ အဃိသတးဒီး တၢ်အဲၣ်ဒိးသးဝံၣ်စံးထီၣ်ပတြၢၤကစၢ်ယွၤလၢ ကစၢ်ယွၤမ့ၢ်တၢ်လၢအဒိၣ်ဝဲယိာ်ဝဲသပှၢ်ကတၢၢ်န့ၣ်လီၤ. ဖဲန့ၣ်အခါအဆၢကတီၢ်န့ၣ် ပဃ့ဝံသးစူၤပတၢ်အိၣ်ဖှိၣ်သးပှၢ်သ့ၣ်တဖၣ် လၢဝံသးစူၤ သုကထၢန့ၢ်ပှၤတၢ်မၤဘူၣ်တဝီကဒီး ပကမၤသကိးတၢ်သးခုကစီၣ် အားရပါးရ ပကမၤသကိးတၢ်သးခုကစီၣ် အားရပါးရ ဒ်သိးပသရၣ်လၢသးတဲဖဲမုၢ်ကၢၢ်န့ၣ် ပှၤဝဲအံၤန့ၣ် ပမ့ၢ်အိၣ်လၢကီၢ်ပယီၤန့ၣ် ပကထံၣ်ဘၣ်အဂီၢ်န့ၣ် တမ့ၢ်တၢ်အညီဘၣ်. ဒီးတမ့ၢ်ထဲလၢပထံၣ်ဘၣ်အဃိဘၣ်, တၢ်သးခုကစီၣ်အဝဲၤကျိၤသ့ၣ်တဖၣ်လၢအဝဲသ့ၣ်မၤဝဲဒၣ် မ့ၢ်တၢ်လၢအဒိၣ်ဝဲယိာ်ဝဲ, မ့ၢ်တၢ်လၢအလီၢ်အိၣ်ဝဲလၢပကြၢးပာ်ဃုာ်မၤသကိးတၢ်. အဃိသတးဒီး လၢတၢ်သးအိၣ် တမ့ၢ်တၢ်သးဆူၣ်ဘၣ်, လၢတၢ်သးအံၣ်တဲာ် ဒ်ကစၢ်ယွၤအသးမုၢ်စီဆှံအတၢ်ထိၣ်ဟူးထိၣ်ဂဲၤသုအသိးန့ၣ် ပကဟ့ၣ်အီၤလၢတၢ်သးအံၣ်တဲာ် လၢတၢ်သးခုကစီၣ်တၢ်မၤအဂီၢ်န့ၣ်တက့ၢ်. ချီးမွမ်းပါတယ်။ ဘုရားသခင်ရဲ့ ကျေးဇူးတော်ဟာ နေထွက်ရာမှသည် နေဝင်ရာတိုင်အောင် ချီးမွမ်းဖွယ် ဖြစ်ပါတယ်။ စံးဘျုးကစၢ်အဘျုးဖးဒိၣ်မး, အလီၢ်အိၣ်လၢပဘၣ်စံးဘျုးကစၢ်အသးလၢ မုၢ်ဝါထီၣ်တုၤလၢမုၢ်ဟါတစုန့ၣ်လီၤ. ကျွန်တော် နောက်ဆုံးအပုဒ်အနေနဲ့ ကျွန်တော် ဒီက ညီငယ်နဲ့အတူ သီဆိုချင်ပါတယ်။ ကျွန်တော်တို့ ကူညီတီးခတ်ပေးဖို့ ဆရာ Winston, drummer, Pastor ချစ် တစ်ချက်လေး၊ နောက်တော့ ဒီက player တွေအားလုံးပေါ့နော်၊ အတူတကွ သီဆိုချင်ပါတယ်။ ကဲလၢခံကတၢၢ် အဲၣ်ဒိးသးဝံၣ်စံးထီၣ်ပတြၢၤ ကစၢ်ယွၤဃုာ်ဒီး ပသရၣ်လၢာ်လ့တဲဝဲဒၣ်, ကဲ, ဆရာသ့ၣ်မူထူ ဝံသးစူၤ ဟ့ၣ်တ့ၢ်နဖိလၢပှၤဖဲန့ၣ်တဂၤ, ပကကနၣ်က့ၤနဒ့တဖျၢၣ်နီၤ. တၢ်သးဝံၣ်ဖိအခိၣ်တီန့ၣ်မ့ၢ်ဝဲဒၣ် လမ်းပြပါနီၤ, သရၣ်ကၢစးမးအတၢ်သးဝံၣ်အနီၢ်ကစၢ်လီၤ. လၢယနီၢ်ဆံးခါကတည်းက ယကြိုက်တၢ်သးဝံၣ်တယုၢ်န့ၣ်မ့ၢ်နီၤ. ယၤနာ်က့ၤလၢညါဃီဒ်သိးသိးလီၤ, ယတဲဒၣ်ပှၤကညီတဘၣ်အါအါ, ယဘၣ်စံးဘျုးလၢကစၢ်ယွၤလၢအဝဲဟ့ၣ်ယၤ ပှၤကညီမုၣ်စ့စ့တဂၤလီၤ. အဃိသတး ယတဲအါလီၤပှၤကညီနီၤ, တၢ်ဘျုး ကျွန်တော်ကို ကူညီဖို့ ညီငယ်တစ်ယောက်လောက်ဖြစ်ဖြစ် ကျွန်တော်ခါတိုင်းတီးသလိုလေ ဂီတာ stand လေးလုပ်ပေးဖို့ ဘယ်သူရှိလဲ။ ဟေး okay okay သွံကညီ ဆရာသွံကညီ သွေးကရင် နှမြော၍ဝမ်းနည်းခြင်းများ ကိုယ်တော်ကတော့သိမှာပါ လူတိုင်းဖို့ အသက်ဆုံးရှုံးသူကြောင့် ကျွန်တော်ဟောပြောသောအခါ ခိုင်မာသောနှလုံး ထက်တဲ့တွေးခေါ်တွေ သူတို့မှာရှိနေကြတယ် ဆင်ခြင်ဉာဏ် အတတ်သိပ္ပံတွေဟာ ကိုယ်တော်ဘုရားမှ မနှစ်သက်ပေ မှန်ရာလမ်းမှ လွဲရမယ့်ဖြစ်ကို သူတို့နားမလည်ရှာဘူး အိုအဘဖခင်သခင် ထိုသူတို့အားလမ်းပြပါ မရေရာသောတွေ ချီးနှီးသောခြင်းတွေ တဲ့အတွက်ကြောင့်မမောနေ နှိမ့်ချသောမေတ္တာကို ထိုသူတို့မသိမှတ်သောအခါ ကျွန်တော်၏သနား၍အံ့ဩခြင်း နှမြော၍ဝမ်းနည်းခြင်းများ ကိုယ်တော်ကတော့သိမှာပါ ရရင်နောက်တစ်ခေါက်လိုက်ဆိုကြပါစို့ chorus အိုဖဖခင်သခင် ထိုသူတို့အားလမ်းပြပါ မရေရာသောတွေ ချီးနှီးသောခြင်းတွေ ဘယ်အတွက်ကြောင့်မမောနေ နှိမ့်ချသောမေတ္တာကို ထိုသူတို့မသိမှတ်သောအခါ ကျွန်တော်၏သနား၍အံ့ဩခြင်း နှမြော၍ဝမ်းနည်းခြင်းများ ကိုယ်တော်ကတော့သိမှာပါ ကြားနာသူတစ်ယောက်စီတိုင်းကို ဘုရားသခင်ကောင်းချီးပေးပါစေ။ ဒီက လျာတွေအားလုံးလည်း ဘုရားသခင်ဆက်လက်အသုံးပြုပါစေ။ ဂီတာကိုရွတ်သွားတဲ့ဆရာ ပီကညော ကျေးဇူးတင်ပါတယ်။ ကနၣ်မုာ်ဧါ, ကနၣ်မုာ်, ကနၣ်မုာ်တကးဘၣ်န့ၣ် မ့ၢ်စ့ၢ်ကီး တၢ်စံးထီၣ်ပတြၢၤကစၢ်ယွၤ အဃိသတးဒီးပစံးဘျုးဘၣ် ပသရၣ်ဆံဆါမီၣ် ဒီးပသရၣ်လၢာ်လ့ ဒီးပှၤဒ့တၢ်အူတၢ်စဲးနီၤသ့ၣ်တဖၣ် လၢတၢ်သူၣ်ဝံၣ်သးဆၢလၢအမုာ်ဒိၣ်မးအဃိန့ၣ်လီၤ. သုကနၣ်ဘျဲလံဧါ, တဘျဲဒံးဘၣ်နီၤ, ယမ့ၢ်သးဝံၣ်သုကကနၣ်, ဆံဆါမီၣ်မ့ၢ်တ့ဘၣ်လီၤ, ကွၢ်ဖဲပှၤကသးဝံၣ်လီၤ. ဘယ်သူဆိုဆိုဆိုလို့ရတယ် ဆရာချစ်စမ်းမောင် တီးပြီးပြီတဲ့ သူတို့နားထောင်မယ်တဲ့. ကဲ, က့ၤဒံးတဂ့ၤနီၤ, ဖိမုၣ်ကဲက့ၤဒံးတဂ့ၤ, ကဲ ပကလဲၤဆူတၢ်ရဲၣ်တၢ်ကျဲၤခါဆူညါတပတီၢ် အဝဲန့ၣ် ပကနၣ်တၢ်သူၣ်သးဆၢ တၢ်စံးထီၣ်ပတြၢၤခီဖျိတၢ်သူၣ်သးဆၢ, အခဲန့ၣ် ပကကနၣ်တၢ်စံၣ်တဲၤတဲလီၤ ခီဖျိပသရၣ်မုၣ်, မ့ၢ်ဝံၤဒီးတၢ်သူၣ်သးဆၢကအိၣ်ဒံးဝဲ, အဃိသတးဒီး ဖဲတၢ်ဆၢကတီၢ်လၢတၢ်ဟ့ၣ်ဂံၢ်ဘါ ပှၤလၢကစၢ်ကလုၢ်ကထါ, ယဆၢမုၢ်လၢ် ဒီးယကွဲမုာ်ဘၣ် ပဒီပုၢ်ဝဲၢ်မိၢ်ပၢ်ခိၣ်နၢ်သရၣ်သမါခဲလၢာ် လၢပကဟံးန့ၢ်သကိးတၢ်ဆၢကတီၢ်, ပသုတ တၢ်ထုးဃၢအဂုၤအဂၤ မ့ၢ်တအိၣ်ဘၣ်ဒီး ဝံသးစူၤ ပကဆ့ၣ်နီၤ ပကဒိကနၣ်သကိး ပဟံးန့ၢ်သကိးတၢ်ဂံၢ်တၢ်ဘါ, မ့ၢ်ဝံၤဒီးပကလဲၤကဒါက့ၤဆူ တၢ်ရဲၣ်တၢ်ကျဲၤခါဆူညါတပတီၢ်န့ၣ်လီၤ. ခဲအံၤန့ၣ် ပကွဲမုာ်ဘၣ် ပသရၣ်မုၣ် Doctor ခ့ခင်မိုး လၢကဟ့ၣ်ပှၤတၢ်ကစီၣ်န့ၣ်လီၤ. တၢ်ဆိၣ်ဂ့ၤဘၣ် ကဲ, ပကမၢပှၤစကဘျၣ်သီတဂၤနၤ, ပကွဲမုာ်ပသရၣ်မုၣ် အဝဲအ့မၠးဖၠူၣ်, ဝံသးစူၤနဟဲစကဘျၣ်န့ၢ်ပှၤ, မၤသးနတဲပယီၤလဲၣ်တစဲးဖိန့ၣ်, ကဲဟဲ, ဝံသးစူၤ, ဟဲ, ကဲပသရၣ်မုၣ်အ့မၠးဖၠူၣ် အဝဲန့ၣ်, အဝဲဟဲလၢစ့ၣ်န့ၣ် အထွဲန့ၣ် အဖီခိၣ်န့ၣ် အဖီလာ်န့ၣ် န့ၣ်လၢကၠီဃိန့ၣ် ဝံသးစူၤ ပကွဲမုာ် ပသရၣ်မုၣ်လၢ ကဟံးန့ၢ်တၢ်ဆိၣ်ဂ့ၤဒီးပှၤတဟါညါအံၤနီၤ. ကဲ, တၢ်ဆိၣ်ဂ့ၤဘၣ်သရၣ်မုၣ်. ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ ပစံးဘျုးကစၢ်ယွၤအဘျုးအဖှိၣ်န့ၣ်လီၤ. အခုချိန်က break time အချိန် မဟုတ်ပါဘူးလို့။ မ့ၢ်တၢ်ဆၢကတီၢ်တမ့ၢ်တၢ်အိၣ်ဘှံးအဆၢကတီၢ်ဘၣ်. လူတွေက တရားဟောတော့မယ်ဆိုလို့ရှိရင် အကုန်လုံး ထွက်ထွက်သွားကြတယ်။ အါဒၣ်တက့ၢ် ပှၤကညီန့ၣ်န့ၣ် ပမ့ၢ်ကဟ့ၣ်တၢ်ကစီၣ်န့ၣ်န့ၣ် ဟးထီၣ်ကွံာ်လၢတၢ်ချၢလီၤ. သီချင်းသံတွေလည်း ကောင်းပါတယ်။ တၢ်သးဝံၣ်သ့ၣ်တဖၣ်မုာ်ဒိၣ်မးလီၤ. နှုတ်ကပတ်တော်က သာ၍ ကောင်းပါတယ်။ မ့ၢ်ဝဲဒၣ်ကစၢ်ယွၤကလုၢ်ကထါန့ၣ်မ့ၢ် မုာ်ဒိၣ်န့ၢ်ဒံးလၢတၢ်သးဝံၣ်သ့ၣ်တဖၣ်န့ၣ်လီၤ. ကျမတို့ရဲ့ ဘဝသက်တာထဲမှာ နှုတ်ကပတ်တော် မရှိဘူးဆိုလို့ရှိရင် ရပ်တည်လို့ မရပါဘူး။ ပတၢ်အိၣ်မူပူၤန့ၣ် ကစၢ်ယွၤကလုၢ်ကထါမ့ၢ်တအိၣ်ဘၣ်န့ၣ် ပအိၣ်မူတသ့ဘၣ်လီၤ. ခဏခဏပြောတော့ လူတွေက နှုတ်ကပတ်တော်ပြောလိုက်ရင် အရမ်းကြာမယ်လို့ ထင်နေကြတယ်။ ပှၤအါဒၣ်တက့ၢ် ပှၤကညီသ့ၣ်တဖၣ် ပမ့ၢ်စံၣ်တဲၤတဲလီၤတၢ်န့ၣ် ဆိကမိၣ်ဝဲဒၣ်လၢ ကယံာ်ဝဲဒၣ်ဖးယံာ်န့ၣ်လီၤ. ကျမ အကြောင်းအရာတစ်ခုလေးကို သတိရတယ်။ အဝဲသးသ့ၣ်နီၣ်ထီၣ်ဝဲဒၣ်တၢ်ဂ့ၢ်တခါ ရွာတစ်ရွာမှာ လၢသဝီတဖျၢၣ်န့ၣ် တောမှာဆိုတော့ အော်ပူလုပ်တဲ့အခါ တစ်နှစ်တစ်ခါ 6 လတစ်ခါ လုပ်ကြတယ်။ လၢသဝီပူၤန့ၣ် ပှၤမ့ၢ်အီၣ်ပူၤန့ၣ် အဝဲတဘျီ တနံၣ်တဘျီ တဘျီတခီၣ်န့ၣ် မၤဝဲဒၣ် 6 လါတဘျီန့ၣ်လီၤ. အဲ့ဒီအချိန်မှာ တရားဟောဆရာတစ်ယောက်က တရားဟောနေတယ်။ လၢအဆၢကတီၢ်ဝဲန့ၣ်န့ၣ် ပှၤဆှၢတၢ်ဘါသရၣ်တဂၤန့ၣ် အဆှၢတၢ်ဘါလီၤ. တရားဟောဆရာ ဘယ်လောက်ရှည်လဲတော့ မသိဘူး။ အောက်ကနေ သားအမိနှစ်ယောက်က ရန်ဖြစ်နေတယ်။ တၢ်သရၣ်တဂၤဆှၢတၢ်ဘါယံာ်ထဲလဲၣ်သ့ၣ်ညါဘၣ် လၢတၢ်ဖီလာ်န့ၣ်န့ၣ် တၢ်ဒီဖိမိၢ်ခံဂၤအ့ၣ်လိာ်သးလီၤ. အမိုး သားဝံမင်းကြီး အဝဲ အမေထမင်းဆာပြီတဲ့ နောက်တစ်ခါ ခဏနေဦး ဆိုပြီးတော့ အမေကပြောတယ်။ အမိုး ထမင်းဆာပြီ အမိုးသးဝံၣ်သးမ့ၢ်လံ ခဏနေဦး ခီဒံး နောက်တစ်ခါ ကလေးက မနေနိုင်တော့ အမိုး ထမင်းဆာနေပြီ ဒီးပှၤဖိသၣ်အိၣ်ဝဲတကဲလၢၤဘၣ်ဒီး အမိုးသးဝံၣ်သးမ့ၢ်လံ သူ့အမေက ဘာပြောလဲဆို ဟိုမှာ နင့်ပထွေး တရားဟောလို့ မပြီးသေးဘူး အမိုးတဲဆၢန့ၢ်ဝဲဒၣ် ဖဲန့ၣ်နပၢ်ယၤန့ၣ် အဆှၢတၢ်ဘါတဝံၤဒံးဘၣ် တဲဝဲ ကျမတော့ ပထွေးအဖြစ် မခံနိုင်ပါဘူး။ ကျမ အတိုဆုံးပဲ တရားဒေသနာကို ဟောပေးချင်ပါတယ် သးတအဲၣ်ဒိးကဲဝဲဒၣ်ပှၤပၢ်ယၤဘၣ် အဃိသတးဒီး တၢ်တနံၤညါအံၤ တၢ်ဟ့ၣ်တၢ်ကစီၣ် သးကမၤဝဲဒၣ်ဖုၣ်ဖုၣ်န့ၣ်လီၤ. ကျမ်းစာမပါဘူး။ ဒါပေမဲ့ ကျမ ဗမာလိုပဲ ဖတ်လိုက်ပါမယ်။ အဝဲသးကဖးဝဲဒၣ်လၢပယီၤကျိာ်မ့ၢ်နီၤ. ဓမ္မရာဇဝင် စတုတ္ထစောင် အခန်းကြီး 7 အငယ် 9 ဖြစ်ပါတယ်။ သို့ရာတွင် ငါတို့သည် ကောင်းမွန်စွာ မပြုပါတကား။ ယခုနေ့သည် ကောင်းသောသိတင်းကို ကြားပြောရသောနေ့ဖြစ်လျက်၊ ငါတို့သည် မကြားပြောဘဲ နေပါပြီတကား။ မိုဃ်းလင်းသည်တိုင်အောင် မပြောဘဲနေလျှင် အမှုတစ်စုံတစ်ခု ရောက်လိမ့်မည်။ သို့ဖြစ်၍ နန်းတော်သို့ သိတင်းကြားပြောအံ့သောငှာ ငါတို့သည် သွားကြကုန်အံ့ဟု တိုင်ပင်ပြီးမှ ဆိုတဲ့ အကြောင်းအရာလေး ဖြစ်တယ်။ လၢသရၣ်မုၣ်ဖးထီၣ်ဝဲဒၣ်လၢဓမ္မရာဇဝင်န့ၣ် လၢပှၤကညီကျိာ်န့ၣ် မနုၤလဲၣ်. 400 အခန်းကြီး 400 ဆိုတော့ 1 စီၤပၤ 2 စီၤပၤနော် 7 အငယ် 9 ဖြစ်သည်။ ဆိုတော့ ခေါင်းစဉ်လေးက ဘာလဲဆိုတော့ ငါတို့သည် ကောင်းစွာ မပြုပါတကား ဆိုတဲ့ အရာလေး ဖြစ်ပါတယ်။ မ့ၢ်ဝဲဒၣ်လၢပဝဲဒၣ်သ့ၣ်တဖၣ် ပမၤတၢ်တဂ့ၤဘၣ်မ့ၢ်နီၤ. ဒီအကြောင်းအရာလေးကတော့ လူနုလေးယောက်အကြောင်း ဖြစ်ပါတယ်။ အဝဲန့ၣ်မ့ၢ်ဝဲဒၣ် ပှၤလၢ ပှၤတၢ်ဆၢအၢလွံၢ်ဂၤအဂ့ၢ်န့ၣ်လီၤ. ဆိုတော့ အချင်းချင်းပြောရမယ်ဆိုလို့ရှိရင် ရှင်မာရိမြို့ကို ရှုရိတပ်သားတွေက ဝိုင်းထားတယ်။ ပမ့ၢ်ဘၣ်တဲဝဲဒၣ်လၢအဖုကတၢၢ်န့ၣ် လၢ ပှၤၡမရံဖိသ့ၣ်တဖၣ်န့ၣ်န့ၣ် ပှၤၡူးရံဖိသ့ၣ်တဖၣ်အကဝီၤဃာ်ဒံးကဝဲ ရွာပြင်ကိုထွက် မြို့ပြင်ကို ထွက်လို့မရဘူး။ အဝဲသ့ၣ်ဟးလီၤလၢဝ့ၢ်ချၢတသ့ဘၣ်။ မြို့ပြင်မှာ ရှုရိတပ်တွေက ကြာလာတဲ့အခါ အထဲမှာရှိတဲ့လူတွေ အစာရေစာငတ်ပြတ်လာတယ်။ လၢပှၤလၢတၢ်ချၢပှၤၡူးရံဖိသ့ၣ်တဖၣ် အဝဲကဝီၤဃာ်ဝဲန့ၣ်န့ၣ် ပှၤလၢသဝီဖိသ့ၣ်တဖၣ်န့ၣ်န့ၣ် တၢ်အီၣ်တၢ်အီသ့ၣ်တဖၣ်တလၢတပှဲၤလၢၤဘၣ်။ အဲ့ဒီခေတ်အခြေအနေခါက လူနုတွေဆို မြို့ပြင်မှာနေရတယ်။ လၢတၢ်ဆၢကတီၢ်ဆၢကတီၢ်န့ၣ်န့ၣ် ပှၤဘၣ်တၢ်ဆါအံၤသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢဝ့ၢ်အချၢန့ၣ်လီၤ။ ဆိုတော့ အဲ့ဒီအချိန်မှာ ဘာဖြစ်လာလဲဆို စားစရာမရှိတဲ့အတွက် လူတွေက စားဖို့သောက်ဖို့ရန်အတွက် အရမ်းခက်ခဲနေပြီ။ မ့မ့ၢ်လၢအဆၢကတီၢ်ဝဲန့ၣ်န့ၣ် ပှၤသ့ၣ်တဖၣ်ဘၣ်ကီဘၣ်ခဲဝဲဒၣ်လၢတၢ်သဝံၣ်လီၤဒိ တၢ်သဝံၣ်လီၤဒိဝဲဒၣ်ဆၢကတီၢ်န့ၣ်လီၤ။ ဣသရေလဘုရင်က နန်းတော်အပြင်ထွက်ကို လမ်းလျှောက်ထွက်လာတယ်။ ပှၤအံၣ်စရ့လးစီၤပၤန့ၣ် အဝဲဟဲထီၣ်ဝဲဒၣ်လၢတၢ်ချၢန့ၣ်လီၤ။ အမျိုးသမီးနှစ်ယောက်က အော်ပြီးတော့ ရောက်လာတယ်။ ဒီးပှၤပိာ်မုၣ်ခံဂၤန့ၣ်န့ၣ် အဝဲကိးပသူထီၣ်ဝဲဒၣ် ဘုရင်ကြီး၊ ဘုရင်ကြီး။ တဲဝဲဒၣ်စီၤပၤ စီၤပၤ ကျမရဲ့သားကို ဒီနေ့သူစားပြီးတော့ နက်ဖြန်နေ့မှာ သူ့သားကိုပေးရမယ့်ဟာ သူဖွက်ထားတယ်။ တၢ်တနံၤညါအံၤန့ၣ် တဲဝဲဒၣ်အီၣ်ဝဲဒၣ်ယဖိခွါဒီး ခဲမုၢ်ဆ့ၣ်တနံၤန့ၣ် အဝဲပကဘၣ်အီၣ်ဝဲဒၣ်အဖိခွါဒီး အဝဲဒၣ်ပာ်ခူသူၣ်ဝဲဒၣ်။ အဲ့ဒါဆိုလို့ရှိရင် ဘုရင်ကြီးက စိတ်ပျက်သွားတယ်။ သူ့ရွာမှာ သူ့မြို့မှာ တစ်ယောက်ကိုတစ်ယောက် ချက်စားနေရတဲ့ အခြေအနေအထိ အစာရေစာခေါင်းပါးလာပြီ။ လၢစီၤပၤန့ၣ်န့ၣ် အကဲထီၣ်ဝဲဒၣ် တၢ်သးတမုာ်ဘၣ်ဖးဒိၣ်ညါ ဘၣ်မနုၤလဲၣ်န့ၣ် လၢဝ့ၢ်ပူၤန့ၣ် ပှၤသ့ၣ်တဖၣ်န့ၣ် တၢ်အီၣ်တၢ်အီတအိၣ်ဘၣ်အဃိသတးဒီး တုၤဒၣ်လဲာ်လၢဖိသၣ်န့ၣ် အဝဲသ့ၣ်ဘၣ်ဖီအီၣ်ဝဲဒၣ်န့ၣ်လီၤ။ ဘုရင်ကြီးက စိတ်ပျက်တယ်။ ဒီးပှၤစီၤပၤအသးတမုာ်ဘၣ်။ အဲ့ဒီမှာ ပရောဖက်ဧလိရှဲရှိတယ်။ ဖဲဖဲန့ၣ်အဆၢကတီၢ်န့ၣ်န့ၣ် ပှၤဝံအ့လံၡဲအိၣ်ဝဲဒၣ်ဖဲန့ၣ်။ ဧလိရှဲဆီသွား။ ဒီးအဝဲလဲၤဝဲဒၣ်လၢပှၤဝံအ့လံၡဲအိၣ်န့ၣ် ငါတို့ရှမာရိမြို့မှာ ဘာဖြစ်လို့ အစာရေစာ ဒီလောက်ခေါင်းပါးနေရတာလဲ။ ဘၣ်မနုၤအဃိ ပဝဲပၡမၤရံအဝ့ၢ်န့ၣ်န့ၣ် တၢ်အီၣ်တၢ်အီသ့ၣ်တဖၣ် ဘၣ်ကဲထီၣ်တၢ်သဝံၣ်လီၤဒိန့ၣ်လဲၣ်။ ဧလိရှဲကပြောတယ်။ ဝံတဲဝဲဒၣ် မနက်ဖြန်မနက်မှာ မင်းတို့စားစရာတွေ ပေါများလိမ့်မယ်။ တဲဝဲဒၣ် ခဲမုၢ်ဆ့ၣ်တနံၤန့ၣ် သုတၢ်အီၣ်တၢ်အီသ့ၣ်တဖၣ်န့ၣ် ကဟဲအါထီၣ်လီၤ။ အဲ့ဒီအချိန်မှာ ဘုရင်ကြီးနောက်မှာလိုက်တဲ့ လူတစ်ယောက်က ဘာပြောလဲဆိုတော့ ဖဲန့ၣ်အဆၢကတီၢ်ခါန့ၣ်န့ၣ် ပှၤပိာ်စီၤပၤခံဂၤန့ၣ် အတဲဝဲဒ်လဲၣ်န့ၣ် မင်းဘုရားက ကောင်းကင်တံခါးကြီးကို ဖွင့်ပြီးတော့ ငါတို့ကို အစာရေစာ ချပေးမှာလားလို့ ပြက်ရယ်ပြုတယ်။ တဲဝဲဒၣ် နကစၢ်ယွၤန့ၣ် ကအီၣ်ထီၣ်ဝဲဒၣ်မူခိၣ်အပဲတြီဒီး ကဟ့ၣ်လီၤပှၤတၢ်အီၣ်တၢ်အီန့ၣ်ဧါ တဲဝဲဒၣ်ဒီးအဝဲနံၣ်ဘၣ်ဖးလဲၢ်ဝဲ။ ဧလိရှဲက ဘာပြောလိုက် မင်းမနက်ဖြန် တွေ့ပဲတွေ့ရမယ် မင်းမစားရဘူးလို့ ပြောလိုက်တယ်။ ပှၤဝံအ့လံၡဲတဲဘၣ်အီၤ တဲဝဲဒၣ် ခဲမုၢ်ဆ့ၣ်န့ၣ် နကထံၣ်ဘၣ်ဝဲတၢ်မၤလီၤလးဝဲန့ၣ် ဘၣ်ဆၣ်သနာ်က့ နတအီၣ်ဘၣ်ဘၣ်။ အဲ့ဒီအချိန်မှာ လူနုလေးယောက်က မြို့ပြင်မှာရှိနေတယ်။ ဒီးဆၢကတီၢ်န့ၣ်န့ၣ် ပှၤဆါအၢလွံၢ်ဂၤန့ၣ် အိၣ်ဝဲဒၣ်လၢဝ့ၢ်အချၢန့ၣ်လီၤ။ ငါတို့ဒီထဲမှာ ဒီနားမှာနေလဲ သေမဲ့တူတူ မထူးဘူးကွာ ငါတို့ရှုရိတပ်ထဲမှာသွားပြီး အသေခံမယ် အစာစားပြီးတော့။ ပဝဲဒၣ်ပကအိၣ်ဖဲဖဲအံၤန့ၣ်န့ၣ်န့ၣ် ပကသဝံၣ်လီၤဒိဆ့ တူၢ်တူၢ်န့ၣ်မ့ၢ် တဲဝဲဒၣ် ပကလဲၤဝဲဒၣ်လၢအဝဲ ရှုရိ လၢအဝ့ၢ်ပူၤဒီး ပကလဲၤသံဖဲန့ၣ်မ့ၢ် တဲဝဲဒၣ်နီၤ။ ဆိုတော့ ရှုရိတပ်ထဲကို ရောက်သွားတယ်။ ဒီးအဝဲသ့ၣ်လဲၤတုၤဝဲဒၣ်လၢပှၤရှုရိသ့ၣ်တဖၣ် ဆိုတော့ ဘုရားသခင်ပြုလုပ်တဲ့အရာက တအားအံ့ဩဖို့ကောင်းတယ်။ ဒီးပကထံၣ်ဘၣ်ဝဲဒၣ်လၢကစၢ်ယွၤမၤဝဲဒၣ်တၢ်လီၤလးဖးဒိၣ်န့ၣ် ပကထံၣ်ဘၣ်ဝဲဒၣ်လီၤ။ ရှုရိတပ်ထဲမှာ တစ်ယောက်မှမရှိတော့ဘူး။ လၢပှၤရှုရိဖိသ့ၣ်တဖၣ် အဝဲသ့ၣ်အပူၤန့ၣ်န့ၣ် တဲပှၤတအိၣ်နီတဂၤလၢၤဘၣ်။ ဘယ်လိုဖြစ်လဲဆို ညအချိန်မှာ ဘုရားသခင်က အသံပေးလိုက်တဲ့ ရှုရိတပ်သားတွေအကုန်လုံး ဣသရေလလူမျိုးတွေလာပြီထင်ပြီးတော့ အကုန်လုံးထားခဲ့ပြီး ထွက်ပြေးသွားတယ်။ လၢမနၤခီန့ၣ်န့ၣ် အဝဲကစၢ်ယွၤမၤတၢ်လီၤလးလၢအဝဲသ့ၣ်ဟ့ၣ်ဝဲတၢ်ကလုၢ်လၢ တဲဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်ဟဲထီၣ်လံစ့ၢ်ဒီး အဝဲသ့ၣ်ပှၤရှုရိသုးသ့ၣ်တဖၣ်န့ၣ်န့ၣ် အဝဲသ့ၣ်ဟးဃ့ၢ်ထီၣ်လၢာ်ကၠီ။ အဲ့ဒီချိန်မှာ အဲ့ဒီလူနုလေးယောက်က အထဲကဟာတွေ အရမ်းစားပြီးတော့ ရှိတဲ့ဥစ္စာပစ္စည်းတွေ သူတို့ယူတယ်။ ဒီးဖဲဖဲန့ၣ်န့ၣ် ပှၤဘၣ်တၢ်ဆၢလွံၢ်ဂၤန့ၣ်န့ၣ် အဝဲသ့ၣ်တၢ်အီၣ်တၢ်အီသ့ၣ်တဖၣ်လၢအအိၣ်တ့ၢ်ဖဲ တၢ်ပှၤသူၣ်တၢ်အလီၢ်ဝဲန့ၣ်ဒီး အဝဲသ့ၣ်ဟံးဝဲဒၣ်တၢ်ကူတၢ်သိးသ့ၣ်တဖၣ်စ့ၢ်ကီးဟံးန့ၢ်ဝဲ။ သူတို့ဝစွာစားပြီးတော့ ဒီလိုပဲနေနေတဲ့အချိန်မှာ သူတို့ဆီမှာ အတွေးတစ်ခုရောက်လာတယ်။ ဒီးအဝဲသ့ၣ်အီၣ်ဝဲဒီးအိၣ်ဝဲမုာ်အဆၢကတီၢ်န့ၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ် ငါတို့ရှမာရိမြို့မှာရှိတဲ့ မြို့သူမြို့သားတွေ အရမ်းငတ်နေတယ် ငါတို့ဒါကိုသွားပြောရမယ်။ ပထံၣ်ဝဲဒၣ်လၢပှၤၡမၤရံဖိသ့ၣ်တဖၣ်အိၣ်လၢဝ့ၢ်ပူၤန့ၣ်န့ၣ် အဝဲသ့ၣ်အခဲအံၤန့ၣ် ကဲထီၣ်ဝဲဒၣ်တၢ်သဝံၣ်လီၤဒိလီၤ. အဃိသတးဒီးပကလဲၤတဲဘၣ်အဝဲသ့ၣ်လီၤ။ ငါတို့ဒီသတင်းစကားကို မပြောဘူးဆိုလို့ရှိရင် သူတို့တစ်ယောက်နဲ့တစ်ယောက် သတ်စားလို့ မြို့ထဲမှာရှိတဲ့လူတွေ ကုန်တော့မယ် ကလေးတွေ။ တဲဝဲဒၣ် ပမ့ၢ်တတဲဝဲဘၣ်န့ၣ်ဒီး လၢဝ့ၢ်ပူၤန့ၣ်န့ၣ် ပှၤဖိသၣ်သ့ၣ်တဖၣ် အဝဲသ့ၣ်မၤသံအီၣ်လိာ်သးတဂၤတဂၤအဃိသတးဒီး ယံာ်ဒီးယံာ်ဒီးန့ၣ် ပှၤကလၢာ်ဝဲဒၣ်န့ၣ်လီၤ။ အဲ့ဒီအချိန်မှာ အဲ့ဒီလူနုလေးယောက်က ရှမာရိမြို့ကို ပြန်လာတယ်။ ဒီးအဆၢကတီၢ်ဝဲန့ၣ် ပှၤဘၣ်တၢ်ဆၢလွံၢ်ဂၤန့ၣ် အဝဲသ့ၣ်ဟဲက့ၤကဒါက့ၤလၢၡမၤရံအဝ့ၢ်ပူၤ။ အပြင်ကနေ ဘာပြောလဲ။ မြို့သူမြို့သားတို့၊ ရန်သူတွေ တစ်ယောက်မှ မရှိတော့ဘူး။ အဝဲလဲၤတဲဝဲဒၣ်လၢဝ့ၢ်ချၢန့ၣ် ပှၤဝ့ၢ်ဖိသ့ၣ်တဖၣ် ခဲအံၤန့ၣ်န့ၣ် သုဒုၣ်သုဒါတအိၣ်နီတဂၤလၢၤဘၣ်။ အဲ့ဒီမှာ မြို့သူမြို့သားတွေက မြို့တံခါးဖွင့်ပြီးတော့ ထွက်ပြေးလာခဲ့ကြတယ်။ အဝဲန့ၣ်ဘၣ်ဒုဒီး ပှၤဝ့ၢ်ဖိသ့ၣ်တဖၣ် အဝဲသ့ၣ်အိးထီၣ်ဝ့ၢ်အသရဲဒီး ဟးထီၣ်က့ၤဝဲလၢတၢ်ချၢန့ၣ်လီၤ။ အဲ့ဒီအချိန်မှာ ဘုရားကိုစော်ကားတဲ့သူက ဘာဖြစ်လဲဆိုတော့ ထွက်လာတဲ့လူတွေက တက်နင်းပြီးတော့ သူသေသွားတယ်။ ဖဲန့ၣ်အဆၢကတီၢ်န့ၣ် ပှၤတဂၤလၢအဝဲဒၣ်တပာ်ကဲဘၣ်နီၤ တနာ်ဝဲဘၣ်ကစၢ်ယွၤန့ၣ်ဘၣ်န့ၣ် အကလုၢ်ဘၣ်န့ၣ်န့ၣ် ပှၤသ့ၣ်တဖၣ်ဟဲဃ့ၢ်ဟးထီၣ်ဒီးယီၤတံၢ်ဘၣ်ဝဲဒီးအဝဲသံဝဲဖဲန့ၣ်လီၤ. မြို့သူမြို့သားတွေ ဝစွာစားရတယ်။ ဒီးပှၤဝ့ၢ်ဖိသ့ၣ်တဖၣ်အီၣ်ဘၣ်ဝဲလၢလၢလီၢ်လီၢ်ဖဲန့ၣ်လီၤ. အဲ့ဒီအကြောင်းအရာလေးကိုပဲ ပြောချင်တာပါ။ တၢ်အဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. ဘာမှမပူနဲ့။ အဃိန့ၣ် တဘၣ်ဘၣ်ယိၣ်တၢ်တဂ့ၤ. ရန်သူတွေ မရှိတော့ဘူး။ ပှၤပဒုၣ်ဒါသ့ၣ်တဖၣ်တအိၣ်လၢၤဘၣ်. ဒီသတင်းစကားကို ဘယ်သူတွေက ပြောတာလဲ။ တၢ်ဂ့ၢ်တၢ်ကစီၣ်ဝဲန့ၣ် မတၤတဲလဲၣ် မတၤသ့ၣ်တဖၣ်တဲဝဲလဲၣ်. လူနုလေးယောက်က ပြောတယ်။ မ့ၢ်ဝဲဒၣ် ပှၤဘၣ်တၢ်ဆၢလွံၢ်ဂၤဟဲတဲဝဲဒၣ်န့ၣ်လီၤ. တကယ်လို့ သူတို့မပြောလည်း ရတယ်။ အဝဲသ့ၣ်မ့ၢ်တတဲဘၣ်န့ၣ် သ့ဝဲစ့ၢ်ကီးလီၤ. ဒါပေမဲ့ ဘာကြောင့်ပြောတာလဲ။ ဘၣ်မနုၤဃိအဝဲသ့ၣ်ဘၣ်တဲဝဲန့ၣ်လဲၣ်. သူတို့လိုမျိုး စားဖို့သောက်ဖို့ရန်အတွက် ရှမာရိမြို့မှာရှိတဲ့လူတွေကို စားစေချင်လို့ ဖြစ်တယ်။ ဒ်သိးဒီးအဝဲသ့ၣ်အီၣ်ဘၣ်အီဘၣ်အသိးဒီး ပှၤၡမရံဖိသ့ၣ်တဖၣ်ကအီၣ်ဘၣ်ဝဲအဂီၢ်န့ၣ်လီၤ. ဒီနေ့ ကျွန်တော်တို့ ယုံကြည်သူမိသားစုတွေ တၢ်တနံၤညါအံၤ ပဝဲဒၣ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ယေရှုခရစ်တော်ဘုရားကို ရရဲ့သားနဲ့ ပန့ၢ်ဘၣ်ကစၢ်ယ့ၣ်ၡူးခရံာ်ဒီး တပါးသူတွေကို ဧဝံဂေလိတရားအကြောင်း မပြောရင် ပမ့ၢ်တဟ့ၣ်နီၤလီၤဘၣ်လၢပှၤတဂၤလၢ ကစၢ်ယွၤအကလုၢ်ကထါဘၣ်န့ၣ် ဒီသတင်းစကားကို မကြားပဲပြော မကြားမပြောရင် ပမ့ၢ်တတဲဘၣ်တၢ်ခုကစီၣ်ဝံၤန့ၣ် ကျွန်တော်တို့ရဲ့ ဘဝသက်တာထဲမှာ ဘာဖြစ်လာမလဲ။ လၢပတၢ်အိၣ်မူပူၤန့ၣ် ကကဲထီၣ်ဒ်လဲၣ်. နေလို့ရပါတယ်။ ပအိၣ်သ့မးဧါ. ဒါပေမဲ့ ယေရှုခရစ်တော်ဘုရားရဲ့ အကြောင်းအရာကို တပါးသူတွေကို ဝေငှခြင်းအားဖြင့် ကျွန်တော်တို့ရဲ့ ဘဝသက်တာထဲမှာ ကောင်းကြီးဖြစ်စေတယ်။ ဘၣ်ဆၣ်သနာ်က့ဒီး ပမ့ၢ်ဟ့ၣ်ခီဟ့ၣ်နီၤဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ် ကဲထီၣ်ဝဲဒၣ်တၢ်သးခုကစီၣ်ဒီး ကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. ကျွန်တော်တို့အားလုံးက ယေရှုခရစ်တော်ဘုရားကို လက်ခံပြီးသားဖြစ်တဲ့သူတွေဆိုတာ ကျွန်မထင်ပါတယ်။ ပဝဲဒၣ်ကိးဂၤဒဲးန့ၣ် သးနာ်ယနာ်လၢ သုတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ကိးဂၤဒဲးန့ၣ်လီၤ. ငရုတ်သီးစပ်တယ်ဆိုလို့ရှိရင် ကိုယ်စားကြည့်မှ စပ်တဲ့အကြောင်းကို ပြောလို့ရမယ်။ မဟဲသးတခါန့ၣ်န့ၣ် အဟဲန့ၣ် ပမ့ၢ်အီၣ်ဘၣ်ဒီးပသ့ၣ်ညါဝဲအဃိသတးဒီး ပတဲသ့ဝဲဒၣ်န့ၣ်လီၤ. ယေရှုခရစ်တော်ဘုရားကို ရတဲ့သူတိုင်းက ပဝဲဒၣ်လၢပဒိးန့ၢ်ဘၣ်ကစၢ်ခရံာ်ကိးဂၤဒဲးန့ၣ် မနေနိုင်ဘူး။ ပအိၣ်တသ့ဘၣ်. ဘုရား ကျွန်တော်တို့ပေါ်မှာ ဘယ်လောက်ကောင်းမြတ်တယ်ဆိုတဲ့ အကြောင်းအရာကို တပါးသူကို ပြောပြဖို့ရန်အတွက် ဖြစ်တယ်။ ကစၢ်ယွၤ ကစၢ်ခရံာ်အဂ့ၤဆံးဒိၣ်လဲၣ်အဂ့ၢ်န့ၣ်န့ၣ် ပဘၣ်တဲပျးဝဲဒၣ်ပှၤဂၤန့ၣ်လီၤ. ကျွန်တော်တို့ အချိန်မရှိတော့ဘူး။ ပတၢ်ဆၢကတီၢ်တအိၣ်လၢၤဘၣ်. ကျမ်းစာပြည့်စုံလာပြီ။ တၢ်လံာ်စီဆှံလၢထီၣ်ပှဲၤထီၣ်လံ။ မကြားဘူးတာတွေ ကြားရတယ်။ တၢ်လၢပတကြၢးနၢ်ဟူဘၣ်သ့ၣ်တဖၣ် ပနၢ်ဟူဘၣ်ဝဲ။ မစားဘူးတာတွေ စားရတယ်။ တၢ်လၢပတအီၣ်ဘၣ်ဘူးဘၣ်သ့ၣ်တဖၣ် ပအီၣ်ဘၣ်ဝဲ။ မမြင်ဘူးတာတွေ မြင်ရတယ်။ တၢ်လၢပတထံၣ်ဘၣ်သ့ၣ်တဖၣ်န့ၣ် ပထံၣ်ဘၣ်ဝဲ။ သခင်ယေရှုခရစ်တော်ဘုရား တံခါးဝရောက်နေပြီ။ ဒီးကစၢ်ယ့ၣ်ၡူးခရံာ်အိၣ်တုၤဝဲလၢပတြီအခီၣ်ထံးန့ၣ်လံလီၤ. ကျွန်မတို့ ဘဝသက်တာ ပြုပြင်ဖို့ရန်အတွက် ဖြစ်တယ်။ ပဝဲဒၣ်သ့ၣ်တဖၣ် ပကဘၣ်ဆီတလဲက့ၤပတၢ်အိၣ်မူန့ၣ်လီၤ. ယေရှုခရစ်တော်ဘုရားကို ရရဲ့သားနဲ့ လၢပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ် တပါးသူတွေကို မပြောဘူးဆိုရင် ပမ့ၢ်တတဲဘၣ်ပှၤအဂၤန့ၣ်န့ၣ် ရှင်ပေါလုကတော့ ပြောတယ်။ ဒီးစီၤပီလူးစံးဝဲဒၣ် အမင်္ဂလာဖြစ်တယ်။ အတဲဝဲဒၣ် အမင်္ဂလာန့ၣ် တၢ်ဆိၣ်အၢန့ၣ်လီၤ. ဒါကြောင့်မလို့ ကျွန်မတို့ရဲ့ ဘဝသက်တာထဲမှာ အမင်္ဂလာလိုချင်လား၊ မင်္ဂလာလိုချင်လား။ အဃိသတးလၢပတၢ်အိၣ်မူပူၤန့ၣ် ပအဲၣ်ဒိးဝဲဒၣ်တၢ်ဆိၣ်ဂ့ၤမ့ၢ်တၢ်ဆိၣ်အၢလဲၣ်. ကျွန်မ ယေရှုခရစ်တော်အကြောင်း မပြောတတ်ဘူးလို့ ပြောတဲ့သူတွေ ရှိမှာပဲ။ ပှၤတနီၤနီၤကတဲဝဲဒၣ်လၢ ယတဲကစၢ်ယ့ၣ်ၡူးခရံာ်အဂ့ၢ်တဘၣ်ဘၣ် ကအိၣ်ဝဲလီၤ. အများကြီး ပြောစရာမလိုဘူး။ တလိၣ်တဲအါအါဘၣ်. ယေရှုခရစ်တော်ဘုရား ကျွန်မတို့ရဲ့ ဘဝသက်တာထဲမှာ ဘာထူးခြားနေလဲ။ လၢကစၢ်ယ့ၣ်ၡူးခရံာ်မၤဆီတလဲဝဲဒၣ်ပတၢ်အိၣ်မူပူၤဒ်လဲၣ်န့ၣ် ကျေးဇူးတော်ချီးမွမ်းဖို့ရန်ပဲ ဖြစ်တယ်။ ပကဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ဒီနေ့ ကျွန်မတို့ COVID-19 တုန်းက ကျွန်မတို့ မြန်မာပြည်မှာ အများကြီး သေသွားကြတယ်။ လၢ COVID-19 ကဲထီၣ်သးအဃိသတးလၢကီၢ်ပယီၤပူၤန့ၣ် ပှၤအါဂၤသံဝဲလီၤ. တစ်ယောက်တစ်ယောက်တောင် ချလို့မရဘူး။ တဂၤတဂၤန့ၣ် လၢပကပာ်လီၤသးန့ၣ်မး အပုံလိုက် မီးရှို့ရတယ်။ ပဘၣ်ပာ်ပူလီၤသးဒီးပဘၣ်ဃိဝဲ. အဲ့ဒီထဲမှာ ကျွန်မတို့ မသွား မပါသေးဘူး။ လၢတၢ်ဝဲန့ၣ်အကျါန့ၣ် ပတပာ်ဒံးဘၣ်. အဲ့ဒီမှာပဲ ကျွန်မတို့ရဲ့ ဘဝသက်တာတွေ တကယ်ပဲ ဘုရားသခင်ကို မသိသေးတဲ့လူတွေကို ပြောဖို့ရန်အတွက် ကျွန်မတို့ ပိုပြီးတော့ ခွန်အားဖြစ်စေတယ်။ လၢတၢ်ဆၢကတီၢ်ဝဲန့ၣ်နံၤနံၤန့ၣ်န့ၣ် ပဝဲဒၣ်သ့ၣ်တဖၣ်န့ၣ် ပကဘၣ်တဲဝဲဒၣ် ပှၤအဂၤလၢတထံၣ်သ့ၣ်ညါဒံးကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ပကတဲဝဲဒၣ်အဂီၢ်န့ၣ်န့ၣ် အဆၢကတီၢ်န့ၣ်လီၤ. ကျွန်မတို့ ဒီနေရာမှာ နေရတာ ထာဝရနေရမယ့်နေရာ မဟုတ်ပါဘူး။ တၢ်လီၢ်ဝံၤန့ၣ် တမ့ၢ်လၢပကအိၣ်မူလီၤစိၤဘၣ်. ခဏပဲ နေရမှာဖြစ်တယ်။ ပဘၣ်အိၣ်ဒၣ်တစိၤတလီၢ်လီၤ. ကျွန်မတို့ ထာဝရနေရမယ့်နေရာ ကောင်းကင်နိုင်ငံဖြစ်တယ်။ လၢပကဘၣ်အိၣ်ဝဲတၢ်အိၣ်မူအထူအယိာ်န့ၣ် မ့ၢ်ဝဲဒၣ်လၢမူခိၣ်န့ၣ်လီၤ. ယေရှုခရစ်တော်ဘုရားကို ယုံကြည်တဲ့သူတိုင်းက ကောင်းကင်နိုင်ငံတော်သားတွေ ဖြစ်တယ်။ ပဝဲဒၣ်လၢပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢ ပနာ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ပှၤမူခိၣ်ဖိသ့ၣ်တဖၣ်လီၤ. ဒီလောကမှာ နေရတာ ခဏပါပဲ။ လၢပအိၣ်မူလၢဟီၣ်ခိၣ်ဝံၤန့ၣ် တစိၤတလီၢ်လီၤ. ကျွန်မတို့ ထာဝရအိမ်ရှိတယ်။ လၢပအိၣ်ဝဲဒၣ်ပဟံၣ်လၢမူခိၣ်န့ၣ်အိၣ်ဝဲဒၣ်န့ၣ်လီၤ. အဲ့ဒီကို သွားဖို့ရန်အတွက် အဆင်သင့်ဖြစ်ပြီလား။ လၢသုဝဲဒၣ်သ့ၣ်တဖၣ် ပကလဲၤဝဲဒၣ်လၢပဟံၣ်လၢမူခိၣ်န့ၣ်န့ၣ် သုကဲထီၣ် ready လံဧါ. ကျွန်မတို့နဲ့အတူတူ ဘယ်သူတွေကို ခေါ်သွားမလဲ ကောင်းကင်နိုင်ငံကို။ လၢပအဲၣ်ဒိးလဲၤကိးဝဲဒၣ်ပပှၤသ့ၣ်တဖၣ် ဒီးဃုာ်ဒီးပှၤန့ၣ် မတၤသ့ၣ်တဖၣ်လဲၣ်. ယေရှုခရစ်တော်ဘုရားက မေးရင် မင်းနဲ့ ဘယ်သူပါလာလဲလို့ မေးရင် ကျွန်မတို့ ဘယ်လိုဖြေမလဲ။ ကစၢ်ယ့ၣ်ၡူးခရံာ်မ့ၢ်သံကွၢ်ဘၣ်ပှၤလၢ သုဟဲကိးမတၤတဂၤလဲၣ်, ဟဲပာ်လီၤသုန့ၣ်မတၤလဲၣ်. ကျွန်မတို့ နေ့တဓူဝ ရုန်းကန်နေကြတယ်။ ပဝဲဒၣ်ကိးဂၤဒဲးန့ၣ် မုၢ်မဆါတနံၤညါအံၤ ပဘၣ်ဂုာ်ကျဲးစၢးမၤတၢ်လီၤ. အလုပ်သွားတဲ့အခါကျ အလုပ်နောက်ကျလို့ မရဘူး။ ပမ့ၢ်လဲၤလၢတၢ်မၤန့ၣ်န့ၣ် ပလဲၤတၢ်မၤန့ၣ် ပစဲၤခံတသ့ဘၣ်. ဘု ဘုရားကျောင်းလာရင် နောက်ကျလို့ရတယ်။ ပဟဲစဲၤခံလၢတၢ်ဘၣ်သတိၣ်သ့ဝဲလီၤ. ဘယ်သူမှ ဒုက္ခမပေးဘူး။ မတၤတဂၤမးတမၤကီမၤခဲပှၤဘၣ်. အလုပ်နောက်ကျရင် ဒုက္ခရောက်မယ်။ ပမ့ၢ်လဲၤဘၣ်တၢ်မၤ ပမ့ၢ်နောက်ကျန့ၣ် ကဲထီၣ်တၢ်ကီတၢ်ခဲလီၤ. ဒီထက်ကောင်းတာ ဘာရှိသေးလဲ။ လၢတၢ်လၢဂ့ၤန့ၢ်ဝဲန့ၣ်န့ၣ် မနုၤလဲၣ်. ဘုရားကိုသာ၍ကောင်းတဲ့အရာ ပေးမယ်ဆို ဘုရားက ဒီမှာရှိတဲ့ မိသားစုတွေအားလုံးကို ကောင်းတာထက် ပိုပေးမယ်။ လၢပမ့ၢ်ဟ့ၣ်ဆၢဝဲဒၣ်ကစၢ်ယွၤလၢဂ့ၤန့ၢ်ဒံးလီၤန့ၣ် ကစၢ်ယွၤကဟ့ၣ်ပှၤဂ့ၤန့ၢ်ဒံးလီၤန့ၣ်န့ၣ်. ကျွန်တော်တို့ရဲ့ ဘဝသက်တာက ဒီထဲက ဝိညာဉ်ထွက်သွားရင် ဘာမှတန်ဖိုးမရှိဘူး။ လၢပနီၢ်ခိဝံၤန့ၣ်န့ၣ် လၢပနီၢ် ပသးမ့ၢ်ဟးထီၣ်ဝံၤန့ၣ် တၢ်အဘျုးအဖှိၣ်တအိၣ်နီတမံၤဘၣ်. စားဖို့သောက်ဖို့ နေဖို့ထိုင်ဖို့အတွက် ရုန်းကန်ကြတယ်။ လၢပကအိၣ်မူအဂီၢ်န့ၣ် ပဘၣ်ဂုာ်ကျဲးစၢးမၤတၢ်ကိးဂၤဒဲးလီၤ. ကောင်းတယ်။ ဂ့ၤလီၤ. ဒါပေမဲ့ ထဲကဝိညာဉ်အတွက်လည်း ကျွန်တော်တို့ စဉ်းစားဖို့ရန်အတွက် ဖြစ်တယ်။ လၢပကဘၣ်ဆိကမိၣ်ဝဲဒၣ်လၢပနီၢ်သးတကပၤစ့ၢ်ကီးလီၤ. ငါးလေးတစ်ကောင်သေလို့ရှိရင် ငါးခြောက်ငါးပိ လုပ်လို့ရတယ်။ ညၣ်ဖိတဘ့ၣ်မ့ၢ်သံန့ၣ် ပမၤဝဲဒၣ်ညၣ်ဃံညၣ်အုၣ်သ့ဝဲဒၣ်လီၤ. လူသေသွားရင် လူပိလူခြောက် လုပ်လို့မရဘူး။ ပှၤကညီမ့ၢ်သံန့ၣ် ပမၤဝဲဒၣ် ပှၤကညီအုၣ် ပှၤကညီဃ့တသ့ဘၣ်. ဘယ်သူမှလည်း စားမှာမဟုတ်ဘူး။ မတၤတဂၤမးတအီၣ်ဘၣ်. ဒါကြောင့်မလို့ ဒီထဲက ဝိညာဉ်ထွက်သွားရင် ကျမတို့ရဲ့ ခန္ဓာကိုယ်က ဘာမှအသုံးမကျတော့ဘူး။ အဃိသတးဒီး လၢပနီၢ်ခိဝံၤန့ၣ်န့ၣ် ပနီၢ်သးသမူအံၤမ့ၢ်ဟးထီၣ်ကွံာ်န့ၣ်န့ၣ် ငါးလေးတစ်ကောင်လောက်တောင်မှ အသုံးမကျတဲ့ ခန္ဓာကိုယ်အတွက် ရုန်းကန်နေကြတယ်။ ညၣ်ဖိတဘ့ၣ်မး ညၣ်ဖိတဘ့ၣ်လီၤမးန့ၣ်န့ၣ် ပလုၢ်ပပှ့ၤတအိၣ်ဘၣ်န့ၣ်န့ၣ် ပဘၣ်ဂုာ်ကျဲးစၢးထဲန့ၣ်ညါ. သိပ်ချစ်ပါတယ်ဆိုတဲ့သူတောင်မှ တစ်ပတ်အပြင် ပိုမထားဘူး။ ပအဲၣ်ပှၤတဂၤန့ၣ် ဖးအဲၣ်ညါဘၣ်ဆၣ်သနာ်က့န့ၣ် အိၣ်ပိာ်န့ၣ်တနွံန့ၣ် ပပာ်တသ့လၢၤဘၣ်. အရမ်းချစ်တာပဲဆိုပြီးတော့ သင်္ချိုင်းမှာ တဲထိုးပြီး ဘယ်သူမှ လာမနေဘူး။ ပအဲၣ်လိာ်သး ပအဲၣ်တပူညါဒီး ပလဲၤမၤဒီးဒဲဖိတဖျၢၣ်လၢတၢ်သွၣ်ခိၣ်န့ၣ်တန့ၢ်ဘၣ်. ဘာတစ်ခုမှ မပါသွားဘူး။ ပတက့ၤစိာ်ဘၣ်တၢ်နီတမံၤဘၣ်. အင်္ကျီတောင် မပါသွားဘူး။ ပကူပသီမးတပာ်ဘၣ်. ကျွန်တော်တို့ ဘာအတွက် ရုန်းကန်နေတာလဲ။ လၢပဝဲဒၣ်သ့ၣ်တဖၣ် ဘၣ်မနုၤအဃိ ပဘၣ်ဂုာ်ကျဲးစၢးထဲန့ၣ်ညါလဲၣ်. ဒီနေ့ ဒီသတင်းစကားကို ပြောကြားဖို့ရန်အတွက် အချိန်ရှိလာပြီ။ လၢမုၢ်ဆါတနံၤညါအံၤ လၢတၢ်ကစီၣ်အံၤန့ၣ် ပကတဲအဂီၢ်န့ၣ် ကဲထီၣ်တၢ်ဆၢကတီၢ်အိၣ်ထီၣ်လၢပဂီၢ်လံ. ခဏနေ ဘာဖြစ်မလဲ ဘယ်သူမှ မပြောနိုင်ဘူး။ ခဲကတစိၢ်ဖိန့ၣ် တၢ်ကကဲထီၣ်သးမနုၤလဲၣ်န့ၣ် ပတဲတသ့ဘၣ်. ပြောနိုင်တာကတော့ ကောင်းကင်နိုင်ငံ သွားဖို့ပဲရှိတယ်။ ပတဲသ့တၢ်န့ၣ်မ့ၢ်ဒၣ်လၢပကလဲၤလၢမူခိၣ်. စိတ်ချမှုရှိပြီလား။ လၢအဃိသတးဒီးပဝဲကိးဂၤဒဲးန့ၣ် ပနာ်လီၤသးလံဧါ. ဒီအကြောင်းအရာကို တပါးသူတွေကို ဝေငှဖို့အတွက် အဆင်သင့်ဖြစ်ပြီလား။ လၢတၢ်ဂ့ၢ်ဝံၤန့ၣ် လၢပကဟ့ၣ်ခီဟ့ၣ်နီၤပှၤဂၤအဂီၢ်န့ၣ် ပဝဲဒၣ်ကိးဂၤဒဲးန့ၣ် ပကတဲာ်ကတီၤသးလံဧါ. ဧဝံဂေလိသတင်းတရားအကြောင်းကို မ့ၢ်ဝဲဒၣ်လၢတၢ်ကစီၣ် လူတိုင်းပြောကြားဖို့ရန်အတွက် အချိန်ဖြစ်တယ်။ လၢတၢ်သးခုကစီၣ်လၢပကတဲဝဲဒၣ်လၢပဝဲဒၣ်ကိးဂၤဒဲးအဂီၢ်န့ၣ်လီၤ. ဘုရားကိုယုံကြည်တဲ့ သားသမီးတိုင်းက ဧဝံဂေလိဓမ္မဆရာတွေ ဖြစ်တယ်။ ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးန့ၣ် မ့ၢ်စ့ၢ်ကီးဒၣ်ပှၤတၢ်သးခုကစီၣ်သရၣ်တဖၣ်န့ၣ်လီၤ. ကျွန်မတို့ရဲ့ ဘဝသက်တာ လၢပတၢ်အိၣ်မူပူၤန့ၣ် ဘယ်အတွက် ရုန်းကန်နေတာလဲ။ ပဂုာ်ကျဲးစၢးတၢ်လၢမနုၤအဂီၢ်လဲၣ်. ဒီနေ့ည စဉ်းစားဖို့ရန်အတွက် ဖြစ်တယ်။ တၢ်တနၤညါအံၤ ပကဆိကမိၣ်သကိး. ဒီနေ့ ဒီလူနုလေးယောက်က သူတို့စားတဲ့အရာကို မပြောဘူးဆိုလို့ရှိရင် ရှမာရိမြို့မှာရှိတဲ့ ကလေးတွေ ကုန်ပြီ။ ပှၤပာ်တၢ်ဆါအဲၣ်လွံၢ်ဂၤ မ့ၢ်တတဲဝဲဘၣ် တၢ်ဂ့ၢ်ဝဲန့ၣ်ဘၣ်န့ၣ် ပှၤၡမၤရံၤဖိသ့ၣ်တဖၣ်ပူၤန့ၣ် ပှၤကိးဂၤဒဲးလၢာ်လီၤ. ဒီနေ့ ကျွန်မတို့ ဧဝံဂေလိတရားစကားအကြောင်း မပြောရင် တၢ်တနံၤညါအံၤ ပမ့ၢ်တတဲတၢ်သးခုကစီၣ်ဘၣ်န့ၣ် ငရဲကို အားလုံးသွားရတော့မယ်။ ပကဘၣ်လဲၤလၢပရၤန့ၣ်လီၤ. အားလုံးမှာ တာဝန်ရှိတယ်။ ပဝဲဒၣ်ကိးဂၤဒဲးန့ၣ် အိၣ်ဝဲဒၣ်ဒီးပမူပဒါလီၤ. တစ်ယောက်စီတိုင်းကို ဘုရားသခင် ကောင်းချီးပေးပါစေ။ ပှၤကိးဂၤဒဲး ကစၢ်ယွၤကဆိၣ်ဂ့ၤကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မး, ပစံးဘျုးဘၣ် ပသရၣ်မုၣ် Doctor ခင်ခင်မောင် လၢတၢ်ဟ့ၣ်ဂံၢ်ဘါ ကစၢ်ကလုၢ်ကထါ လၢကဲထီၣ်တၢ်ဂံၢ်တၢ်ဘါဒိၣ်မး, ပကကဲထီၣ်သကိး ပှၤသ့ၣ်တဖၣ်လၢ အစံးထီၣ်ရၤလီၤ တၢ်သးခုကစီၣ်, ပကတဲဘၣ်ပှၤလၢ ကစၢ်ယွၤမ့ၢ်တၢ်ဂ့ၤအဂ့ၢ်, ပကတဲဘၣ်ပှၤလၢကစၢ်ယ့ၣ်ၡူးခရံာ်အတၢ်အဲၣ်, မ့ၢ်ပကမၤသကိးပမူပဒါတဂၤလၢပလီၢ်ပကျဲပသနၢၣ်န့ၣ်တက့ၢ်. ပစံးဘျုးဘၣ်စ့ၢ်ကီး ပသရၣ်မုၣ်မးဖၠူၣ်, အဝဲယနာ်အီၤ ယစံးဆၢအဃိန့ၣ် ယကိးဒီးလၢ unprepared နာ်က့န့ၣ် အဝဲမၤဝဲန့ၣ်လၢပှဲၤ ပစံးဘျုးအီၤဒိၣ်မး. ခဲအံၤန့ၣ် ပကလဲၤကဒါက့ၤတၢ်ရဲၣ်တၢ်ကျဲၤအသီတခါ, အဝဲန့ၣ် ပကနၢ်ဟူဘၣ်တၢ်သးဝံၣ်လၢ အဲၣ်တၢ်ခုၣ်နီၤ. တၢ်သးဝံၣ်တယုၢ်န့ၣ် ယသးကစီၣ် ယၤဒီးယဘံဘူ, ပသရၣ်ဆံးအီၤဒီးဘံဘူ, ပှၤဒ့တၢ်ဖိအီၤဒီးတချုးအဃိန့ၣ် ပတကၠီဘၣ်နီတထံၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤဒ့တၢ်ဒီးစဲးနီၤလဲလဲအဃိန့ၣ် ယစံးဆၢဝဲသ့ၣ်လီၤအဃိန့ၣ်, ကဲပကွဲမုာ်ဘၣ်စ့ၢ်ကီးပသရၣ်သ့ၣ်, ပကွဲမုာ်ဘၣ်ပသရၣ် Winston, ပကွဲမုာ်ဘၣ်ပ အဝဲ drummer, ယမ့ၢ်တသ့ၣ်ညါလၢအဝဲဒိတြၢၤသ့ဘၣ်, ယသ့ၣ်ညါလၢအဒ့လ့လီၤဒီး တဟါညါအဝဲပျးလီၤ စက့ဒံး, ပ ပှၤဖိသၣ်တဲဝဲဒၣ်ဖးန့ၣ်, အဃိသတးဒီး တၢ်သးဝံၣ် လၢယကသးဝံၣ် လၢယတကၠီၣ်ဘၣ်နီတဘျီဘၣ်, ဘၣ်ဆၣ်သနာ်က့ဒီး မ့ၢ်တၢ်စံးထီၣ်ပတြၢၤကစၢ်ယွၤလီၤ. ပကသးဝံၣ်သကိး, ပှၤဆိကမိၣ်လၢပှၤ break ယၤသ့ၣ်ညါဘၣ်, ဖဲမုၢ်ကတၢ်ကစီၣ်အခါန့ၣ် ပှၤက့ၤလီၤစၢ်တဘျုးဂၤ, ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ် ပစံးဘျုးကစၢ်ယွၤ, ပစံးဘျုးအီၤသကိးပသးန့ၣ်လီၤ. ကဲ ခီဖျိလၢပတကၠီၣ်ဘၣ်နီတထံၣ်ဘၣ်အဃိန့ၣ် ကဟဲဒ်လဲၣ်ကနၣ်သ့နီၤ. ကနၣ်ဘျဲလံနီၤ ယဆိကမိၣ်ဒ် ကဲ, ပစံးဘျုးက့ၤ ပှၤလၢအဒ့န့ၢ်ပတၢ်သးဝံၣ်တၢ်ဒုး အ time မ့ၢ်တဘၣ်ဘၣ်နီၤ, တၢ်သးဝံၣ် အဝဲတကၠီၤနီတံၢ်ဘၣ်အဃိန့ၣ် ပဃ့ပသးစူၤလိာ်သး ဘၣ်ဆၣ်သနာ်မ့ၢ် တၢ်စံးထီၣ်ပတြၢၤ ကစၢ်ယွၤလီၤ. အဃိသတးဒီး ပစံးဘျုးက့ၤပှၤကိးဂၤဒဲးလီၤ. လၢခံကတၢၢ်န့ၣ် ပသးအိၣ်ကွဲမုာ်ဘၣ် ပသရၣ်ဆံး လၢကဘါထုကဖၣ် ကျၢၢ်တံၢ်က့ၤတၢ်လၢခံကတၢၢ်, ဒ်န့ၣ်အသိး ကလုၢ်ထီၣ်စ့ၢ်ကီး တၢ်မၤဘူၣ်လၢပထၢအီၤန့ၣ်သ့ၣ်တဖၣ်, ကျေးဇူးပြု ဆရာချစ်ကို နောက်ဆုံး ဆုတောင်းခြင်းအားဖြင့်သော်လည်းကောင်း ဒီအလှူငွေဆက်ကပ်ဖို့ ဖိတ်ခေါ်ပါတယ်။ ဆုတောင်းကြပါစို့။ မေတ္တာတော်ရှင်အဖဘုရား၊ ကိုယ်တော်ကို ကျေးဇူးတင်ပါတယ်။ ကိုယ်တော်ရှင် ပို့ဆောင်မှုကြောင့် ဒီအသင်းတော်အစီအစဉ်မှာ ကိုယ်တော်ရှင်ကို ချစ်တဲ့မိသားစု အယောက်စီတိုင်း လာရောက်ပြီး ပါဝင်ရတဲ့အခွင့် ကိုယ်တော်ရှင် ပြင်ဆင်ပေးတဲ့အတွက် ကျေးဇူးတော်ကို ချီးမွမ်းပါတယ်။ ကိုယ်တော်ရှင်ရဲ့ ကျေးဇူးတော်ကို ချီးမွမ်းတဲ့အခါမှာ လက်ချည်းသက်သက် မလာဘဲနဲ့ ကိုယ်တော်ရှင် နိုင်ငံတော် ကျယ်ပြန့်မှုရန်အတွက် အလှူတော်ငွေများကို ယူဆောင်လျက်ရှိပါတယ်။ အဖဘုရားသခင်၊ သူတို့ရဲ့ ပေးလှူခြင်းအပေါ်မှာ ကိုယ်တော်ရှင် အသိအမှတ်ပြု၍ ကောင်းချီးပေးသနားတော်မူပါ။ သူတို့ပေးလှူခြင်းအားဖြင့် လျော့နည်းသွားခြင်းမရှိဘဲ ကိုယ်တော်ရှင်ထံမှလာသော ကောင်းချီးမင်္ဂလာများစွာကို ဆထက်တပိုး ခံစားရသော မိသားစုအသီးသီး ဖြစ်စေဖို့ ကိုယ်တော်ရှင် မစကောင်းချီးပေးပါ။ ဤအလှူတော်ငွေအားဖြင့်လည်း ကိုယ်တော်ရှင် နိုင်ငံတော်ကျယ်ပြန့်မှုအတွက် ဆက်လက်၍ အသုံးပြုကောင်းချီးပေးပါမည်အကြောင်း သခင်ယေရှုခရစ်တော်ဘုရား၏ နာမတော်ကို အမှီပြု၍ ကျေးဇူးတော်ပေါင်းကို ချီးမွမ်းလျက် ဆုတောင်း၍ ဆက်ကပ်အပ်နှံကြပါတယ် အဖဘုရားသခင်။ အာမင်။